ကဲ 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 ဂီၤနံၤဟါလၢအဂ့ၤကိးဂၤဒဲးနီၤ, တၢ်တနံၤညါအံၤ တအိၣ်လီၤကဒီးသးဒီး TPN Karen Legend Story ဒီးလံနီၤ. အဃိသတးန့ၣ်ဒီး တၢ်တနံၤညါအံၤဒုးနီၤ တၢ်တဲလၢဃါဃၢၤအီၤဒီးတအိၣ်ဘၣ်, တၢ်ဒုးသ့ၣ်ညါအီၤလၢတအိၣ်ဘၣ်နီၤ, ပကဟဲကနၣ်တကိးကဒီးဝဲဒၣ် မိၤဆိဆၣ်ကဆီဒီး တၢ်ဝံတၢ်နါလၢပျၢၤအကူာ်ခံ, မိၤဆိဆၣ်ကဆီဒီး အဝဲဒၣ်တၢ်ဝံတၢ်နါလၢပျၢၤအကူာ်ခံန့ၣ်လီၤနီၤ. ကဲနီၤ တၢ်လၢအကူာ်တၢဒုးပကနၣ်ဝံၤလံနီၤ, ပှၤလၢမ့ၢ်တကနၣ်ဘၣ်အကူာ်တၢဒံးဘၣ်နီၤ လဲၤကနၣ်သ့ဝဲဒၣ်န့ၣ်လီၤနီၤ. အဃိသတးန့ၣ်ဒီး တၢ်လၢအဝဲဒၣ်မိၤဆိဆၣ်ကဆီဒီး အဝဲဒၣ်တၢ်ဝံတၢ်နါလၢပျၢၤန့ၣ်နီၤ မ့ၢ်အဂ့ၢ်အကျိၤကမၤအသးဒ်လဲၣ်န့ၣ် ကဲ ပကလဲၤဆူတၢ်တဲမုာ်နၢ်န့ၣ်လီၤ. ကဲ ဒ်သိးဖဲအကူာ်တၢန့ၣ်နီၤ ဘၣ်ဝဲဒၣ်လၢ အဝဲဒၣ်ဆၣ်ကဆီတဂၤန့ၣ်နီၤ တၢ်ဝံတၢ်နါန့ၣ်နီၤ နုာ်လီၤဝဲဒၣ်လၢအသးပူၤဘျီဒီး အဝဲက့ၤဒုးက့ၤဒီးအကၠီသ့ၣ် က့ၤပြၢဝဲဒၣ်တၢ်ကူပီၢ်ညါဒီးအဝဲဒၣ်အကၠီ အတဝီဖိသ့ၣ်တဖၣ်န့ၣ်လီၤနီၤ. တုၤလၢအဝဲဒၣ်ဘၣ်မၤသံက့ၤဝဲဒၣ်အပၢ်လၢအစုပူၤန့ၣ်လီၤနီၤ. ဖဲအမၤသံက့ၤဝဲဒၣ်အပၢ်ဝံၤဘျီဒီး ဖုသးပှၢ်လၢအအူတၢ်လိၣ်တၢ်သ့ အဒွးတၢ်ကၢ်တၢ်ဘၣ် ဒ်သိးလၢပှၤပာ်အီၤလၢတဝီခိၣ်တဝီနၢ်တဂၤန့ၣ် ဟဲဝံၤအလီၢ်ခံန့ၣ်နီၤ ဘၣ်ဃးဒ်သိးဆၣ်ကဆီန့ၣ် က့ၤစံၣ်ကဒါလၢပှၢ်ပူၤန့ၣ်လီၤနီၤ. အိၣ်တီၢ်လၢခံဘျီန့ၣ်နီၤ ဝဲဒၣ်ဆၣ်ကဆီအကၠီ ဝဲဒၣ်ဆၣ်တူၢ်ဂီၤန့ၣ်နီၤ စံးဝဲဒၣ်ဖုသးပှၢ်တဂၤန့ၣ် ယဒ့ဖိတဂၤအံၤဒီး ဘၣ်မနုၤဃိအဝဲဘၣ်မၤလိတၢ်ခူသူၣ်ကဲကဲအံၤလဲၣ်. ဒ်သိးပတဝီအံၤဒီး တၢ်ဝံတၢ်နါ ဘၣ်ဃးလၢပှၤမၤလိဝဲဒၣ်တၢ်အူတၢ်ဖီတၢ်သ့ၣ်တဖၣ်အံၤ ပှၤတဟ့ၣ်မၤလိအီၤဒီး ယပၢ်မးတဟ့ၣ်မၤလိအီၤဘၣ်. ခါခါအံၤန့ၣ် နကွၢ်စါထံၣ် ယပာ်လီၤဝဲဒၣ်တကိးလၢအဝဲဒၣ်အလါန့ၣ်မးန့ၣ် ဘၣ်အီၤန့ၣ်တဘၣ်တၢ်နီတမံၤဘၣ်န့ၣ် အဝဲစံၣ်ကဲဒံး. ဖဲန့ၣ်ခါအံၤဒီး ဖုသးပှၢ်တဂၤန့ၣ်တဲ တၢ်လံၤဖိဆၣ်တူၢ်ဂီၤဧၢ တၢ်လၢနဒ့ဖိတဂၤဒ် မ့ၢ်ဘၣ်တဲတတီန့ၣ် ဒ်သိးဝဲဒၣ် လၢညါခါယကၢ်ကွၢ် ယဒွးကွၢ်ဝဲဒၣ်အဝဲအိၣ်ဖျဲၣ်လီၤဝံၤနီၤ နပၢ်မၢယဒွးကွၢ်အီၤအသိးန့ၣ်လီၤနီၤ. တၢ်မၢခီဒုန့ၣ်ဒီး မၤတဂၤမးတမၤလိအီၤဒီး အဝဲသ့ထီၣ်ဝဲဒၣ် တၢ်ကူၣ်ပီညါသ့ၣ်တဖၣ်အံၤဒုး အတကြၢးအတဘၣ်ဝဲဒၣ်နီတစဲးဘၣ်န့ၣ်လီၤနီၤ. ဖဲန့ၣ်ခါန့ၣ်မးဒီး ဆၣ်တူၢ်ဂီၤန့ၣ်တဲဝဲဒၣ် တၢ်ဃိသးန့ၣ် ယဒ့ဖိနီၢ်ဆံးခါန့ၣ် ယပၢ်တမၤလိအီၤဘၣ်န့ၣ်လီၤ. တမံၤဂ့ၤတမံၤဂ့ၤဒုးနီၤ ဒ်သိးလၢပလုၢ်လၢ်ထူတနူအိၣ်ဝဲဒၣ်ဖဲတဝီတဖျၢၣ်အံၤပူၤအသိးန့ၣ်နီၤ တၢ်လၢဖိန့ၣ် မၤသံက့ၤအမိၢ်အပၢ်တန့ၢ်ဘၣ်နီၤ တၢ်ဃိသးန့ၣ် ကဲဝဲဒၣ်တၢ်ဒဲးဘးဖးဒိၣ်တမံၤညါ. အၢဒီး တမံၤဂ့ၤတမံၤဂ့ၤဒီး ဖုသးပှၢ်န့ၣ်တဲဝဲဒၣ် နပၢ်ဒီးတအိၣ်လၢၤဘၣ်အလီၢ်ခံဒီး နကဘၣ်ထီၣ်က့ၤနပၢ်အတၢ်မၤလီၤယါနီၤ နကဘၣ်ထီၣ်က့ၤတဝီသးပှၢ်အဃိသတးန့ၣ်ဒီး နကမၤကဲလဲၣ် ကွၢ်လၢနၤလီၤနီၤ. ဖဲန့ၣ်ခါန့ၣ်ဒီး ဆၣ်တူၢ်ဂီၤတဲဝဲဒၣ် ဂ့ၤလံဖုဧၢ, တၢ်တခါအံၤဒုးလီၤဘၣ်က့ၤဝဲဒၣ်ယမူဒါလီၤအဃိသတးန့ၣ်နီၤ စးထီၣ်ဝဲဒၣ်တၢ်တနံၤညါန့ၣ် ယကကိးဖှိၣ်ဝဲဒၣ်ပှၤလၢအအိၣ်တီၢ်ဒံးသ့ၣ်တဖၣ် ပှၤအူတၢ်လိၣ်တၢ်သ့ ပှၤပိာ်ခွါလၢအဝဲအူတၢ်လိၣ်တၢ်သ့သ့ၣ်တဖၣ်န့ၣ်နီၤ ယကကိးဖှိၣ်ထီၣ်ဝဲလီၤဒီးန့ၣ်နီၤ ယကပာ်ဖှိၣ်ထီၣ်ဝဲဒၣ်သုးမုၢ်သံၣ်ဘိလီၤဒီး ယကလဲၤဃုဖီၣ်က့ၤဝဲဒၣ်ယဒ့ဖိတဂၤအံၤဧါနီၤ. ပှၤစးထီၣ်ဖဲတၢ်တနံၤန့ၣ်နီၤ ပှၤသံသ့ၣ်တဖၣ်န့ၣ်ဒီး ပှၤမၤဂ့ၤမၤဝါထီၣ်က့ၤတၢ်ဘျီဒုန့ၣ်နီၤ အဝဲဒၣ်ဆၣ်တူၢ်ဂီၤန့ၣ် ဟ့ၣ်လီၤဝဲဒၣ်တၢ်ကလုၢ်န့ၣ်လီၤ. တၢ်တနံၤညါအံၤ ယထီၣ်ဘၣ်က့ၤလၢယပၢ်အလီၢ်လံ. တၢ်ဃိသတးန့ၣ် တၢ်မၤလၢယပၢ်မၤတ့ၢ်သ့ၣ်တဖၣ်န့ၣ် ယကဘၣ်မၤခဲလၢာ်လီၤ. အဃိသတးန့ၣ်ဒီး သုးမုၢ်သံၣ်ဘိလၢပှၤပိာ်ခွါစဲးစဲးနီၣ်နီၣ်သ့ၣ်တဖၣ်န့ၣ်နီၤ ကဘၣ်ပိာ်ထီၣ်ယခံ, ကယဲၢ်လၢအိၣ်န့ၣ် ကဘၣ်ပိာ်ထီၣ်ဝဲဒၣ်ယခံကိးဂၤဒဲးလီၤနီၤ. ဘၣ်ဃးလၢပှၤပိာ်မုၣ်ပိာ်မၢၤ ပှၤသူၣ်က့သးပှၢ်န့ၣ် ဘၣ်အိၣ်တီၢ်ဖဲတဝီတဖျၢၣ်အပူၤခဲလၢာ်လီၤ. မ့မ့ၢ်လၢပှၤလၢသူၣ်ဘီၣ်သးစၢ်ပှၤအိၣ်နီတပျိၤ ပှၤလၢအညါအိၣ်ဒံးသ့ၣ်တဖၣ်န့ၣ် လၢဖံးကဲမၤကဲသ့ၣ်တဖၣ်န့ၣ်နီၤ ကဘၣ်ပိာ်ထီၣ်ဝဲဒၣ်ယခံခဲလၢာ်လီၤ. ခဲမုၢ်ဆ့ၣ်န့ၣ် ယကလဲၤဃုဖီၣ်က့ၤဝဲဒၣ်ယဒ့ဖိ ဆၣ်ကဆီတဂၤအံၤလီၤနီၤ. တုၤလၢပဖီၣ်အီၤမ့ၢ်န့ၢ်န့ၣ်နီၤ ဒ်သိးဝဲဒၣ်ပလုၢ်လၢ်ထူတနူအိၣ်ဘၣ်အသိးန့ၣ် ပကဘၣ်လုၢ်ထီၣ်က့ၤအီၤန့ၣ်လီၤနီၤ. မ့ၢ်ဝံၤလီၤဒီး နီၢ်မုၢ်ဆ့ၣ်နာ်က့ ပကဘၣ်ဖီၣ်အီၤက့လီၤ. အဃိသတးန့ၣ်ဒီး ပှၢ်ဝဲဟ့ၣ်လီၤဝဲဒၣ်တၢ်ကလုၢ်ယဲလီၤဒီး ပကတဲဝဲဒၣ်ပိၢ်စၢ်န့ၣ်ဒီး တၢ်တဟါန့ၣ်ဘျီဒီး အဝဲသ့ၣ်က့ၤမံဝဲဒၣ်ကိးဂၤဒဲးန့ၣ်လီၤနီၤ. ဖဲန့ၣ်ခါန့ၣ်နီၤ တုၤလၢဂီၤခီမးဒီး ပှၤကိးဖှိၣ်ထီၣ်လိာ်သးလံနီၤ. ဖဲန့ၣ်ခါန့ၣ်ဒီး ဆၣ်ကဆီအကၠီ ဆၣ်တူၢ်ဂီၤ ဒီးပှၤတဝီဖိလၢဃၣ်ဃၢၤကအိၣ်ဝဲဒၣ်အဂၤ 50 န့ၣ်နီၤ လဲၤထီၣ်ဝဲဒၣ်လၢပှၢ်မုၢ်သီထိလၢအဝဲဒၣ် ဆၣ်ကဆီက့ၤထီၣ်စံၣ်ဝဲဒၣ်တကပၤန့ၣ်လီၤနီၤ. ဖဲန့ၣ်ခါန့ၣ် ပကတဲကဒါလၢဆၣ်ကဆီ တဟါဃီဃီဖဲအဝဲက့ၤထီၣ်စံၣ်လၢပှၢ်ပူၤန့ၣ်နီၤ က့ၤတုၤလၢပှၢ်ပူၤဘျီန့ၣ်နီၤ အဝဲတူၢ်ဘၣ်ဝဲဒၣ်သးတမုာ်ဘၣ်နီၤ ဒီးတၢ်ဝံတၢ်နါနုာ်လီၤလၢအဒွဲပူၤနီၤ အနီၢ်ဒိၣ်ထီၣ်လီၤဃာ်တၢ်သူ အခိၣ်သၣ်ဃံန့ၣ်အိၣ်ဒီးအနၢၤ အစုမ့ၣ်ထီထီၣ် အခီၣ်မ့ၣ်အီၤဒုန့ၣ် ဒ်သိးကျီၢ် တၢ်ဃိသတးန့ၣ်နီၤ အဝဲတူၢ်ဘၣ်ဝဲဒ်သိးလၢ အဝဲမၤသံအပၢ်န့ၣ်နီၤ အဝဲသ့ၣ်ညါဝဲ အဝဲတအဲၣ်ဒိးမၤသံဘၣ်နာ်က့ဂ့ၤနီၤ လၢတၢ်ဝံတၢ်နါလၢအတၢ်ဒၢးအီၤတဒုန့ၣ်ဟီဒု အစိကမီၤဆူန့ၢ်အီၤဒံး တၢ်ဃိသတးန့ၣ်ဒီး အဝဲအဲၣ်ဒိးထ့ဝဲနာ်က့ ထ့ဝဲတန့ၢ်ဘၣ်နီၤ. တၢ်အဃိသတးန့ၣ် တုၤလၢအဝဲဘၣ်မၤသံဝဲဒၣ်အပၢ်လၢအစုတစုန့ၣ်လီၤနီၤ. ဖဲအဝဲက့ၤစံၣ်တုၤလၢပှၢ်ပူၤဘျီဒီး က့ၤတုၤဝဲဒၣ်လၢထံကျိတဘိလီၤဒီး အဝဲတူၢ်ဘၣ်တၢ်တမုာ်တယုၢ်ဘၣ်တၢ်ကိၢ်လူၤကိၢ်လီၤနၤဧၢ, ပျးန့ၣ်ခါဒီး အဝဲညိလီၤဝဲဒၣ်လၢထံကျိတဘိန့ၣ်ပူၤန့ၣ် ဘျီန့ၣ် ညိလီၤဝဲဒၣ်လၢထံကျိတဘိန့ၣ်ပူၤဘျီဒီး ပှၢ်အဝဲတူၢ်ဘၣ်ဝဲဒၣ်ဒ်သိးလၢ အဝဲလီၤတဲာ်ဝဲဒၣ်လၢထံခံဒၣ်န့ၣ် လီၤတဲာ်ဝဲဒၣ်လၢထံခံဒၣ်ဘျီဒီးတစ့ဖျီန့ၣ်နီၤ, အဝဲဟးက့ၤထီၣ်ကဒါလၢကၢၢ်ခိၣ်ဘျီဒီး အဝဲကဲထီၣ်ကဒါအကစၢ်ဒ်သိးဆၣ်တူၢ်ဂီၤန့ၣ်လီၤနီၤ. တၢ်ဝံတၢ်နါအီၤဒုးတဒၢးဝဲဒၣ်အီၤနီတမံၤလၢၤဘၣ်န့ၣ်, ဖဲန့ၣ်ခါန့ၣ်ဒီး အဝဲဟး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 တတးဖိဘျီန့ၣ်နီၤ, မၤသးဒ်သိး အဂံၢ်အီၤဒီးလီၤစၢ်, အခိၣ်သၣ်ခံအီၤဒီးမူၤလီၤဒီး အဝဲလီၤဃံၤဝဲဒၣ်ဖဲထံကျိတဘိန့ၣ် အကပၤန့ၣ်ပရူၤလၢန့ၣ်လီၤ. ဖဲအဝဲလီၤဃံၤခါန့ၣ် မၤသးဒ်သိးလၢ အဝဲလီၤတဲာ်ဝဲဒၣ်လၢတၢ်ပူၤတဆူဘျီန့ၣ်နီၤ, ထံၣ်ဝဲဒၣ်ဒီးတၢ်ဒုးတၢ်ကလၤသူသူတခါနၤဧၢ. တၢ်ဒုးတၢ်ကလၤသူသူတခါန့ၣ်အီၤန့ၣ် တခါဃီဖဲအတၢ်နုာ်လီၤလၢအဒွဲပူၤလီၤဒီး ဟးက့ၤဒုးက့ၤဝဲဒၣ်ပှၤတဝီဖိ မ့ၢ်လီၤဒီးမၤသံဝဲဒၣ်အပၢ် တၢ်ဝံတၢ်ကလၤတဒုန့ၣ်လီၤနီၤ. သူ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 ဟဲထီၣ်တဘျီဃီန့ၣ်ဒီး ဖဲန့ၣ်ခါန့ၣ်ဒီး ဆၣ်ကဆီန့ၣ်ထံၣ်ဝဲဒၣ်အီၤန့ၣ်လီၤ. ဆၣ်ကဆီထံၣ်ဝဲဒၣ်အီၤဘျီဒီး ဆၣ်ကဆီတဲဝဲဒၣ်, နၤန့ၣ်မတဂၤလဲၣ်, နၤန့ၣ်မတဂၤလဲၣ်. ဖဲန့ၣ်ခါဒီး တၢ်ဝံတၢ်ကလၤတခါန့ၣ်တဲဝဲဒၣ်, ဆၣ်ကဆီ, ဆၣ်ကဆီ, ယၤအံၤယကဲမတဂၤလဲၣ်, ယကဲဝဲဒၣ်နၤလီၤမၢ်. မ့ၢ်ကဲန့ၣ် ယဟဲတုၤတၢ်လီၢ်တလီၢ်အံၤဖဲလဲၣ်တီၤလီၤ. ဖဲန့ၣ်တခါဒီး တၢ်ဝံတၢ်တကလၤတခါန့ၣ်တဲဝဲဒၣ်အီၤန့ၣ်, နဟဲတုၤဝဲဒၣ်ဖဲ နဆိကမိၣ်တၢ်လီၢ်တလီၢ်အံၤလီၤမၢ်. နတဲန့ၣ်ဒ်လဲၣ် ယနၢ်တပၢၢ်ခဲလၢာ်လဲၣ်နၤ. ပှၢ်ဖဲန့ၣ်ခါဒီး အဝဲဆဲးဒူအသးအံၤနၤ လၢအဝဲသးပ့ၤနီၣ်သးခါန့ၣ်မ့ၢ်နီၤ, အကလၤဒ်ဝံၤဒ်ဝီခါန့ၣ် ဘၣ်တိၢ်နီၣ်ဝဲဒၣ်ဒီးတၢ်သူသူတၢ်ကလၤတခါန့ၣ်. ဖဲန့ၣ်ခါန့ၣ်ဒီး တၢ်သူသူတၢ်ကလၤခါန့ၣ်တဲဝဲဒၣ် ကဲကဲကဲ, မ့ၢ်ဘၣ်တဲပၠးနၤတီတီန့ၣ်, ယၤအံၤ ယမံၤဝဲဒၣ်လၢအလံၤခါ, ယမံၤလၢအလံၤခါ, နၤန့ၣ် နကဲဝဲဒၣ်ပှၤတဂၤလၢ အဝဲကြၢးဘၣ်လၢယၤ, နကဲဝဲဒၣ်ပှၤတဂၤလၢအကလၤန့ၣ် အစၢ်, လၢညါတဃၣ်န့ၣ်နီၤ နကဲဝဲဒၣ်ပှၤတဂၤလၢအဘူၣ်ထီၣ်ဘါထီၣ်ယၤ, တၢ်ဃိသးန့ၣ်ဒီး ယဝၢ်လီၤလၢနဒွဲဝံၤန့ၣ်ဘျီန့ၣ်နီၤ ယဟ့ၣ်နၤ ယကၠိကမီၤသ့ၣ်တဖၣ်န့ၣ်န့ၣ်န့ၣ်လီၤ. ဖဲန့ၣ်တခါန့ၣ်ဒီး ဆၣ်ကဆီန့ၣ်တဲဝဲဒၣ် ဧါ, ယတလိၣ်ဘၣ်နီတစဲးဘၣ်, နတၢ်ကၠိတၢ်ကမီၤခါအံၤ ယတလိၣ်ဘၣ်နီတစဲးစဲးဘၣ်. လၢနတၢ်ကၠိတၢ်ကမီၤတခါအံၤအဃိန့ၣ်နီၤ, လၢနတကိတခါအံၤအဃိန့ၣ်အံၤ, ယပၢ်ဒၣ်လဲာ်န့ၣ် ယဘၣ်က့ၤမၤသံလၢယစုလံ. တၢ်ဃိသးန့ၣ် ယတလိၣ်ဘၣ်နၤနီတစဲးဘၣ်, ယတလိၣ်ဘၣ်နၤနီတစဲးဘၣ်, ယတလိၣ်ဘၣ်နၤနီတစဲးဘၣ်. အဝဲကိးပသူထီၣ်ဝဲဒၣ်ဖးဒိၣ်, ကဲန့ၣ်ဘျီဒီး အဝဲနီၣ်လီၤသးက့လီၤနၤ. အဝဲနီၣ်လီၤသးဘျီန့ၣ်နီၤ, မၤသးဒ်သိးအဝဲအိၣ်ဝဲဒၣ်လၢ လ့ကူၣ်ပူၤတဆူန့ၣ်လီၤနီၤ. အ့ၣ်ဒီး အဝဲကၠီၣ်ထီၣ်မဲာ်ကယီကယီကယီဘျီဒီး အဝဲကၠီၣ်ထီၣ်မဲာ်ယၢ်ခီ ယၢ်ခီ ယၢ်ခီဘျီဒုန့ၣ်နီၤ. ဖဲန့ၣ်ခါန့ၣ်ဒီး အဝဲထံၣ်ဝဲဒၣ်လၢ နီၢ်မုၢ်ဆံးန့ၣ်ဟဲဃီၤန့ၣ်လီၤ. နီၢ်မုၢ်ဆံးဟဲဃီၤဘျီဒီး ဖဲအဝဲထံၣ်နီၢ်မုၢ်ဆံးခါဒီး အဝဲတဲဝဲဒၣ်, နီၢ်မုၢ်ဆံး, နတဘၣ်တၢ်နီတမံၤမၢ်. ဒီးယကဘၣ်တၢ်နီတမံၤဝဲလဲၣ်, နလဲၤမၤပူၤဖျဲးန့ၢ်ယသးတမူဘျီဒီး ယဒၢးထီၣ်ဝဲဒၣ်ဘီၣ်သိၣ်တဒုဘျီဒီး ယဟးက့ၤဝဲဒၣ်လၢ လ့ကူၣ်ပူၤလၢပပာ်ဘီၣ်သိၣ်တဒုအလီၢ်အံၤမၢ်. ဒီးတမံၤဂ့ၤတမံၤဒီး မ့ၢ်ကဲယၤတဂၤ ယဟဲက့ၤတုၤလၢအစ့ၢ်လီၤ. ဖဲမၤဆါကၢၤန့ၣ်ဒီး ယလဲၤလီၤဒၢၣ်ထံလၢထံကျိကပၤဒီး ယထံၣ်ဝဲဒၣ်လၢနသးပ့ၤနီၣ်သးလၢထံကျိကပၤန့ၣ်, မ့ၢ်ဘၣ်တဲတီတီန့ၣ် န့ၢ်ဝဲဒၣ်သၢသီလံ. အဃိသတးန့ၣ်ဒီး ယဟးက့ၤကိးက့ၤနၤလၢလ့ကူၣ်ပူၤဘျီဒီး ယပၢၤမံနီၤနၤဖဲလီၤမၢ်. ဒီးနီၢ်မုၢ်ဆံးဧၢ, တၢ်ဘျုးနၤဖးဒိၣ်ကံလီၤနဝၤ, တၢ်ဘျုးနၤဖးဒိၣ်ကံလီၤ. ခီပညီလၢနမၤစၢၤယၤန့ၣ်, ဖဲန့ၣ်ခါဒီး နီၢ်မုၢ်ဆံးအီၤတဲဝဲဒၣ်အီၤ နတဘၣ်စံးဘျုးယၤဘၣ်နဝၤ, ယၤန့ၣ်လၢယၤဟီယကဘၣ်စံးဘျုးနၤ, ဘၣ်မနုၤဃိလဲၣ်, တၢ်တနံၤန့ၣ်ပှၤကလုၢ်ထီၣ်ယၤ, ပှၤကကျီတဲာ်ယခိၣ်သၣ်ဃံလီၤန့ၣ်, လၢနၤန့ၣ် နလဲၤမၤစၢၤယၤအဃိသတးန့ၣ်ဒီး ယပူၤဖျဲးလၢတၢ်သံလၢတၢ်လုၢ်ထီၣ်တခါန့ၣ်အလီၢ်န့ၣ်လီၤ. အဃိသတးန့ၣ်ဒီး ယဘၣ်စံးဘျုးလၢနၤဟီ, တမံၤဂ့ၤတမံၤဂ့ၤ တဘၣ်တၢ်နီတမံၤဘၣ်ယၤနီၤ. အဃိသတးန့ၣ်ဒီး ယဲဒၣ်ဟီဒုဒီး ယတအဲၣ်ဒိးဘၣ်သးလၢနသံဘၣ်မၢ်, ယကဲဝဲဒၣ်ပှၤတဂၤလၢ တအဲၣ်ဒိးထံၣ်လၢနသံဘၣ်. တၢ်ဃိသတးန့ၣ်ဒီး ယလဲၤမၤပူၤဖျဲးနၤလၢတၢ်လုၢ်ထီၣ်တခါန့ၣ်လီၤ. ဖဲအဝဲတဲဝဲဒ်န့ၣ်လီၤဒီး မၤသးဒ်သိးအဝဲကဖီၣ်ဟုထီၣ်နီၢ်မုၢ်ဆံးဝံၤဘျီဒီး နီၢ်မုၢ်ဆံးန့ၣ် ဆီၣ်ဖျိးက့ၤအစုဘျီဒ်န့ၣ်နီၤ, နီၢ်မုၢ်ဆံးဃၣ်အီၤလၢလီၢ်ခံတပၤဘျီဒီး အဝဲတဲဝဲဒၣ်နီၢ်မုၢ်ဆံးန့ၣ် မ့ၢ်လီၤ, တၢ်ဘၣ်မနုၤဃိလဲၣ်, ယၤန့ၣ် ယကဲပှၤတဂၤလၢအဲၣ်ဘၣ်နၤ, ဘၣ်ဆၣ်နာ်က့ နဲဒၣ်နတအဲၣ်ယၤဧၢနီၤ. အဃိသတးန့ၣ်ဒီး မၤတဘၣ်ဘၣ်ယၤနီၤ, တမံၤဂ့ၤတမံၤဒီး ယကပာ်ကဲဒ်သိးယတၢ်ဟဲဝံလီၤယၤ. ဖဲန့ၣ်ခါန့ၣ် နီၢ်မုၢ်ဆံးတဲဝဲဒၣ်အီၤ, အဃၣ်ဝဲဒၣ်လၢလီၢ်ခံတခီ အတၢ်တဲဝဲဒၣ်ဆၣ်ကဆီန့ၣ်, ဆၣ်ကဆီ, ယတအဲၣ်နၤဘၣ်တမ့ၢ်ဘၣ်, ယအဲၣ်နၤလီၤ. တၢ်မုၢ်ခီဒ်န့ၣ်နီၤ, ယအဲၣ်နၤဒ်သိးတကိးတဂၤလီၤ. ဘၣ်မနုၤဃိလဲၣ် ပဒိၣ်ထီၣ်ဒ်သိးသိး, ဟးဃုခးသၣ်ဒီးဒ်သိးသိး, ယသ့ထီၣ်ဝဲဒၣ်မိၤဆိတၢ်သ့တၢ်ဘၣ်သ့ၣ်တဖၣ်အံၤဒီးလၢနစုပူၤလီၤ. တၢ်ဃိသတးန့ၣ် ယအဲၣ်နၤဒ်သိးတကိးတဂၤလီၤ. ယကအဲၣ်နၤဒ်သိးလၢကလဲၤဃုာ်က့ၤဃုာ် ကဆီဟံၣ်ဆီဃီယဲန့ၣ် ယအဲၣ်နၤတသ့ဘၣ်. တၢ်ဃိသတးန့ၣ်ဒီး ဖဲနကၠီကးယၤအိၣ်တနံၤန့ၣ်နီၤ ယတဲဝဲဒၣ်လၢယတအဲၣ်နၤဘၣ်န့ၣ်လီၤ. ဖဲန့ၣ်ခါန့ၣ်မးဒီး ဆၣ်ကဆီဒုးမၤသးဒ်သိးအသးန့ၣ်ဟဲဆူၣ်ထီၣ်တစဲးလီၤဒီးတဲဝဲဒၣ်, မ့ၢ်ကဲန့ၣ် ခဲခါအံၤမ့ၢ် နအဲၣ်ယၤဒ်အီၤ, ခဲခါအံၤမ့ၢ် နအဲၣ်ယၤက့ၢ်အီၤမ့ၢ်ကဲ, ခဲခါအံၤဒုး ယတတဲနၤတၢ်နီတမံၤဒံးဘၣ်. ဒီးနမ့ၢ်တတဲယၤနီတမံၤဘၣ်ဒီး ယကပာ်ပနီၣ်ဒ်သိးလၢယသးဝံၤ တၢ်မုၢ်လၢ်အိၣ်တခါနီၤ နီၢ်မုၢ်ဆံး. ဖဲန့ၣ်ခါဒီး နီၢ်မုၢ်ဆံးကျဲၤကျါလီၤဝဲဒၣ်ခိၣ်ကယီကယီဘျီဒုးဒီး တဲထီၣ်ဝဲဒၣ်ဆၣ်ကဆီန့ၣ် ကဲ အဝဲဒၣ်ဆၣ်ကဆီ တမံၤဂ့ၤတမံၤဒုးဒီး နတအီၣ်ဘၣ်တၢ်ဘၣ်သၢသီလံနီၤ, ဘီသိၣ်တဒုယီဒီး တအီၣ်ဘၣ်ဆၣ်ဘၣ်ဘျုးသီလံ. တၢ်ဃိသတးန့ၣ်ဒီး တမံၤဂ့ၤတမံၤဂ့ၤ အဝဲဒၣ် တၢ်တနံၤညါ ယကလဲၤဃုခးန့ၢ်နၤတၢ်ဒီး အဝဲဒၣ် ဘီသိၣ်ဖိတဒုယါ. အဃိသတးန့ၣ်ဒီး တမံၤဂ့ၤတမံၤဂ့ၤ အဝဲဒၣ်နဲနအိၣ်တီၢ်ဖဲဖဲသုနီၤ, လၢယမ့ၢ်ဟးက့ၤကၠီၤတၢ်ဖံးတၢ်ညၣ်မးဒီး ယကမၤအီၣ်န့ၢ်နၤယါ. ဖဲန့ၣ်ခါန့ၣ်ဒီး ဆၣ်ကဆီတဲဝဲဒၣ် ဒီးယကလဲၤပျၢ်နခံက့ၢ်မး. လဲၤတဂ့ၤ လဲၤတဂ့ၤ, နဲဒၣ်န့ၣ် နဘၣ်ဒိဘၣ်ထံး နကွၢ်စါနစုလိၤခီၣ်လိၤန့ၣ် အဝဲဒၣ်တအိၣ်ထိၣ်န့ၢ်တၢ်ပူၤလီၢ်လီၤ. မ့ၢ်သ့ၣ်ဒ့ကွၢ်နၤ မ့ၢ်ဝၤကျီဘၣ်နၤဒီး ဃဲၤနစုဘျိးခီၣ်ဘျိးဒီဒူၣ်ညါ. တၢ်ဃိသတးန့ၣ် လဲၤတဂ့ၤ, အိၣ်ခိးယၤဖဲဖဲအံၤ ယကလဲၤတဂၤလီၤ. ဖဲန့ၣ်ခါဒီး နီၢ်မုၢ်ဆံးန့ၣ်နီၤ ကိးထီၣ်ဝဲဒၣ်ဘီသိၣ်တဒုန့ၣ်ဘျီဒီး လဲၤလီၤဝဲဒၣ်လၢပှၢ်ပူၤန့ၣ်နီၤ. မ့မ့ၢ်လၢဆၣ်ကဆီဒီး အအဲၣ်ဒိးလဲၤယဲနီၤ, တၢ်မၤဖဲအဝဲဂဲၤထၢၣ်ခါန့ၣ်ဒီး ဂဲၤထၢၣ်ဝဲတန့ၢ်ဒီး အဝဲလီၤဃံထံးခံန့ၣ် တၢ်ဒ်သိးအဂ့ၢ်အီၤဒီးတအိၣ်လၢၤဘၣ်မးနီၤ, တၢ်ပူၤလီၢ်ဒီးအိၣ်အါပၠးလၢအစုလိၤခီၣ်လိၤန့ၣ်. တၢ်ဃိသတးန့ၣ် မၤဝဲတဘၣ်ဒီး ကွၢ်ထွဲဝဲဒၣ်နီၢ်မုၢ်ဆံးစံၣ်လီၤလၢပှၢ်ပူၤဒီး အခံတလၢဘျီ အခံတဒၢဘျီဒုန့ၣ်နီၤ, အဝဲဃၣ်အီၤကဒါသးလၢလီၢ်ခံန့ၣ် ဘျီဒီးအဝဲဟးဂုာ်ခံတကုာ်ကုာ် တကုာ်ကုာ် တကုာ်ကုာ်ဘျီဒီး ဟးကွၢ်တၢ်ယၢ်ခီ ယၢ်ခီ ယၢ်ခီဘျီဒုန့ၣ်နီၤ, အဝဲနီၣ်ဘၣ်ဝဲဒ်သိးဖဲအဝဲသးပ့ၤနီၣ်သးန့ၣ် အဝဲတိဝဲဒၣ်ဒီးတၢ်ဝံတၢ်ကလၤတခါန့ၣ်နီၤ, အယုၢ်လီၤအမံၤလၢအလံၤခါ မ့ၢ်အလံၤခါအံၤ အအိၣ်တပှၢ်ကတၢၢ်က့ၢ်ဧါနၤ. ဖဲန့ၣ်ခါန့ၣ်ဒီး အဝဲနီၣ်ဘၣ်ဒီးဝဲဒၣ်လၢအလံၤခါန့ၣ် တဲအီၤကဲကဲန့ၣ်ဘျီန့ၣ်နီၤ, အဝဲဖီၣ်လီၤကွၢ်အကိာ်ဘိလိၤန့ၣ်နီၤ, အိၣ်ဝဲဒၣ်ဒီးဖဲတဘိန့ၣ်လီၤနီၤ. ပှၢ်အဆိကမိၣ်ဝဲဒီးအကထုးတၢ်အံၤဖဲတဘိန့ၣ်လီၤနီၤ. တၢ်ဒ်သိးဖဲတဘိန့ၣ်ဟီဒီး လၢညါခါန့ၣ် အဝဲတသ့ၣ်ညါလိာ်သးနီတမံၤမံၤဧါနီၤ. ဒ်သိးဖဲတၢ်ဝံတၢ်နါနုာ်လီၤလၢအဒွဲပူၤဘျီဒီး မၤသးဒ်သိးလၢအစုအခီၣ်န့ၣ် ဟဲဖှံထီၣ်ဟဲချ့ထီၣ်, ဒ်သိးလၢအဝဲဒၣ်အကၠီသ့ၣ်မနၤ မၤအီၤလၢတကိဖဲလဲၣ်မၤမၤ, မၤအီၤလၢတၢ်အူတၢ်ဖီဖဲလဲၣ်မၤမၤန့ၣ် တဘၣ်တၢ်နီတမံၤအဃိသတးန့ၣ်ဒီး အဆိကမိၣ်ဝဲဒၣ်လၢဖဲတဘိအံၤအဃိလီၤမုၢ်. တၢ်အဃိသတးန့ၣ်ဒီး အဆိကမိၣ်ဝဲလၢအဝဲကထဲးလီၤက့ၤဖဲတဘိန့ၣ်ဒီး ဘၣ်ဆၣ်န့ၣ်နီၤ အမဲာ်သၣ်ချံလဲၤကျ့ၣ်အီၤဒၣ်လိၤလၢ တၢ်ဃံအိၣ်တကျးန့ၣ်မ့ၢ်နီၤ, တၢ်ဃံဒ်သိးလၢပတဲဖဲအကူာ်တၢ အဝဲလဲၤထံၣ်ဝဲဒၣ်တၢ်ဃံတၢ်ကွဲဖဲအဝဲဒၣ် လ့ကူၣ်ပူၤတခါန့ၣ်နီၤ. အဃိသတးန့ၣ် အမဲာ်သၣ်ချံလဲၤလိၤအီၤလၢန့ၣ်ဘျီဒီး အဝဲတထုးတဲာ်လီၤအဖဲလၢၤဘၣ်န့ၣ်နီၤ, ပျၢ်က့ၤအစုဘျီဒီး လဲၤဂုာ်အီၤခံတကုာ်တကုာ်ဘျီဒီး လဲၤကွၢ်ဝဲဒၣ် တၢ်ဃံသ့ၣ်တဖၣ်န့ၣ်လီၤနီၤ. တၢ်ဃံသ့ၣ်တဖၣ်န့ၣ်အလိၤန့ၣ် ဒ်သိးလၢပတဲတ့ၢ်လံအကူာ်တၢန့ၣ်နီၤ, အိၣ်ဝဲဒၣ်ဒီးပှၤကွဲးလီၤဃာ်ဒီးတၢ်အူတၢ်ဖီအကလုာ်အကလုာ်လီၤထံၣ်ဧါ ဖဲတၢ်ဃံသ့ၣ်တဖၣ်န့ၣ်အလိၤန့ၣ်. အဃိသတးန့ၣ်နီၤ အဝဲလဲၤထီၣ် အဝဲဂုာ်အီၤခံတုၤအီၤဖဲတၢ်ဃံသ့ၣ်တဖၣ်န့ၣ်တကုာ်တကုာ်န့ၣ် ကအိၣ်ဝဲဒၣ် 16 ကုာ်ညါ. အဃိသတးန့ၣ်ဒီး အဝဲကွၢ်လီၤဝဲဒၣ် တၢ်ဃံသ့ၣ်တဖၣ်န့ၣ်အလိၤန့ၣ်နီၤ, လံာ်တဖၣ်န့ၣ် အဝဲဖးဝဲဒၣ်ဘၣ်ခဲလၢာ်လီၤ. လၢညါခါအဝဲဟဲတၢတၢတဘျီနီၤ, ဖဲအဝဲဟံးန့ၢ်ဖဲတဘိန့ၣ်ခါန့ၣ်နီၤ, လံာ်တဖၣ်န့ၣ် အဝဲဖးဝဲတဘၣ်နီတတိၢ်ဘၣ်. ဖဲဖဲတဘိအံၤအိၣ်လၢအကိာ်ပူၤလီၤ, လံာ်တဖၣ်အံၤအဝဲဖးဝဲဘၣ်လၢာ်ကၠီၣ်နၤ. တၢ်ဃိသတးန့ၣ် အဝဲကွၢ်ဝဲဒၣ်တၢ်ဃံသ့ၣ်တဖၣ်န့ၣ် တဘိဝံၤတဘိ တဘိဝံၤတဘိန့ၣ်နီၤ, ကွၢ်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 ဝဲဒၣ်တစ့ဘျီဒီး တၢ် 16 ကုာ်န့ၣ်လၢာ်ဘျီဒီး အဝဲဖးဝဲဒၣ်လံာ်တဖၣ်န့ၣ်ဒီး တိၢ်နီၣ်ဝဲဒၣ်ဘၣ်လၢာ်ကၠီၣ်နၤ. ဖဲန့ၣ်ခါန့ၣ်ဒီး အဝဲထံၣ်ဒီးဝဲဒၣ်လၢလံာ်တဘ့ၣ် လံာ်တဘ့ၣ်န့ၣ်နီၤ ကအိၣ်ဝဲဒၣ်ဖးတီၢ်ညါအံၤ ကလီၤလီၤစုနၢခံဘိညါအံၤ. ဖဲန့ၣ်ခါန့ၣ်ဒီး အဝဲစံးထီၣ်ဒီးလံာ်တဘ့ၣ်န့ၣ်ဒီး အဝဲဖးဝဲဒၣ်ဒီး အတၢ်ဘၣ်ဒီးခဲလၢာ်နၤ. ဖဲအဝဲဖးလံာ်တဘ့ၣ်န့ၣ်နီၤ မၤသးဒ်သိးလၢအဝဲသ့ၣ်ညါတၢ်လၢအပူၤကွံာ်လၢပျၢၤလၢပျၢၤန့ၣ်တခါန့ၣ်လီၤနီၤ. ဖဲန့ၣ်ခါန့ၣ်ဒီး အဝဲဖးဝဲဒၣ်လံာ်တဘ့ၣ်န့ၣ်ပူၤလီၤန့ၣ်နီၤ လံာ်တဘ့ၣ်န့ၣ် အတၢ်တဲဝဲဒၣ်ဒ်အံၤလီၤနီၤ. ဖဲလံာ်တဘ့ၣ်န့ၣ်ပူၤန့ၣ်နီၤ အတၢ်တဲဝဲဒၣ်နီၤ ဒ်သိးလၢပျၢၤန့ၣ် ကစီၤပၤဝ့ၢ်အိၣ်ဝဲဒၣ်တဝ့ၢ်က့ တဲဒၣ်ပိၢ်စၢ်န့ၣ် ကစီၤပၤဝ့ၢ်တဝ့ၢ်န့ၣ်နီၤ ဒ်သိးကစီၤပၤနူၢ်အကတီၢ်တခွံၣ်တခွါန့ၣ်ဒီး အိၣ်ဝဲဒၣ်ဒီးတဝီဖိတဖျၢၣ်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 က့ ဒ်သိးပှၤအိၣ်ဖဲ ဖဲကစီၤပၤအနူၢ်ဖျၢၣ်န့ၣ် ကပၤတခွံၣ်တခွါန့ၣ်နီၤ ကဲဝဲဒၣ်ပှၤအိၣ်ဝဲဒၣ်ဒီးအကလုာ်ဒီးအကလုာ်ကလုာ်က့လီၤ. ဖဲန့ၣ်ခါန့ၣ်နီၤ ဟဲလီၤစၢၤဝဲဒၣ်တဒူၣ်တဒူၣ်န့ၣ်နီၤ အိၣ်ဝဲဒၣ်ဒီးပှၤအူတၢ်လိၣ်တၢ်တသ့ ဝဲဒၣ်အကလုာ်ဒူၣ်ဖိတဒူၣ်က့ ဟဲအိၣ်ဝဲဒၣ်ဖဲကစီၤပၤနူၢ်တနူၢ်န့ၣ်အကပၤန့ၣ်က့လီၤ. တၢ်ဒ်သိးတဲဒၣ်ပိၢ်စၢ်န့ၣ်နီၤ ဒ်သိးကစီၤပၤနူၢ်တနူၢ်န့ၣ်အကပၤကယဲၢ်လၢတဝီအိၣ်ဘူးသ့ၣ်တဖၣ်န့ၣ်နီၤ ဒ်သိးပှၤမ့ၢ်လိၣ်ဘၣ်ဝဲဒၣ်သုးမုၢ်သံၣ်ဘိန့ၣ်နီၤ ပှၤမ့ၢ်ဟးကိးဝဲဒၣ်သုးမုၢ်သံၣ်ဘိန့ၣ် အဝဲသ့ၣ်ဘၣ်လဲၤကဲသုးကိးဂၤဒဲးလီၤ. တၢ်ဃိသးန့ၣ်ဒီးဖဲအဝဲဒၣ်ပှၤကလုာ်ဟဲအိၣ်ဒၣ်ဖဲန့ၣ်တဒူၣ်န့ၣ်နီၤ မနုၤဒုကလုာ် မနုၤဒုကလုာ်တယာ်တဘၣ်ယံၤဘၣ် တၢ်ဒ်သိးလၢပျၢၤကလုာ်ကလုာ်ကလုာ်လံအဃိသးန့ၣ် ကအိၣ်ဝဲဒၣ်အမျိုးမျိုးန့ၣ်နီၤ ဒ်သိးလၢပပှၤကညီဖိမနုၤဟဲလီၤစၢၤလၢညါန့ၣ် တၢ်ဃိသးန့ၣ်ဒီး ပှၤအိၣ်ဒၣ်လိၣ်တၢ်သ့တကလုာ်န့ၣ် ဟဲအိၣ်ဝဲဒၣ်ဖဲန့ၣ်လီၤနီၤ ကအိၣ်ဝဲဒၣ်ဟံၣ်ခိၣ်န့ၣ်နီၤ ဖဲအတဝီဖိတဖျၢၣ်န့ၣ် ဟံၣ်ခိၣ်န့ၣ် ကအိၣ်ဝဲဒၣ်အတိၢ်တဆံလီၤ. ဒ်သိးကယဲၢ်ပှၤအိၣ်ဖဲတဝီတတိၢ်န့ၣ်ပူၤန့ၣ်နီၤ ဒ်သိးအိၣ်ဝဲဒၣ်အဒူၣ်တဆံကျါန့ၣ် ကဲဝဲဒၣ်ပှၤဒီဆွ့ၣ်ဒီမျိုး ပှၤဒီဆွ့ၣ်ဒီမျိုးလၢလဲၣ်လီၤ. ဒ်သိးဟံၣ်ဖိဃီဖိလၢလဲၣ်လီၤ. ပကတဲမးဟဲလီၤစၢၤလၢအဖု အဖုဘျီဒီးအဖိ အဖိဘျီဒီးဖိဒိၣ်ကၢ်လံၤလီၤဝဲဒၣ်တဆီတဆီတဆီန့ၣ် ကအိၣ်ဝဲဒၣ်အဒူၣ်တဆံ ဖဲန့ၣ်ခါန့ၣ်နီၤ အိၣ်ဝဲဒၣ်ဒီးဖုသးပှၢ်တဂၤက့နီၤ ဖုသးပှၢ်တဂၤန့ၣ်နီၤ ပှၤယုၢ်န့ၢ်ဝဲဒၣ်အမံၤလၢဖုဟဲမူန့ၣ်လီၤနီၤ. တၢ်လၢဖုဟဲမူန့ၣ်နီၤ ကဲဝဲဒၣ်ဖဲပှၤဟံၣ်ဖိဃီဖိဖဲပှၤဒီဆွ့ၣ်ဒီမျိုးအဒူၣ်တဆံန့ၣ်အကျါန့ၣ်နီၤ ကဲဝဲဒၣ်အသးပှၢ်လၢကတၢၢ်တဂၤလီၤ. ခိၣ်သၣ်ခံဆူဝါမဲပီၤဘိကလၢာ်လံတဲတၢ်ဖိစၢ်န့ၣ် ခါခါန့ၣ်နီၤ ဒ်သိးဖဲမုၢ်မ့ၢ်ဟါလါကပီၤအခါန့ၣ်နီၤ အဝဲဒ့ထီၣ်ဝဲဒၣ်ဒီးအတနၢ်တဖျၢၣ် ကျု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 ငဲငီ ကျုငဲငီဖဲန့ၣ် ဖဲန့ၣ်ခါဒီးပှၤ ပှၤဖိသၣ်ဖိတဖၣ် ဒ်သိး ပှၤဖိသၣ်ဖိတဖၣ်န့ၣ်ဒီး ကအိၣ်ဝဲဒၣ်အဂၤတဆံဘျဲၣ်ဘျဲၣ်က့နီၤ အတၢ်ဟဲဝဲဒၣ်လၢဖုဟဲမူအအိၣ်န့ၣ် ဟဲဆ့ၣ်နီၤတုၤဝဲဒၣ်လၢဖုဟဲမူအကပၤဘျီဒီး လၢဖိသၣ်သ့ၣ်တဖၣ်န့ၣ်အကျါန့ၣ်နီၤ အိၣ်ဝဲဒၣ်ဒီးဖိသၣ်လီၤဆီဆီတဂၤက့နီၤ ဘၣ်တၢ်ယုၢ်န့ၢ်ဝဲဒၣ်အမံၤလၢပှၤဒါနီၤ ဖဲန့ၣ်ခါန့ၣ်ဒီး ပှၤဒါန့ၣ် အသးနံၣ်န့ၣ် ကအိၣ်ဝဲဒၣ်12 နံၣ် အဟဲတုၤလၢဖုဟဲမူဒ့တနၢ်အကပၤဘျီဒီး တဲဝဲဒၣ်ဖုဖု တၢ်တနၤညါအံၤလါကပီၤဂ့ၤမး ဒီးအဝဲဒၣ်တၢ်ဂိၢ်ပၠးကယီကယီဒီး ပဆ့ၣ်နီၤဖဲမ့ၣ်အူပူၤကပၤအံၤနီၤ ပလူၤအီၣ်ဒီးဘျီက့နီၤ ပဃူအီၣ်ဒီးမ့ၤကိၢ်လိၣ်က့ဒီးအီၣ်ဝံၣ်မး တၢ်ဃိသးန့ၣ် တဲပၠးပၢၤတၢ်လၢပျၢၤတထံၣ်မးနၤဖုဧၢ ဖဲန့ၣ်ခါန့ၣ်ဒီး ဖုဟဲမူဒီးပာ်လီၤက့ၤအတနၢ်တဖျၢၣ်န့ၣ်ဘျီဒီး တဲထီၣ်ဝဲဒၣ် တၢ်လံၤဖိ နမိၣ်သးကနၣ်ဘၣ်သးမနုၤဒုတၢ်လၢပျၢၤလဲၣ်နၤ ဖဲန့ၣ်ခါန့ၣ်ဒီး ပှၤဒါတဲထီၣ်ဝဲဒၣ်ဖုဟဲမူန့ၣ် ဖု ဒ်သိးနတဲပၠးပၢၤညီနုၢ်လၢညါဒ်သိးဝဲဒၣ်နၤလၢ နၤသ့ၣ်တဖၣ်န့ၣ်မ့ၢ်နီၤ နၤဟဲလီၤဝဲဒၣ်တဆီတဆီအိၣ်ဒီးအဂ့ၤအိၣ်အိၣ်ဒီးအၢန့ၣ်မ့ၢ်နီၤ က့ၤတဲပၠးပၢၤဝဲဒၣ်နၤသ့ၣ်တဖၣ်န့ၣ်အဂ့ၢ်နီတဘျီဒီးမ့ၢ်နၤ ပတကနၣ်ဘၣ်လၢၤဘၣ်ဖးယံာ်လံဒီး ဒီးမ့ၢ်ဒ်န့ၣ်ဟီဒီး ဖုကတဲပၠးသုယၤနီၤ ဒ်သိးလၢအခီၣ်ထံးအခီၣ်ဘိန့ၣ်နီၤ အဝဲဒၣ်ပှၤကညီတအိၣ်ဒံးဘၣ်. ဖဲကစၢ်ကျီကစၢ်ယွၤတ့လီၤဝဲဒၣ်ပှၤကညီအခါန့ၣ်နီၤ တ့လီၤတချုးဝဲဒၣ်အဝဲသ့ၣ်တ့လီၤဝဲဒၣ်ပှၤကညီဒံးဘၣ်အခါန့ၣ်နီၤ အသုသ့ၣ်တ့လီၤဝဲဒၣ်လၢနၤသ့ၣ်တဖၣ်န့ၣ်လီၤနီၤ. ဖဲန့ၣ်ခါန့ၣ်ဒီးနၤလၢအတ့လီၤဝဲဒၣ်ပှၤကညီတဖၣ်အံၤဒီးတ့လီၤဝဲဒၣ်အမျိုးဒီးအမျိုးလီၤ. ဖဲန့ၣ်ခါန့ၣ်ဒီး ပကတဲမးဒ်သိးလၢအဝဲဒၣ်တၢ်တအိၣ်တၢ်တယၢၤနီတမံၤဒံးဘၣ်. ကအိၣ်ထိနဲထံ ကအိၣ်ထိနဲမ့ၣ်အူဧါ ကအိၣ်ထိနဲကလံၤ ကအိၣ်ထိနဲသီၣ်ဂီၤလီၤ. လၢခံမးဒီးပှၤကညီဒီး ပှၤတ့လီၤဝဲဒၣ်တမျိုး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 ဒီးဟဲလီၤဝဲဒၣ်အကလုာ်အကလုာ်န့ၣ်နီၤ. ဘၣ်ဆၣ်န့ၣ် လၢနၤသ့ၣ်တဖၣ်န့ၣ်အကျါန့ၣ် အိၣ်ဝဲဒၣ်ဒီးနၤတပၢ်က့နၤ, နၤတပၢ်န့ၣ်ဟီဒီးထံၣ်ဝဲဒၣ်လၢနၤဃၣ်ဃၢၤသ့ၣ်တဖၣ်န့ၣ် တ့လီၤဝဲဒၣ်တၢ်အကလုာ်အကလုာ်ကလုာ်ဒီး အဃိသတးန့ၣ်ဒီး နၤသ့ၣ်တဖၣ်န့ၣ်အကျါန့ၣ် နၤအိၣ်ဝဲတဂၤန့ၣ် ယုၢ်န့ၢ်ဝဲဒၣ်အမံၤလၢ နၤအလံၤခါန့ၣ်လီၤနီၤ. တၢ်လၢအလံၤခါန့ၣ် အဝဲဃ့ထီၣ်ဝဲဒၣ်အခွဲးလၢနၤလၢအဒိၣ်ကတၢၢ်လၢတဂၤန့ၣ်အအိၣ်န့ၣ် ဃ့ထီၣ်ဝဲဒၣ်နၤလၢအဒိၣ်ကတၢၢ်တဂၤအိၣ်ဒ်လဲၣ်န့ၣ် ယၤနာ်က့ဒီး ယကဲဝဲဒၣ်နၤတပၢ်က့လီၤ. တၢ်ဃိသတးန့ၣ်ဟ့ၣ်လီၤယၤအဝဲဒၣ် တၢ်တမံၤက့မ့ၢ်နီၤ လၢယကတ့လီၤတၢ်တမံၤက့မ့ၢ် လၢယသူၣ်အိၣ်သးအိၣ် ယအဲၣ်ဒိးတ့ထီၣ်တၢ်အိၣ်တမံၤမံၤက့မ့ၢ်. ဖဲန့ၣ်ခါဒီးနၤလၢအဒိၣ်လၢကတၢၢ်တဂၤန့ၣ်တဲအီၤ ဂ့ၤလံ, မ့ၢ်ဒ်န့ၣ်ဒီးတမံၤဂ့ၤတမျိုးဂ့ၤအံၤ ယကဟ့ၣ်ဒုးလီၤနၤဒီးတူၤတဖျၢၣ်ယါနီၤ, ယကဟ့ၣ်လီၤနၤဒီးတူၤတဘိ. ဖဲန့ၣ်ခါဒီးကွၢ်လၢနသးအိၣ်တ့သးအိၣ်တ့န့ၣ်နီၤ လၢအဂ့ၤအဂ့ၤန့ၣ် ဘၣ်ဃးလၢတၢ်တဂ့ၤတၢ်တဝီဘၣ်န့ၣ် တလိၣ်တ့လီၤဘၣ်နီၤ. ဖဲန့ၣ်ခါဒီးနၤလၢအမံၤဝဲဒၣ်လၢအလံၤခါတဂၤန့ၣ်နီၤ န့ၢ်န့ၢ်ဝဲဒၣ်တူၤတဘိဘျီဒုဒီး အဝဲဟးတ့လီၤဝဲဒၣ်တၢ်အမျိုးဒီးအမျိုးန့ၣ်, တ့လီၤဝဲဒၣ်အမျိုးအမျိုးန့ၣ် တ့လီၤဝဲဒၣ်မနုၤလဲၣ်န့ၣ်နီၤ တ့လီၤဝဲဒၣ်ဃဲၤဖိကွါဖိဘီဖိနးဖိနၤဧၢ တ့ဝဲဒၣ်ဘၣ်ဃးလၢ တၢ်ကနူၤအ့ၣ်တၢ်ကနၣ်အ့ၣ်တၢ်ခိၣ်ကၠူလၢအမၤသံပှၤကညီသ့ၣ်တဖၣ်န့ၣ်သ့လီၤနီၤ. ဖဲန့ၣ်ခါန့ၣ် အဝဲတ့လီၤဝဲဒၣ်အကလုာ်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 ဘျီဒီး လၢခံဘျီဒီး ပှၤကညီသ့ၣ်တဖၣ်န့ၣ်ဒီး တုၤလၢနၤဃၣ်ဃၢၤသ့ၣ်တဖၣ်တ့လီၤအီၤ, တုၤလၢအဝဲသ့ၣ်န့ၢ်ထီၣ်ဒီးအလံၤခါအတၢ်စုတၢ်ကဝဲၤ ဘၣ်ဃးလၢဘီဘၣ်ဃးလၢပျၢ်ဘၣ်ဃးလၢနးဘၣ်ဃးလၢဃဲၤဘၣ်ဃးလၢတၢ်လၢခိၣ်ကၠူကနၣ်အ့ၣ်သ့ၣ်တဖၣ်န့ၣ်တဖၣ်ဒီး လၢခံဘျီဒီးမၤသံလိာ်သးဒီးသ့ထီၣ်. အဃိသတးန့ၣ်ဒီး ဖဲန့ၣ်ခါန့ၣ်မး နၤလၢဃၣ်ဃၢၤသ့ၣ်တဖၣ်န့ၣ် က့ၤပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤလၢ နၤလၢအခိၣ်ဒိၣ်လၢကတၢၢ်လၢအမၢဝဲဒၣ်အခ့အပှၤဟးတ့လီၤတၢ်သ့ၣ်တဖၣ်န့ၣ်အအိၣ်န့ၣ်လီၤနီၤ. က့ၤတဲပၠးဝဲဒၣ်လၢ ဒ်သိးနၤလၢအလံၤခါတဂၤန့ၣ်နီၤ အဝဲတ့ထီၣ်ဝဲဒၣ်တၢ်ခိၣ်ကၠူကနၣ်အ့ၣ် တုၤလၢပတ့လီၤဝဲဒၣ်ပှၤကညီသ့ၣ်တဖၣ်အံၤန့ၢ်ဘၣ်တၢ်ခိၣ်ကၠူကနၣ်အ့ၣ်သ့ၣ်တဖၣ်ဘျီန့ၣ်နီၤ မၤသံလိာ်သးကဲထီၣ်တၢ်အၢတၢ်သီ တၢ်ဃိသးန့ၣ်ဒီး အတကြၢးတဘၣ်ဘၣ်ဃိသးန့ၣ်နီၤ ဝဲဒၣ်ပဟးက့ၤတဲဖျါထီၣ်နၤတၢ်ဂ့ၢ်တၢ်ကျိၤသ့ၣ်တဖၣ်လီၤနီၤ. စးထီၣ်ဖဲန့ၣ်ဘျီန့ၣ်နီၤ နးလၢအခိၣ်ဒိၣ်လၢကတၢၢ်တဂၤန့ၣ် တဲလီၤဝဲဒၣ် မ့ၢ်ဒ်န့ၣ်နီၤ အဝဲဒၣ်လဲၤဟံးက့ၤဝဲဒၣ်အလံၤခါအတူၢ် တူၢ်လၢအအိၣ်လီၤဖဲ ယဟ့ၣ်လီၤလၢယမၢဟးတ့လီၤတၢ်တဘိန့ၣ် ဟံးက့ၤဖီၣ်သ့က့ၤ မ့ၢ်ဝံၤဘျီန့ၣ်နီၤ ဟ့ၣ်က့ၤအီၤတၢ်ကမၣ်န့ၣ် မၢလီၤက့ၤလၢနၤရၤပူၤ မၢလဲၤလီၤကဲက့ၤဝဲဒၣ်နၤရၤခိၣ်လၢအဝဲဒၣ်နၤရၤန့ၣ် ပှၤတဲကၠိတဲဒိးဝဲဒၣ်န့ၣ် အိၣ်ဝဲဒၣ်ခွံကထၢမး မၢလဲၤကဲဝဲဒၣ်နၤရၤခိၣ်လၢအခံဒၣ်လၢကတၢၢ်လၢခွံကထၢတကထၢန့ၣ်အခိၣ်န့ၣ်တက့ၢ်နီၤ. ဖဲန့ၣ်အခါန့ၣ်ဒီး နးလၢအခိၣ်တဂၤန့ၣ် ဟ့ၣ်လီၤဝဲဒၣ်တၢ်ကလုၢ်ယဲန့ၣ်ဘျီန့ၣ်နီၤ နးအလံၤခါန့ၣ်နီၤ ဘၣ်တၢ်ဖီၣ်သ့က့ၤဝဲဒၣ်အတူၢ်တကျီၢ်န့ၣ်ဘျီန့ၣ်နီၤ ပှၤလဲၤဆှၢလီၤက့ၤအီၤလၢနၤရၤပူၤလၢခွံကထၢတကထၢ အဘၣ်လဲၤပၢဘၣ်လဲၤပြးက့ၤဒၣ်လၢနၤရၤပူၤတကပၤန့ၣ်လီၤနီၤ. ဘၣ်ဆၣ်နာ်က့ဂ့ၤ တၢ်လၢအလံၤခါန့ၣ် တုၤလၢဝဲဒၣ်နးလၢအခိၣ်တဂၤန့ၣ် ဟ့ၣ်အီၤတၢ်ကမၣ်ဘျီန့ၣ် အဝဲသးတမုာ်ဘၣ်နၤ ဘၣ်ဆၣ်နာ်က့ဂ့ၤ အဝဲလဲၤအိၣ်နာ်က့လၢနၤရၤပူၤလၢခွံကထၢတကထၢနာ်က့ဂ့ၤနီၤ အဝဲကူၣ်ထီၣ်တၢ်ဒ်လၢအရူၢ်လီၤ. အကူၣ်ထီၣ်မနုၤဒ်လၢအရူၢ်လဲၣ်န့ၣ်နီၤ ဟးဃုဝဲဒၣ်တၢ်ကူၣ်ပီညါလၢအကစၢ်ကျီၤတဂၤဘျီန့ၣ်နီၤ လၢခံဘျီန့ၣ်နီၤ အဝဲဟးဃုမၤဝဲဒၣ်လၢ ဟးဃုဒုးကဲထီၣ်ဝဲဒၣ်လၢတၢ်ဝံတၢ်ကလၤသ့ၣ်တဖၣ်န့ၣ်လီၤနီၤ. ဖဲန့ၣ်ခါန့ၣ်ဒီး အဒုးကဲထီၣ်ဝဲဒၣ်လၢတၢ်ဝံတၢ်ကလၤဘျီဒီး အိၣ်ထီၣ်ဝဲဒၣ်ဒီးအဖိန့ၣ်ခွံဂၤန့ၣ်လီၤနီၤ. အဝဲထီၣ်မံၤ အဝဲဒၣ်ထီၣ်ဟံၣ်ထီၣ်ဃီလၢနၤရၤခွံကထၢတကထၢန့ၣ်ဘျီဒီး အိၣ်ဝဲဒၣ်ဒီးအဖိန့ၣ်ခွံဂၤ, အဖိခွံဂၤအကျါန့ၣ်နီၤ မၤလိဝဲဒၣ်ထဲတၢ်အၢတၢ်သီလၢကဘၣ်ဃုမၤလိအါထီၣ်ဒ်သိး ဘၣ်တ့ထီၣ်တၢ်ခိၣ်ကၠူကနၣ်အံၣ်ကလဲၣ်, ဘၣ်တ့ထီၣ်တၢ်ဝံတၢ်ကလၤကလဲၣ်. စးထီၣ်ဖဲန့ၣ်ဘျီန့ၣ်နီၤ ဖုဟဲမူန့ၣ်တဲဝဲဒၣ်ပှၤဒါန့ၣ် တၢ်တဲပူဒုးကတၢၢ်ဝဲဒၣ်ယဲန့ၣ်လီၤ ဖုလံၤသ့ၣ်ဧၢနၤ, ကဲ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  မုၢ်နၤခီဒုးယုာ်မးလံ. အဃိသတးန့ၣ်ဒီးတၢ်ဂိၢ်ဒိၣ်မး သုမံနီၤဂ့ၤ သုမံဂ့ၤနီၤ လၢခုဂုတဘျီမးဒီး ဖုကဟဲတဲကတၢၢ်ဂ့ၤန့ၢ်သုဒီး ဖဲန့ၣ်ခါန့ၣ်နီၤ မ့မ့ၢ်လၢပှၤဒါဒုးအသးတမုာ်ဘၣ်နၤ ဘၣ်ဃးလၢအဝဲဒၣ်နးအလံၤခါန့ၣ် အဝဲဟးတ့ထီၣ်တၢ်ကဒုတၢ်ကလၤအဃိသတးန့ၣ်ဒီး အဝဲဆိကမိၣ်မနုၤဒုကလၤ မနုၤဒုကလၤလဲၣ်နၤ, တၢ်ဃိန့ၣ်အဝဲသးတမုာ်ဘၣ် ဆိကမိၣ်ဒၣ်လၢခံတဘျီမး သးကလဲၤကးစါဖုဟဲမူဧဲ. ဖဲန့ၣ်ခါဒီးအဝဲသ့ၣ်က့ၤမံဝဲဒၣ်တဂၤလၢလီၢ်တဂၤလၢကျဲန့ၣ်နီၤ, ဒ်သိးတၢ်ဖဲန့ၣ်ခါဒီး အဝဲသ့ၣ်ကုာ်လီၤဝဲဒၣ်မ့ၣ်အူတပူၤလီၤဒီး မံဝဲဒၣ်လၢမ့ၣ်အူကပူၤကပၤယဲန့ၣ်မးနီၤ တၢ်ဂိၢ်ဒီး ဖဲအဝဲဒၣ်ပှၤဒါန့ၣ်မံအခါန့ၣ်နီၤ, ဒ်သိးအဝဲဒၣ်အမံအီၤဒီး အဝဲဘူးဒီးမ့ၣ်အူလီၤဒီး မ့ၣ်အူဆဲးဘၣ်အီၤဘျီဒီး အကလၤန့ၣ်ဖျါဝဲဒၣ်လၢတၢ်ဒူၣ်ကပၤန့ၣ်, ဖဲန့ၣ်ခါန့ၣ်ဒီး အဝဲဂဲၤထၢၣ်ဘျီဒီး အဝဲဆ့ၣ်နီၤဝဲဒၣ်န့ၣ်နီၤ ပှၤဒါန့ၣ်, ပှၤဒါဂဲၤထၢၣ်ဆ့ၣ်နီၤဘျီဒီး ကွၢ်ဝဲဒၣ်အဒုကလၤန့ၣ်ဖျါဝဲဒၣ်လၢတၢ်ဒူၣ်ကပၤန့ၣ်, အဝဲမ့ၢ်မၤဟူးထီၣ်စုန့ၣ် အဝဲဒၣ်အကလၤန့ၣ်ဟူးယဲ ဒ်သိးတၢ်ဘၣ်ဒီးမ့ၣ်အူ အဝဲအဒုကလၤယဲန့ၣ်မး တဲဝဲဒၣ်ဖိစၢ်န့ၣ်, အဒုကလၤန့ၣ်ဟူးက့, အဝဲမ့ၢ်မၤဟူးစုဒီးအတၢ်ဟူးက့, မၤဟူးခီၣ်ဒီးအတၢ်ဟူးက့, အိ ဘၣ်ဒီးအလံၤခါန့ၣ် နးအလံၤခါန့ၣ် တ့ထီၣ်ဝဲဒၣ်တၢ်ဒုတၢ်ကလၤန့ၣ် ကဘၣ်မ့ၢ်တၢ်တခါအံၤလီၤနၤ. တမံၤဂ့ၤတမံၤဒု လၢခံတနံၤမး ကဘၣ်လဲၤကးစါဖုဟဲမူဒ် တဲဝဲဒၣ်, ဖဲန့ၣ်ခါန့ၣ်ဒီးအဝဲမံဝဲဒၣ်လီၤနီၤ. ဒ်သိးလၢခံတနံၤဘျီဒုန့ၣ်နီၤ တမ့ၢ်လၢမုၢ်ဟါဘၣ် ဘၣ်ဝဲဒၣ်ဖဲမုၢ်ဟါလီၤထီၣ်န့ၣ်လီၤ. ပှၤဒါန့ၣ်လဲၤဝဲဒၣ်လၢဖုဟဲမူအအိၣ်န့ၣ်လီၤနီၤ. ဖဲန့ၣ်ခါန့ၣ် ဖုဟဲမူန့ၣ်နီၤ ဒ့ဒီးဝဲဒၣ်ဒီးအတနၢ်တဖျၢၣ် ကျုကျုကျု မၤပၠးထါ အုၣ်ထီၣ်ပၠးထါ ယၢၤထီၣ်ပၠးထါ ရဲၣ်ရဲၣ်ရဲၣ်န့ၣ်, ဖဲန့ၣ်ခါန့ၣ်ဒီး ပှၤဒါလဲၤတုၤဘျီဒီး ပှၤဖုဟဲမူန့ၣ် ပာ်က့ၤဝဲဒၣ်အတနၢ်တဖျၢၣ်န့ၣ်လီၤနၤ. ဖဲန့ၣ်ခါန့ၣ်ဒီး ဖုဟဲမူန့ၣ်စံးဝဲဒၣ်, ဖုလံၤ နကဟဲဒီးလၢဖုအိၣ်အံၤ မ့ၢ်နကဟဲမၤစိာ်ဒီးဖုမနုၤလဲၣ်နၤ. ဖုဧၢ, ယတမၤစိာ်နၤတၢ်နီတမံၤဘၣ်. ယမိၣ်သးသ့ၣ်ညါဘၣ်သးအလံၤခါတဂၤန့ၣ် ဘၣ်မနုၤဃိအဝဲထုးထီၣ်ဝဲဒၣ်တၢ်ဒုတၢ်ကလၤသ့ၣ်တဖၣ်အံၤလဲၣ်နၤ. အဃိသတးန့ၣ် ယသးတမုာ်ဘၣ်, ယဟဲလၢနအိၣ် ယမိၣ်သးသ့ၣ်ညါအါထီၣ်တၢ်ဂ့ၢ်သ့ၣ်တဖၣ်န့ၣ်မး. ဖဲန့ၣ်ခါန့ၣ်မးဒီး ဖုဟဲမူန့ၣ်တဲဝဲဒၣ်, ဒီးတမံၤဂ့ၤတမံၤဂ့ၤဒီး ဖုကတဲပၠးနၤယါနီၤ. တၢ်လၢအလံၤခါန့ၣ်နီၤ ဘၣ်မနုၤဃိလဲၣ် အဝဲသးတမုာ်ဝဲဒၣ်နၤလၢအခိၣ်လၢ အဝဲဟ့ၣ်လီၤဝဲဒၣ်အသုသ့ၣ်ဖှဲးလၢဘၣ်တ့လီၤတၢ်တဂၤန့ၣ် အဝဲသးတမုာ်ဒၣ်ဘၣ်. တၢ်ဃိသတးန့ၣ် အဝဲအဲၣ်ဒိးထီဒါဝဲဒၣ်နးတပၤန့ၣ်အဃိသတးန့ၣ်နီၤ, နးလၢအခိၣ်ဒိၣ်လၢကတၢၢ်တပၤန့ၣ် အအဲၣ်ဒိးထီဒါဝဲဒၣ်နးတပၤန့ၣ်အဃိသတးန့ၣ်ဒီး အဝဲမၤအါထီၣ်ဝဲဒၣ်တၢ်ဒုးတၢ်ကလၤသ့ၣ်တဖၣ်န့ၣ် တုၤလၢအဖိအဒံၣ်အဖိအိၣ်ဝဲဒၣ်ခွံဂၤနာ်က့ အဝဲမၢအတၢ်မၤလိသ့ၣ်တဖၣ်န့ၣ်ခဲလၢာ်ခဲဆ့လီၤ. အဃိသတးန့ၣ် အီၤနာ်က့ဒီး အဝဲဟးလူၤဖီၣ်န့ၢ်ပှၤဝံပှၤကလၤသ့ၣ်တဖၣ်န့ၣ်လီၤ. မ့ၢ်ဝံၤဘျီဒ်န့ၣ်ဒီး အဝဲဟးက့ၤကိးနုာ်ဝဲဒၣ်ပှၤဝံပှၤကလၤသ့ၣ်တဖၣ်န့ၣ်လၢ အဝဲဒၣ်နရၤအခံဒၣ်လၢနွံကထၢတကထၢန့ၣ်. အဃိသတးန့ၣ်ဒီး ပၢၢ်တုၤလၢခဲခါအံၤ တၢ်လၢနးအလံၤခါတဂၤန့ၣ်နီၤ အဝဲအိၣ်ဝဲဒၣ်ဖဲဖဲန့ၣ်လီၤ. အဃိသတးန့ၣ်ဒီး မ့ၢ်န့ၢ်န့ၢ်ပှၤဒုးပှၤကလၤန့ၣ်နီၤ အဝဲန့ၣ်အစိကမီၤန့ၣ်ဆူၣ်ထီၣ်, အဝဲမ့ၢ်န့ၢ်န့ၢ်ပှၤဒုးပှၤကလၤတဂၤန့ၣ်နီၤ အစိကမီၤန့ၣ်ဆူၣ်ထီၣ်, ဆူၣ်ထီၣ် ဆူၣ်ထီၣ် ဆူၣ်ထီၣ်. တၢ်ဃိသတးန့ၣ်ဒီး ဖဲန့ၣ်ဒီးပၢၢ်တုၤလၢခဲခါအံၤန့ၣ် နးအလံၤခါန့ၣ် အိၣ်တုၤလၢခဲခါအံၤလီၤ. ဖဲန့ၣ်ခါန့ၣ်မးဒီး ပှၤဒါန့ၣ်ဆိကမိၣ်ဒၣ်ဝဲ တ တၢ်ပှၤဒါန့ၣ်မ့ၢ်နီၤ ဆိကမိၣ်ထီၣ်ဝဲဒၣ် တၢ်လၢနၤအလံၤခါတဂၤန့ၣ် လီၢ်ခၢၣ်အတၢ်ကဲကဲအံၤဟီမုၢ်နီၤ တမံၤဂ့ၤတမံၤဂ့ၤဒီး အဝဲကဲပှၤလၢအတ့လီၤဝဲဒၣ်တၢ်ခိၣ်ကၠိကနၣ်အ့ၣ်တခါညါဒီး တဘျီလၢ်လၢ်ဒီး ယမ့ၢ်ဒိၣ်ဒီးခု ယမ့ၢ်ကဲဘၣ်ကစီၤပၤသုးမုၢ်သံၣ်ဘိဒုနီၤ တချုးယလဲၤဒုးထီၣ်ဘၣ်ဒုနီၤ ယဒီဒုနီၤ ယကဘူၣ်ထီၣ်ဘါထီၣ်ဝဲဒၣ်လၢနၤအလံၤခါအိၣ်ယၤ ဘၣ်သ့ၣ်သ့ၣ်ဒီး အဝဲတ့လီၤဝဲဒၣ်ဒီသ့ၣ်တဖၣ်ပျၢ်သ့ၣ်တဖၣ်ယဲန့ၣ်ဒု ယမ့ၢ်လုၢ်ထီၣ် ယမ့ၢ်ဘူၣ်ထီၣ်ဘါထီၣ်မ့ၢ်ဝံၤမးဒုဘၣ်ဒီး ယဒီသ့ၣ်မနၤဒီးကဂ့ၤကဘၣ်ကဲကဲန့ၣ်မ့ၢ်နီၤ ဖဲန့ၣ်ခါဒီး အဝဲဆိကမိၣ်ဝဲယဲန့ၣ်ဘျီဒီး ဖုဂၤန့ၣ်တဲအီၤ တၢ်တဲန့ၣ် အကတၢၢ်ဝဲဒၣ်ကဲကဲန့ၣ်လီၤ ဖုလံၤဧၢ ဃၣ်ဃၢၤဒုလီၤဆီတအိၣ်နီတမံၤဘၣ် ဖဲန့ၣ်ခါန့ၣ်ဒီး ပှၤပကတဲမးဒီးပှ့ၤဒီးဖဲန့ၣ်အနံၣ် 10 နီၤ အနံၣ် 10 ဘျီန့ၣ်နီၤ ပှၤဒါနာ်က့ အိၣ်ဝဲဒၣ် 22 နံၣ်န့ၣ်နီၤ မ့မ့ၢ်လၢဖုဟဲမူအီၤဒုဒီး မ့ၢ်အလဲၤတုၤဖဲလဲၣ် ပကတဲမးလၢအသံလံနီၤ အသံဒုမ့ၢ်အကလဲၤထီၣ်ဘၣ်ဖဲလဲၣ် မ့ၢ်အလဲၤတုၤလၢနၤအလံၤခါအိၣ်ဧါဒု မ့မ့ၢ်ပှၤဒါဒုဆိကမိၣ်ဝဲဒၣ်ကဲကဲန့ၣ်နီၤ တၢ်မ့ၢ်တသ့ၣ်ညါဘၣ် ဖုဟဲမူန့ၣ် အတၢ်လဲၤတုၤဖဲလဲၣ်ဖဲလဲၣ်ဒု အဃိသတးန့ၣ်ဒီး ဒ်သိးလၢမုၢ်အိၣ်ဝဲတနံၤဘျီန့ၣ်နီၤ ဒ်သိးအသုသ့ၣ်အိၣ်ဝဲဒၣ် သဝီတဖျၢၣ်န့ၣ် ဘူးဒီးကစီၤပၤနူၢ်အသိးန့ၣ်နီၤ တၢ်တနံၤန့ၣ် ကစီၤပၤသုးမုၢ်သံၣ်ဘိသ့ၣ်တဖၣ်န့ၣ်နီၤ ဟဲဝဲဒၣ်လၢအသုသ့ၣ်သဝီန့ၣ်လီၤနီၤ ဟဲတုၤလၢအသုသ့ၣ်သဝီဘျီဒီး ဖဲန့ၣ်ခါန့ၣ်နီၤ တၢ်လၢပှၤဒါအပၢ်န့ၣ်နီၤ ဘၣ်ကဲဝဲဒၣ်သဝီသးပှၢ်ယၤ ဖဲန့ၣ်ခါန့ၣ် ဖဲအသုသ့ၣ်ဒူၣ်ဖိထၢဖိအကျါန့ၣ် ဖဲန့ၣ်နီၤ ကစီၤပၤအခ့အပှၤသုးမုၢ်သံၣ်ဘိတဖၣ်န့ၣ် ဟဲတဲလီၤဝဲဒၣ် ကဲ ပှၤအိၣ်ဖဲသဝီပူၤသ့ၣ်တဖၣ်အံၤနီၤ မ့မ့ၢ်ပှၤနီၢ်တပျိၤ ပှၤပိာ်ခွါလၢအဂံၢ်အဘါအိၣ်ဒံးသ့ၣ်တဖၣ်န့ၣ်နီၤ ခါခါအံၤန့ၣ် ပတၢ်လီၢ်အံၤန့ၣ်နီၤ အဝဲဒၣ်ကစီၤပၤနူၢ်အံၤန့ၣ်နီၤ ကဘၣ်လဲၤဒုးတၢ်လီၤ. တမံၤဂ့ၤတမံၤဂ့ၤ ပလိၣ်ဘၣ်ဝဲဒၣ်သုးမုၢ်သံၣ်ဘိလီၤ ပဟဲတဲဘၣ်သုန့ၣ်လီၤနီၤ. ဖဲန့ၣ်ခါန့ၣ်ဒီး ပှၤဒါအပၢ်န့ၣ်တဲဝဲဒၣ် ဂ့ၤလံ အဝဲဒၣ်ကစၢ်စီၤပၤအပျဲၢ်သ့ၣ်ဧၢ, တမံၤဂ့ၤတမံၤဂ့ၤဒီး အဝဲဒၣ်ပအိၣ်ဘူးဖဲနူၢ်တဖျၢၣ်ကပၤဒုဒီး ပမ့ၢ်ဘၣ်လဲၤဒီးပကလဲၤက့ၢ်လီၤယၤနီၤ. ဖဲန့ၣ်ခါန့ၣ်နီၤ အဝဲဒၣ် ပှၤဒါအပၢ်န့ၣ်နီၤ စးထီၣ်ကိးထီၣ်ဝဲဒၣ်ပှၤမံၤပှၤသၣ်လၢ ကဘၣ်လဲၤကဲဝဲဒၣ်ကစီၤပၤသုးမုၢ်သံၣ်ဘိန့ၣ်လီၤနီၤ. ဖဲန့ၣ်ခါန့ၣ်နီၤ အဝဲဒၣ် ပှၤဒါအပၢ်န့ၣ်တဲဝဲဒၣ်ကဲနီၤ ခါခါအံၤဒု ယကကိးထီၣ်ဝဲဒၣ်ပှၤမံၤပှၤသၣ်လၢ ကဘၣ်လဲၤဒုးဒၣ်လၢကစီၤပၤသုးမုၢ်သံၣ်ဘိသ့ၣ်တဖၣ်အကျါအံၤလီၤ. တၢတၢတဂၤန့ၣ်နီၤ ကဲဝဲဒၣ်ပှၤဒါနၤ ပှၤဒါဖဲအဝဲနၢ်ဟူဘၣ်အပၢ်ကိးထီၣ်ဝဲဒၣ်အမံၤတၢတၢဘျီန့ၣ်နီၤ ပှၤအဝဲသးခုဒိၣ်မးလီၤ. တၢ်ဒ်သိးအဝဲသ့ၣ်အလုၢ်အလၢ်ဟီဒုဒီး ပှၤတဂၤလၢ မ့ၢ်လဲၤကဲဘၣ်ကစီၤပၤသုးမုၢ်သံၣ်ဘိလဲၤဒုးတၢ်မ့ၢ်ဟးက့ၤန့ၣ်နီၤ ကဲထီၣ်ဝဲဒၣ်ပှၤဒူပှၤကိၤတဂၤဧၢ. ဖဲန့ၣ်ခါန့ၣ်ဒီးပှၤလၢအဖိမုၣ်ပသ့ၣ်ပနၤမ့ၢ်အိၣ်န့ၣ်ဒီး ကြၢးလၢဘၣ်အဲၣ်ဝဲဒၣ်လၢပှၤတဂၤန့ၣ်မ့ၢ်နီၤ ပာ်ပနီၣ်ဝဲဒၣ်ဒ်သိးပှၤလၢအလၢပှဲၤဒီး အဝဲဒၣ် အစိကမီၤတဂၤ အဃိသတးန့ၣ်ဒီး ပှၤဒါန့ၣ်သးခုဝဲဒၣ်န့ၣ်လီၤနီၤ. ဖဲန့ၣ်ခါန့ၣ်ဒီး ပှၤဒါအပၢ်ကိးထီၣ်တဂၤတဂၤဂၤခဲလၢာ်ခဲဆ့ဘျီန့ၣ်နီၤ အတၢ်န့ၢ်ဝဲဒၣ် 15 ဂၤညါက့နီၤ ပၣ်ဃုာ်ဒီးပှၤဒါအပၢ်န့ၣ်လီၤနီၤ. ဖဲန့ၣ်ခါန့ၣ်ဒီး မ့ၢ်ဒ်န့ၣ်ဒီး လၢခံတနံၤခံနံၤမးဒီး အဝဲဒၣ်ပကဟဲကိးသုလီၤ မ့ၢ်ဘၣ်လဲၤဒုးဒၣ်န့ၣ်. ဖဲန့ၣ်ခါန့ၣ်ဒီး ကစီၤပၤသုးမုၢ်သံၣ်ဘိတဖၣ်န့ၣ်ဒီး ဒုးထီၣ်ကဒါကသ့ၣ်ဒီးက့ၤကဒါလၢကစီၤပၤအနူၢ်န့ၣ်လီၤ. ပှၤနၤ ဒ်သိးဖဲန့ၣ်နီၤ ဖဲတၢ်တနံၤန့ၣ်ဝံၤအလီၢ်ခံန့ၣ်နီၤ ဒ်သိးပှၤဃုထၢထီၣ်ဝဲဒၣ်ပှၤလၢကဘၣ်လဲၤဒုးဒၣ်လၢကစီၤပၤသုးမုၢ်သံၣ်ဘိအကျါသ့ၣ်တဖၣ်န့ၣ်နီၤ ပှၤကိးဖှိၣ်ထီၣ်ဝံၤဘျီန့ၣ်နီၤ ဒ်သိးလၢခံတနံၤဘျီန့ၣ်နီၤ ပှၤဒ်သိးတၢ်စုတၢ်ကဝဲၤလၢ ပှၤကလဲၤဒုးတၢ်ဘျီဒုဒီး ပှၤဘၣ်လဲၤကၠီၤဝဲသ့ၣ်တဖၣ်န့ၣ်နီၤ ပကတဲမၤအဒိ ဒ်သိးဝဲဒၣ်ပျၢ် ဒ်သိးဘီ ဒ်သိးဝဲဒၣ်ဃဲၤဒီတၢ်သ့ၣ်တဖၣ်န့ၣ်နီၤ ပှၤဘၣ်လဲၤပာ်ဝဲဒၣ်လၢတၢ်လုၢ်ထီၣ်တခါန့ၣ်အအိၣ်လီၤနီၤ. အဃိသတးန့ၣ်ဒီး သုးမုၢ်သံၣ်ဘိလၢကဘၣ်လဲၤဒုးတၢ် ပၣ်ဃုာ်ဖဲမုၢ်ဂုၢ်န့ၣ် အဂၤ 10 ဘျဲၣ်ဘျဲၣ်အကျါန့ၣ်နီၤ ဒ်သိးတၢ်စုတၢ်ကဝဲၤလၢအသုသ့ၣ်ကဘၣ်ကၠီၤဝဲဒၣ်န့ၣ်နီၤ လဲၤပာ်ဃာ်ဝဲဒၣ်လၢတၢ်လုၢ်ထီၣ်တခါန့ၣ် အခိၣ်လၢာ်ကၠီပျီန့ၣ်လီၤ. လၢခံတနၤမုၢ်ဟါဘျီန့ၣ်နီၤ ဒ်သိးပှၤဒါန့ၣ်နီၤ ကွၢ်ဝဲဒၣ်လၢမုၢ်နၤခီပှၤမံဘှ့ၣ်အခါဘျီန့ၣ် အဝဲလဲၤဝဲဒၣ်လၢတၢ်လုၢ်ထီၣ်လီၢ်ဖဲပှၤလဲၤပာ်ဝဲဒၣ်ဃဲၤဖိနးဖိဘီဖိသ့ၣ်တဖၣ်ဘျီန့ၣ်နီၤ အဝဲလဲၤဟံးထီၣ်န့ၢ်ဝဲဒၣ်အဒီတဘ့ၣ်လၢ အကဘၣ်လဲၤကၠီၤဝဲဒၣ်လၢတၢ်ဒုးပျီပူၤဒီတဘ့ၣ်ဘျီန့ၣ်နီၤ အဝဲဒၣ်ယၢၤထီၣ်ဝဲဒၣ်ဒ်အံၤလီၤ. ကဲနီၤ နးလၢအတ့လီၤဝဲဒၣ် ဒီဖိဃဲၤဖိနီၤ နးလၢအတ့လီၤဝဲဒၣ်တၢ်စုကဝဲၤဖိ တၢ်ခိၣ်ကၠိကနၣ်အ့ၣ်ဖိ နးလၢအမံၤဝဲဒၣ်လၢအလံၤခါဧၢနီၤ တၢ်တနံၤညါအံၤနီၤ ယဘူၣ်ထီၣ်ဘါထီၣ်နၤ ယယၢၤထီၣ်နမံၤန့ၣ်လီၤနီၤ. ဒ်သိးတၢ်စုတၢ်ကဝဲၤလၢယဟဲပာ်လီၤတဘ့ၣ်အံၤနီၤ အဃိသတးန့ၣ်ဒီးယယၢၤထီၣ်နၤ မ့ၢ်ဝံၤလီၤဒီးယယၢၤထီၣ်နမံၤနီၤ ယဘူၣ်ထီၣ်ဘါထီၣ်နၤ ဒ်သိးနကမၤစၢၤယၤလၢ ဒ်သိးယကမ့ၢ်ဒုးတၢ်သ့ၣ်မနုၤဒီး ယကျီတၢ်ဒီးယဃဲၤတဘ့ၣ် ကလဲၤသးဂ့ၤဂ့ၤဘၣ်ဘၣ် ဘၣ်ဒုၣ်ဒါတဘျီဃီန့ၣ်ဒုၣ်ဒါသံ အဃိသတးန့ၣ်ဒီး ယဟဲဘူၣ်ထီၣ်ဘါထီၣ်နၤလၢတနၤညါအံၤန့ၣ်လီၤနီၤ. ဖဲန့ၣ်ခါန့ၣ် အဝဲဖီၣ်ထီၣ်အဒီတဘ့ၣ်န့ၣ် ယၢၤထီၣ်ဝဲဒၣ်ယဲယဲန့ၣ်ဝံၤဘျီဒီဒ်န့ၣ်နီၤ အဝဲပာ်လီၤက့ၤဝဲဒၣ်အဒီတဘ့ၣ်န့ၣ်ဖဲ တၢ်လုၢ်ထီၣ်အခိၣ်လီၤဒီး အဝဲဃၣ်လီၤဝဲဒၣ်လီၢ်ခံန့ၣ်လီၤနီၤ. အဝဲဃၣ်လီၤဝဲဒၣ်လီၢ်ခံလီၤဒီး မၤသးဒ်လီၤတၢ်ကိးတဂၤနၤဧၢ ပှၤဒါ ပ ပှၤဒါ, ကၠီပှၤဒါ. ဖဲန့ၣ်ခါဒီး အဝဲကွၢ်ဃီၤလီၢ်ခံလီၤဒီး ဘၣ်ဝဲဒၣ်လၢ တၢ်ပိာ်မုၣ်တဂၤန့ၣ်လီၤနီၤ. တၢ်ပိာ်မုၣ်တဂၤန့ၣ် အဒိၣ်တၢ်ဂ့ၤမးနၤဧၢ. ကွၢ်လီၤဝဲဒၣ်ဒီးထံၣ်ဝဲဒၣ်လၢ တၢ်ပိာ်မုၣ်တဂၤန့ၣ်ဘျီဒီး အဝဲသ့ၣ်ညါဝဲဒၣ်တဘျီဃီလီၤမး. နီၢ်ဖ့လံၣ်, ဘၣ်မနုၤဒုလီၤ. ဒီးယအဲၣ်ဒိးဟဲထံၣ်ဒီးနၤအဃိသတးန့ၣ် ယဟဲမးနီၤ. တၢ်လၢနီၢ်ဖ့လံၣ်န့ၣ်နီၤ ကဲဝဲဒၣ်ပှၤပိာ်မုၣ်တဂၤလၢ ဒ်သိးအဝဲဒၣ် အဒိၣ်ထီၣ်တဖးဃီဒီးပှၤဒါလီၤနီၤ. အသးနံၣ်သဲးပှဲၤသိးဒီးပှၤဒါလီၤ. ဒ်သိးအဝဲကဲဝဲဒၣ်ပှၤတဂၤလၢ မ့ၢ်ဒိၣ်ထီၣ်ကုန့ၣ်နီၤ အမိၢ်ဒီးအပၢ်သ့ၣ်မနုၤဘၣ်သးန့ၢ်ဝဲဒၣ်မးနီၤ ဒုးအဲၣ်ဃုာ်ဝဲဒၣ်ကဲကဲန့ၣ်မးနီၤ. တၢ်အဃိသတးန့ၣ်ဒီး ဖဲန့ၣ်ခါန့ၣ်နီၤ နီၢ်ဖ့လံၣ်န့ၣ်ဟဲတဲဝဲဒၣ်, ပှၤဒါဧၢ ယသးတမုာ်နီတစဲးဘၣ်နၤလၢနကဘၣ်လဲၤဒုးဒၣ်အံၤ, ဘၣ်မနုၤဃိလဲၣ် ယဆၢမုၢ်လၢ်လၢ နကလဲၤဘၣ်ဂ့ၤဂ့ၤ နကဟးက့ၤဘၣ်ဂ့ၤဂ့ၤန့ၣ်လီၤနီၤ. ယကိၢ်တၢ်လၢနဂီၢ်ဒိၣ်မးလီၤ. ဖဲန့ၣ်ခါန့ၣ်မးဒီး ပှၤဒါန့ၣ်တဲဝဲဒၣ်, တဘၣ်ကိၢ်တၢ်နီတမံၤဘၣ်နဟူဧါ, ယကလဲၤလၢဂ့ၤဂ့ၤ ယကဟးက့ၤဘၣ်လၢဂ့ၤဂ့ၤလီၤ. တဘၣ်ကိၢ်တၢ်နီတမံၤဘၣ်နဟူဧါ. အဃိသတးန့ၣ်ဒီး ဖဲန့ၣ်ခါန့ၣ်နီၤ ပှၤဒါနၢမူဝဲဒၣ် နီၢ်ဖ့လံၣ်အခိၣ်သၣ်ခံတီတီ အခိၣ်နဖူတလိၣ်န့ၣ်မးနီၤ ခိၣ်ကဒိပှၢ်လိၣ်န့ၣ်ဘျီဒီး တဲဝဲဒၣ် က့ၤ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  က့ၤမံလၢနဒၢးန့ၣ် တဘၣ်ကိၢ်တၢ်လၢယဂီၢ်ဘၣ်နဟူဧါ. ယမ့ၢ်လဲၤဒုးတၢ်န့ၣ်နီၤ ယအၢၣ်လီၤနၤ ယကဟးက့ၤတပှၢ်ကတၢၢ်လီၤ. ဖဲန့ၣ်ခါဒီး နီၢ်ဖ့လံၣ်အီၤဒီးက့ၤ ဒီးသူၣ်တမုာ်သးတမုာ်ဘၣ်န့ၣ်လီၤနီၤ. တဲဒီးဖဲန့ၣ်ပူၤဝဲဒၣ်တသီခံသီဘျီန့ၣ်နီၤ လၢခံတနံၤဘျီန့ၣ်နီၤ ကစီၤပၤအခ့အပှၤသ့ၣ်တဖၣ်န့ၣ်နီၤ ဟဲကိးဝဲဒၣ်ပှၤလၢကဘၣ်လဲၤဒုးတၢ်သ့ၣ်တဖၣ်န့ၣ်လံနီၤ. ဖဲန့ၣ်ခါန့ၣ် ပှၤဒါဒီးအပၢ် မ့ၢ်ဝံၤလီၤဒီးသုးမုၢ်သံၣ်ဘိလၢအပၢ်ကိးထီၣ်ဝဲဒၣ်အမံၤသ့ၣ်တဖၣ်န့ၣ် လဲၤဝဲဒၣ်လၢတၢ်ဒုးပျီန့ၣ်လီၤနီၤ. လဲၤတုၤလၢတၢ်ဒုးပျီဘျီဒီး ပှၤဘၣ်တိၢ်နီၣ်ဝဲဒၣ်ဒီး ကစီၤပၤသုးမုၢ်သံၣ်ဘိသ့ၣ်မနုၤဒုဒီဒူၣ်ယၤ. ဖဲတၢ်ဒုးတဘျီန့ၣ်ဟီဒုန့ၣ်နီၤ ပှၤလၢအဝဲဒၣ်ကဘၣ်တီခိၣ်ရိၣ်မဲဝဲဒၣ်န့ၣ်နီၤ ပှၤလၢကဲဝဲဒၣ်အခိၣ်သုးလၢအကျၢၤကတၢၢ်န့ၣ် မ့ၢ်ဝဲဒၣ်ကစီၤပၤအပျဲၢ်အသုးခီၣ်ထံးန့ၣ်လီၤနီၤ. အဝဲကူတၢ်ကၤတၢ်ဒုနီၤ အဆ့ကၤသ့ၣ်မနုၤအိၣ်လၢတၢ်ပဒီ ဘီဂံၢ်လၢဒ်သိးထူဒီတစိၢ် မ့မ့ၢ်လၢပှၤဒါအီၤန့ၣ်နီၤ အပၢ်ဟ့ၣ်ဒုးလီၤဒီးခိၣ်ဖျီၣ်တဖျၢၣ်လၢ ပှၤတ့ဝဲဒၣ်လၢတၢ်ဘ့ၣ်တၢ်ကု ဒီးဆ့ကၤဒီး ပှၤတ့ဝဲဒၣ်လၢတၢ်ဘ့ၣ်တၢ်ကုဘျီန့ၣ်နီၤ ဒီးလၢအဖံဘၣ်ခိၣ်လိၤအီၤဒုန့ၣ်နီၤ အိၣ်ဝဲဒၣ်ဒီးဒီတဘ့ၣ်န့ၣ်လီၤနီၤ. ဖဲန့ၣ်ခါန့ၣ်ဒီး ပှၤတုၤလၢအဝဲဒၣ်ပှၤအူထီၣ်ကျီၢ် ပှၤဒိထီၣ်မိၤသ့ၣ်မနုၤသီၣ်ထီၣ်ဘျီန့ၣ်နီၤ အဝဲသ့ၣ်ဘၣ်လဲၤလံ ဘၣ်န့ၣ်ဒုန့ၣ် ကဘၣ်လဲၤဒုးတၢ်လီၤမး ပျးထီၣ်လီၤသးခံဒုအိၣ်ဝဲဒၣ်ဒီဒူၣ်က့ ဖဲန့ၣ်ခါန့ၣ်ဒီး ဒုးထီၣ်ဒီးကသ့ၣ်ဂၤဒုဂၤဒု ပှၤဒါအီၤဒုန့ၣ်နီၤ ဟးပျးဝဲဒၣ်အပၢ်ခံဘၢဘၢလီၤ တဂၤလၢကသ့ၣ်တဒု တဂၤလၢကသ့ၣ်တဒုလီၤနီၤ. အဝဲသ့ၣ်လဲၤ လဲၤ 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 တစ့ဖိဘျီဒီး လဲၤတုၤဝဲဒၣ်လၢပှၢ်တပှၢ်နၤဧၢ, လဲၤတုၤဝဲဒၣ်လၢပှၢ်တပှၢ်ဘျီန့ၣ်နီၤ ဒ်သိးလၢကစၢၢ်ခံလူၢ်အကဆိးန့ၣ်နီၤ ဖဲန့ၣ်ခါန့ၣ်ဒီး ပှၤဒါန့ၣ် ပှၤဒါအပၢ်န့ၣ်မ့ၢ်နီၤ အတဲဝဲဒၣ်အဖိခွါပှၤဒါန့ၣ်, ဖိခွါ, ဘၣ်လဲၤပၢ်, ကဲနၤဝဲဒုးဘၣ်ပလီၢ်သးလံ, ဒီးဘၣ်မနုၤဃိလီၤပၢ်, ဒီးတၢ်လီၢ်တလီၢ်ဒုး လီၤဘၣ်ယိၣ်လံနၤ ဖိခွါဧၢ, မ့ၢ်ဘၣ်တဲတတီဒီး ဘၣ်ဒီး လီၤဘၣ်ယိၣ်ဖးဒိၣ်လံ လီၤပျံၤလီၤဖုးဖးဒိၣ်လံ, ဒီးဘၣ်လီၤပၢ်, ဒီးညီနုၢ်ညီနုၢ်ဒီးအံၤ သ့ၣ်ဖိပှၢ်ဖိအံၤ တၢ်လိၣ်သ့ၣ်တဖၣ်အံၤဒီး ထိၣ်ဖိလံၣ်ဖိကဘၣ်ကိးယၤ, အအံၤနတနၢ်ဟူထိၣ်ဖိလံၣ်ဖိကိးနီတဘ့ၣ်ဘ့ၣ်ဒီး ဖဲန့ၣ်ခါန့ၣ်ဒီး ပှၤဒါစံးဝဲဒၣ် ဒီးဘၣ်လီၤပၢ် ထိၣ်တကိးဘၣ်န့ၣ်, ဒီးထိၣ်တကိးဘၣ်န့ၣ်ဒီး တၢ်ဘၣ်ယိၣ်အိၣ်ယၤ, ဟါ, ပၢ်, တၢ်ဘၣ်ယိၣ်အိၣ် နသ့ၣ်ညါဒ်လဲၣ်, ဒီးအဝဲဒၣ်တၢ်ဘၣ်ယိၣ်အိၣ်ဧါတအိၣ်ဧါ နကွၢ်မး ဒ်သိးညီနုၢ်ဒီး ပမ့ၢ်ဟဲဖဲတၢ်တလီၢ်အံၤဒီး ထိၣ်ဖိလံၣ်ဖိကိးမး, ခဲခါအံၤထိၣ်ဖိလံၣ်ဖိတကိးဘၣ်န့ၣ် လီၤတဲာ်သးဒ်သိးဒုၣ်ဒါသ့ၣ်တဖၣ်န့ၣ်အိၣ်အဃိသတးန့ၣ်ဒီး ထိၣ်ဖိလံၣ်ဖိတဖၣ်န့ၣ်ယူၤဂ့ၤဝဲဒၣ်လၢအယူၤလၢအယံၤဘျီဒီး နကနၢ်ဟူဝဲဒၣ်ထိၣ်ဖိလံၣ်ဖိကိးလၢၤဝဲလဲၣ်. မ့ၢ်ဒီးပၢ်နတဲတၢ်ပိၢ်စၢ်န့ၣ်, ကဲကဲကဲ မ့ၢ်ကဲန့ၣ် ယကအိၣ်ဒီးတၢ်ပလီၢ်သးယၤနီၤ. ဖဲပှၤဒါတဲဝဲဒၣ် ယကအိၣ်လၢတၢ်ပလီၢ်သးယၤဒီး ဖဲန့ၣ်ခါန့ၣ် အပျၢ်တဘိဟဲဂီၤမးသၢဆွံကလးဒီး ဘၣ်ဝဲဒၣ်အပၢ်ဖံဘၣ်ခိၣ်န့ၣ် ကၠီကလး ဘၣ်ဝဲဒၣ်တီတီအသးနၢပှၢ်လၢအစ့ၣ်တကပၤန့ၣ် အဖၢခိၣ်န့ၣ်ကၠီကလးဒီး ဖဲန့ၣ်ခါန့ၣ်မးဒီး ပှၤတၢ်သီၣ်ထီၣ်ဝ့လ့ဝါလါ ပှၤအူထီၣ်ကျီၤ ပှၤအူထီၣ်ကွဲၤ ပှၤဒိထီၣ်ကျိၣ်လီၤဒီး ဝ့ၢ်တၢ်ဒုးဘၣ်လံ ဖဲန့ၣ်ခါန့ၣ် ပှၤနၤတၢ်ဒ်သိးအဝဲသ့ၣ်အီၤဒုးဟဲနီၤ ပှၤအိၣ်ခိးဒုးသုလၢကစၢၢ်ခံလူၢ်ကဆိးယဲန့ၣ်ဒီး အဝဲသ့ၣ်ဘၣ်ဒိဝဲဒၣ်နၤန့ၣ်နီၤ. ဖဲန့ၣ်ခါန့ၣ်ဒီး ပှၤခးလီၤမၤပျၢ်န့ၣ်နီၤ ဟဲယူၤဂီၤမးလၢတၢ်ဖးဖီန့ၣ် လီၤဃာ်ဒ်သိးမူခိၣ်စူၤထံဟဲလီၤန့ၣ်နီၤ. တၢ်ပဒီအိၣ်နာ်ဂ့ၢ်ဒုးတၢ် မူခိၣ်စူၤထံဒုး ပျၢ်ဘိဟဲလီၤဒ်သိးမူခိၣ်စူၤထံဒုး အဘိအါထဲထဲန့ၣ်ဘျီဒုး နပဒီတဘၣ်ကိးဘိဒဲးဒံးဘၣ်. ဖဲန့ၣ်ခါန့ၣ်ဒီး တၢ်ဒုးပြူထီၣ်ဘျီဒီး ကသ့ၣ်သ့ၣ်မနၤစံၣ်ဝ့ၢ်ဝီၤ နၤစံၣ်ကိးယၤစံၣ်ကိး နၤစံၣ်ယၤစံၣ် နၤစံၣ်ယၤစံၣ်ဘျီဒုးဒီး မၤတသ့မၤတဘၣ်ဘၣ်ဒီး ဖဲန့ၣ်ခါန့ၣ်ဒီး ပှၤဒါနာ်ဂ့ၢ်နီၤ ပှၤ အကသ့ၣ်ဒီးစံးဝဲဒၣ်က့လီၤနၤ အကဲသ့ၣ်စံၣ်ဘျီဒီး ပှၤတၢ်ပှၤတလ့ၣ်လီၤပျၢ်လၢလၢၢ်ဧဲ ဒ်သိးပှၤအိၣ်လၢတၢ်လူၢ်ခံလူၢ်အဖၢခိၣ်ဒီး ပှၤတလ့ၣ်လီၤပျၢ်လၢလၢၢ်ဘျီဒီး လၢၢ်တဖၣ်န့ၣ် ဟဲလီၤမၤသၢတဖျၢၣ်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 ဒီး လၢတၢ်တပလီၢ်သူၣ်တပလီၢ်သးန့ၣ်နီၤ လၢၢ်တဖျၢၣ်န့ၣ် ဟဲလီၤဝဲဒၣ်တဝံၤ နဲဝဲဒၣ်ပှၤခိၣ်သၣ်ဃံတဖျၢၣ်ညါအံၤ လၢၢ်တဖျၢၣ်န့ၣ် ဟဲလီၤဘၣ်ဝဲဒၣ်ပှၤဒါအပၢ်ခိၣ်သၣ်ဃံန့ၣ်ထးအီၤဒီး အပၢ်န့ၣ်လီၤရ့ဝဲဒၣ်လၢကသ့ၣ်ခိၣ်န့ၣ်ပရူၢ်န့ၣ် မ့မ့ၢ်လၢပှၤဒါဟီဒုဒီး ပျၢ်ဟဲအဘိအါလီၤဒီး ဘၣ်ဝဲဒၣ်အကသ့ၣ်န့ၣ်နီၤ အကသ့ၣ်တဒုလီၤဃံၤဝဲဒၣ်ပရူၢ်ဘျီဒီး အဝဲလီၤတဲာ်ဝဲဒၣ်လၢကသ့ၣ်ခိၣ်န့ၣ်လီၤနီၤ. ဖဲအဝဲလီၤတဲာ်ဝဲဒၣ်လၢကသ့ၣ်ခိၣ်ခါဒီး အဝဲဟးကွၢ်ဝဲဒၣ်ယၣ်ခီယၣ်ခီဒီး ကွၢ်ဝဲဒၣ်လၢအပၢ်န့ၣ်ဒီး ပျၢ်ဘိဘၣ်ဝဲဒၣ်အီၤဒီဒူၣ်ဒီး အပၢ်န့ၣ်သံဝဲဒၣ်ဖဲန့ၣ်တဘျီဃီဒီး တတးဝဲဘျီဒီး အီၣ်နၢ်ဂ့ၢ်ဒီး လၢၢ်တဖျၢၣ်ဟဲလီၤတဲာ်ဘၣ်ဝဲဒၣ်အခိၣ်သၣ်ဃံ, လၢၢ်တဖျၢၣ်န့ၣ်ဒီး တမ့ၢ်အဒိၣ်စုဘၣ် ကဘၣ်နဲဝဲဒၣ်စုခိၣ်သၣ်န့ၣ် ဘၣ်ဝဲဒၣ်အခိၣ်သၣ်ဃံထးအီၤလၢဘျီဒီး အခိၣ်သၣ်ဃံအီၤဒီး တၢ်အပၢ်ဖ့ၣ်ဒုးဘၣ်အီၤဒီး ခိၣ်ဖျီၣ်တဖျၢၣ်လၢပှၤတ့ဝဲဒၣ်လၢတၢ်ဘ့ၣ် ဖဲန့ၣ်ခါန့ၣ်ဒီး တၢ်ဘၣ်အခိၣ်သၣ်ဃံထးအီၤလၢဘျီဒီး ကသ့ၣ်ဒုးရ့ၣ်လီၤဘျီဒီး အဝဲလီၤရ့ၣ်လီၤကသ့ၣ်ဝဲဒၣ်ဖဲဖဲန့ၣ်လီၤနီၤ. ပှၢ်နၤ ဖဲန့ၣ်ခါဒီး အဝဲသးပ့ၤနီၣ်ဝဲဒၣ်သးန့ၣ်လီၤ. အိၣ်အိၣ်အိၣ်ဖးယံာ်က့ညါနီၤ အသးပ့ၤနီၣ်သးတစဲးဖိန့ၣ်နီၤ မၤသးဒ်သိးအဝဲထံၣ်ဝဲဒၣ်လၢ တၢ်ပိာ်မုၣ်တဂၤဟဲလၢအအိၣ်နၤဧၢ ပှၤဒါန့ၣ် ထံၣ်ဝဲဒၣ်တၢ်ပိာ်မုၣ်တဂၤဟဲလၢအအိၣ်န့ၣ်နီၤ တၢ်ပိာ်မုၣ်တဂၤန့ၣ် တသိးဆ့ကူဆ့ကၤဘၣ် အတၢ်အိၣ်ဝဲလၢဘ့ၣ်ဆ့ဒၢန့ၣ် အခိၣ်သၣ်ဃံအီၤဒုးအိၣ်ဘၣ်လၢအနၢၤခံကျီၢ် အိၣ်ဘၣ်ဒီးအမဲာ်ဖးထီ ဖဲန့ၣ်နီၤ အတၢ်ဟဲဝဲဒၣ်လၢပှၤဒါအိၣ်ဘျီဒီး အတၢ်ဟဲပျၢ်န့ၢ်ဝဲဒၣ်ပှၤဒါမဲာ်လၢထံန့ၣ်နီၤ ပျၢ်န့ၢ်ဝဲဒၣ်ပှၤဒါမဲာ်လၢထံဘျီဒီး တဲဝဲဒၣ်ပှၤဒါန့ၣ် ဂဲၤထၢၣ် ဂဲၤထၢၣ် ဂဲၤထၢၣ်မ့ၢ်ဖျဲၣ် ဂဲၤထၢၣ်မ့ၢ်ဖျဲၣ် ဖဲန့ၣ်ခါန့ၣ်ဒီး ပှၤဒါဒီးနီၣ်လီၤသးဘျီဒီး ဂဲၤထၢၣ်ကရီဝဲဒၣ်န့ၣ်နီၤ ဂဲၤထၢၣ်ကရီဝဲဒၣ် မၤသးဒ်သိးလၢတၢ်ကျံၤဘၣ်အီၤတခါနၤ မ့ၢ်အတူၢ်ဘၣ်ဝဲဒ်သိးလၢကျံၤအီၤ မနုၤဒုးကျံၤအီၤယၤတဘၣ်ဒီး အဝဲသးပ့ၤနီၣ်သး အဝဲနီၣ်ထီၣ်သးဝဲဒၣ်န့ၣ်နီၤ အနီၣ်သးဘျီဒီး အဝဲကွၢ်ဝဲဒၣ်ဒ်အၢ လီၢ်ခၢၣ်ကသ့ၣ်တဒုလီၤကျံၤဘၣ်အီၤဧဲ ကသ့ၣ်တဒုလီၤကျံၤဘၣ်အီၤဖဲ အဝဲအခံတကုာ်န့ၣ်နီၤ တၢ်ဃိသတးန့ၣ်ဒီး အဝဲကွၢ်ဝဲဒၣ်လၢကသ့ၣ်တဒုအကပၤန့ၣ်ဒုး အိၣ်ထိန့ၣ်အပျၢ်ဘိန့ၣ်နီၤ တၢ်ဃိသတးန့ၣ်ဒီး အဝဲကွၢ်ဝဲဒၣ်ဒ်ဖဲန့ၣ်ခါန့ၣ်နီၤ ပှၤသံမၤသၢဒီဒူၣ်န့ၣ် ပှၤမူတအိၣ်နီတဂၤဂၤလၢၤဘၣ် မ့ၢ်ဘၣ်တဲတတီန့ၣ်နီၤ ပှၤမူန့ၣ်အိၣ်တီၢ်အံၤထိန့ၣ်အီၤတဂၤလီၤနၤ ဖဲန့ၣ်ခါဒီး အဝဲဂဲၤထၢၣ်ကရီကဒါ ဂဲၤထၢၣ်ကရီကဒါဘျီဒုန့ၣ်နီၤ ဟးကွၢ်ဝဲဒၣ်ဒၣ်ယၣ်ခီ ယၣ်ခီ ယၣ်ခီလီၤဒီး ကွၢ်ဝဲဒၣ်လၢအပၢ်လီၤဃံၤလီၢ်တလိၣ်ဘျီဒီး အဝဲလဲၤကွၢ်လီၤဝဲဒၣ်အပၢ်န့ၣ် ဒီးအမဲာ်ထံလီၤဝဲဒၣ်န့ၣ်နီၤ တဲဝဲဒၣ်ပၢ်ဧၢ နသံခဲခါအံၤန့ၣ်နီၤ လၢထံကီၢ်ဒီးပှၤကလုာ်အဂီၢ်လီၤ. တဘၣ်ကိၢ်တၢ်နီတမံၤဘၣ် နက့ၤထီၣ်တုၤလၢမူခိၣ်လီၤ. ဖဲအဝဲတဲဒၣ်ဒ်န့ၣ်ခါန့ၣ်နီၤ မၤသးဒ်သိးလၢ ပှၤသံသ့ၣ်တဖၣ်န့ၣ်အကျါန့ၣ်နီၤ တၢ်ဟဲသီၣ်ဝဲဒၣ်ကျိကျိကျါကျါတခါနၤ. ဖဲန့ၣ်ခါန့ၣ်ဒီး အဝဲထိၣ်အဝဲမံနီၤကဒါဖဲပှၤသံသ့ၣ်တဖၣ်န့ၣ်အကျါဃဲ ဖဲန့ၣ်ခါဒီး အဝဲဆီကွၢ်စုၣ်ဝဲဒၣ်လီၤဒီး အဝဲထိၣ်လီၤသံသးမ့ၢ်နီၤ မံနီၤဝဲဒၣ်ဖဲပှၤသံသ့ၣ်တဖၣ်န့ၣ်အကျါဘျီန့ၣ်နီၤ ဆီကွၢ်စုၣ်ဝဲဒၣ်န့ၣ်လီၤနီၤ. ဆီကွၢ်စုၣ်ဝဲဒၣ်တၢ်သီၣ်ကျိကျိကျါကျါဟဲဃီၤသ့ၣ်တဖၣ်န့ၣ်နီၤ ပှၤဖျါဝဲဒၣ်ဒ်သိးတၤသူတဒုန့ၣ် တၢ်မီခီဒုဆံးဆံးလီၤနၤ တမ့ၢ်ဖးဒိၣ်ကံဘၣ်. အဝဲသ့ၣ်ဟဲတုၤဖဲန့ၣ်ဘျီန့ၣ်နီၤ ဒ်သိးတၢ်တဒုန့ၣ်ဟဲတုၤဖဲန့ၣ်ဘျီန့ၣ် တၢ်သူသူတဒုန့ၣ် ဟဲတုၤဖျီန့ၣ်နီၤ အတၢ်တဲထီၣ်ဝဲဒၣ် ကဲ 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 တၢ်သံတၢ်ဝံတၢ်ကလၤသ့ၣ်တဖၣ်အံၤနီၤ ခါခါအံၤ ယဟဲကိးန့ၢ်သုလီၤ. ပျးထီၣ်ဂ့ၤယခံ သုနၢ်ဟူဧါ ပျးထီၣ်ဂ့ၤယခံ ယကလဲၤဆှၢသုလၢ ဝဲဒၣ် တၢ်ဝံတၢ်ကလၤအနးအအိၣ်လၢနးအလံၤခါအအိၣ်န့ၣ်လီၤနီၤ. ဟဲဟဲဟဲ ယကလဲၤဆှၢသုလၢနးအလံၤခါအအိၣ်န့ၣ်လီၤနီၤ. ဖဲန့ၣ်ခါန့ၣ်နီၤ တၢ်တဂၤန့ၣ်ဟးကိးန့ၢ်ပှၤဝံပှၤကလၤယဲန့ၣ်ခါန့ၣ်နီၤ သုးမုၢ်သံၣ်ဘိလၢအသံသ့ၣ်တဖၣ်န့ၣ် အကလၤန့ၣ်ဟူးထီၣ်မၤသၢတဂၤ တဂၤ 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 တဂၤဘျီဒုန့ၣ်ဒီး လဲၤပိာ်ဝဲဒၣ်တၢ်ဟဲကိးတၢ်မုၣ်တဂၤန့ၣ်အခံန့ၣ်နီၤ တၢ်သူသူတဒုန့ၣ် ဖဲန့ၣ်ခါဒီးပာ်ဃုာ်ဝဲဒၣ်ဒီး ဝဲဒၣ်ပှၤဒါအပၢ်က့နၤ. ဖဲန့ၣ်ခါဒီးအပၢ်ဂဲၤထၢၣ်ဘျီဒုန့ၣ်နီၤ အပၢ်အကလၤန့ၣ်ဂဲၤထၢၣ်ဘျီဒီးလဲၤဃီၤဝဲဒၣ်လၢတၢ်သူသူတပၤန့ၣ်အအိၣ်န့ၣ်နီၤ. ဖဲန့ၣ်ခါဒီးပှၤဒါတဲဝဲဒၣ်ပၢ် ပၢ် လဲၤတဂ့ၤ လဲၤတဂ့ၤ နမ့ၢ်လဲၤဒု နကဘၣ်လဲၤတုၤလၢနရၤခွံကထၢတကထၢန့ၣ်လီၤ. တၢ်ဒ်သိးအဝဲနၢ်ဟူဘၣ်ဝဲဒၣ်တၢ်လၢပျၢၤလၢ အဝဲဒၣ်ဖု ဟဲမူတဲပၠးဝဲ တၢ်ဃိသတးန့ၣ်ဒီး အဝဲတဲဝဲဒၣ်ပၢ်လဲၤတဂ့ၤ နမ့ၢ်လဲၤဒု နကလဲၤတုၤဘၣ်လၢ အလံၤခါအအိၣ်န့ၣ်လီၤနီၤ. ဖဲန့ၣ်ခါဒီး အဝဲလူၤလူၤပိာ်ကၠိဝဲဒၣ်အပၢ်အဒုကလၤအခံန့ၣ်နီၤ အကလၤအခံန့ၣ် လဲၤလဲၤဃိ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 တကၠိဖိဘျီဒီး လဲၤတိၢ်နီၣ်ဝဲဒၣ်လိာ်သးဒီး တၢ်ဖဲအဟဲကိးပှၤကလၤတဒုန့ၣ်အအိၣ်န့ၣ်လီၤနီၤ. ဖဲန့ၣ်ခါဒီး တၢ်တဒုန့ၣ်တဲဝဲဒၣ်အီၤ လီၢ်ခၢၣ်နၤတဂၤအံၤ နတသံဒံးမုၢ် နထံၣ်ယၤသ့ယကလဲၣ်နၤ, မ့ၢ်ဘၣ်တဲတတီဒုနၤဒု ပကစၢ်ပနာ်ဝဲဒၣ် အလံၤခါအကၠိကမီၤဒု ကဘၣ်အိၣ်လၢနဖၢခိၣ်ကဲကဲ, တၢ်ဃိသတးန့ၣ် ကဲကဲကဲ ဟဲပိာ်ယခံ ဟဲပိာ်ယခံ, အါ ယလဲၤပၠးသုခံတန့ၢ်ဘၣ်, ယလဲၤပၠးသုခံတမုာ်ဘၣ်, အါ ဟဲအီၤတဘၣ်တၢ်နီတမံၤဘၣ်, ဒီးယမ့ၢ်လဲၤပၠးသုခံ ယကဘၣ်လဲၤဖဲလဲၣ်, နကဘၣ်လဲၤလၢနၤရၤဝံၤဧါ. ယတလဲၤပၠးနခံလၢနၤရၤဝံၤဘၣ်, ယတလဲၤပၠးနခံဘၣ်. ဟဲဟီ တဘၣ်တၢ်နီတမံၤဘၣ်, မ့ၢ်ဝံၤလီၤပာ်ဟးက့ၤဆၢက့ၤနၤလီၤ. နမ့ၢ်အိၣ်ဖဲန့ၣ်နကသံ, ဟဲပၠးပခံ. ဝဲနၤ ဖဲန့ၣ်ခါဒီး ပှၤဒါဆိကမိၣ်ဒီးဝဲဒၣ်ဘၣ်က့နီၤ. တၢ်မီခီဒီးဝဲကွၢ်ဝဲဒၣ်လၢ အပၢ်အကလၤန့ၣ်နီၤ, လဲၤပၣ်ဃုာ်လၢပှၤကလၤသ့ၣ်တဖၣ်န့ၣ်အကျါလီၤန့ၣ်နီၤ, အပၢ်န့ၣ်အကလၤဖဲလဲၣ်တဂၤ ဖဲလဲၣ်တဂၤ ကွၢ်နီၣ်ဝဲတဘၣ်လၢၤဘၣ်န့ၣ်လီၤနီၤ. ဖဲန့ၣ်ခါဒီး အဝဲပိာ်ထီၣ်ဝဲဒၣ်တၢ်သူသူတဒုန့ၣ်အခံန့ၣ်လီၤနီၤ. အဃိသတးန့ၣ်ဒီး လဲၤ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 ဘျီဒုန့ၣ်နီၤ, တုၤလၢတၢ်ပူၤတဆူဘျီန့ၣ်နီၤ, တၢ်သူသူတဒုန့ၣ်ဆီၣ်လီၤတဲာ်ဝဲဒၣ်ပှၤဒါလၢတၢ်ပူၤတဆူန့ၣ်လီၤနီၤ. ဖဲန့ၣ်ခါန့ၣ် လီၤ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  တၢ်စ့ဖိဘျီဒီး တုၤလီၤဝဲဒၣ်လၢဟီၣ်ခိၣ်အဖၢလာ်အိၣ်ဝဲဒၣ်ဒီးတၢ်လီၢ်တတီၤန့ၣ်လီၤနီၤ. ဖဲန့ၣ်ခါန့ၣ်ဒီး ပှၤဒါစံးဝဲဒၣ်တၢ်သူသူတဒုန့ၣ်, ဒီးနဟဲကိးယၤလၢမတဂၤအိၣ်လဲၣ်. ယဟဲကိးနၤအိၣ်လီၤ. မ့ၢ်ဘၣ်တဲတီတီနၤန့ၣ်နီၤ, နကဘၣ်အိၣ်ဒီးနကၠိကမီၤလၢအဘၣ်ထွဲဝဲဒၣ်ဒီးပနးခိၣ်လၢအမံၤဝဲဒၣ်လၢအလံၤခါတဂၤအံၤတကဲးကဲးတၢ်ဟီ, တၢ်ဃိသတးအံၤဒီး နထံၣ်ပၢၤသ့န့ၣ်လီၤ. ဖဲန့ၣ်ခါန့ၣ်ဒီး လဲၤလဲၤလဲၤတကၠိဖိဘျီဒီး ပှၤတၢ်သူသူဒုန့ၣ် လဲၤဆှၢဝဲဒၣ်ပှၤဒါန့ၣ်တုၤလၢ အဝဲဒၣ်အလံၤခါအိၣ်ဘျီဒီး အလံၤခါကွၢ်ဃီၤဝဲဒၣ်ပှၤဒါမဲာ်သၣ်န့ၣ် ပှၤဒါ ပှၤဒါ, တဘျီညါအံၤနဟဲတုၤလံမၢနီၤ, တဘျီညါအံၤနဟဲတုၤလံမၢ. မ့ၢ်ကဲန့ၣ် ယဟဲတုၤတၢ်လီၢ်တလိၣ်အံၤဖျီတီၤလီၤ. နဟဲတုၤတၢ်လီၢ်တလိၣ်လၢနၤရၤပူၤလၢ အဝဲဒၣ်ခွံကထၢတကထၢန့ၣ်မၢနီၤ, ပှၤတနီၤနီၤဒုးကိးဝဲဒၣ်လၢလၢၢ်ရၤနီၤ, ယဲယကိးညီနုၢ်လၢနၤရၤဒီးကိးလၢနၤရၤလီၤ. မ့ၢ်နၤရၤလၢၢ်ရၤန့ၣ် မၤသးဒ်လၢထံၣ်ဘၣ်နီတဘျီ တလဲၤဘၣ်နီတဘျီဘျီယံၤဘၣ်. တၢ်အဃိသတးန့ၣ်ဒီး ပှၤတဲပျးယၤယဲဒီး ယတဲပျးသုယဲယဲလီၤနီၤ. ဖဲန့ၣ်ခါန့ၣ်နီၤ အလံၤခါတဲဝဲဒၣ် ပှၤဒါ နဟဲတုၤလံမၢနီၤ တဘျီညါအံၤ, မ့ၢ်ဘၣ်တဲတီတီ ယကဲထီၣ်ဝဲဒၣ်နးတပၤအံၤနီၤ, နးလၢတ့လီၤဝဲဒၣ်တၢ်စုတၢ်ကဝဲၤမ့ၢ်က့ၤ, နးလၢဖီၣ်န့ၢ်ဝဲဒၣ်ပှၤဒုပှၤကလၤသ့ၣ်မ့ၢ်က့ၤ, နးလၢဒုးအိၣ်ထီၣ်ဝဲဒၣ်ပှၤဒုပှၤကလၤသ့ၣ်မ့ၢ်က့ၤနီၤ, ပှၤတဘူၣ်ထီၣ်ဘါထီၣ်ယၤနီတဘျီဘျီဘၣ်. ဆိကတၢၢ်နၤန့ၣ်လီၤ အဝဲဒၣ်ပှၤဘူၣ်ထီၣ်ဘါထီၣ်ယၤအဆိကတၢၢ်န့ၣ် နၤတဂၤလီၤ. အဃိသတးန့ၣ်ဒီး ယသးခုဒိၣ်မးလီၤ. တၢ်ဃိသတးန့ၣ် နလဲၤဒုးဒၣ်တၢ်တနံၤညါအံၤ နတသံဘၣ်. မ့ၢ်ဝံၤဘျီန့ၣ် တၢ်န့ၣ် ခီပညီယဟ့ၣ်လီၤနၤ ယတၢ်ကၠိတၢ်ကမီၤတနီၤမၢ်လၢနဒွဲပူၤန့ၣ် တၢ်ဃိသတးန့ၣ် နတသံဘၣ်န့ၣ်လီၤ. ဖဲန့ၣ်ခါန့ၣ်ဒီး အဝဲဒၣ်ပှၤဒါန့ၣ်တဲဝဲဒၣ် မ့ၢ်ကဲန့ၣ် ပျဲက့ၤထီၣ်က့ၤယၤ, ယအဲၣ်ဒိးက့ၤလံ, ယအိၣ်ဖဲတမုာ်ဘၣ်. ယကဒုးက့ၤနၤတၢ်ဟီ တဘၣ်ကိၢ်တၢ်နီတမံၤမံၤဘၣ်. ဖဲန့ၣ်ခါန့ၣ်နီၤ အလံၤခါန့ၣ် ဖီၣ်ဝဲဒၣ်ပှၤဒါအမဲာ်သၣ်ဘျီဒုန့ၣ်နီၤ, ကဲနီၤ ဝဲဒၣ်နကဲဝဲဒၣ်ပှၤတဂၤလၢ အဝဲဒၣ် အနာ်အီၣ်ယၤ ဘူၣ်ထီၣ်ဘါထီၣ်ယၤတၢတၢလၢကတၢၢ်တဂၤလီၤ. အဃိသတးန့ၣ်ဒီး ခါခါအံၤနီၤ ယဟ့ၣ်လီၤနၤယကၠိကမီၤတနီၤန့ၣ်လီၤ. နက့ၤသ့လံနီၤ. ဖဲန့ၣ်ခါန့ၣ်ဒီး ပှၤဒါမၤသးဒ်သိးအဝဲသးပ့ၤနီၣ်သးဖဲနၤရၤပူၤန့ၣ်ဘျီဒီး လၢခံဘျီဒီး အဝဲနီၣ်ထီၣ်က့ၤဒၣ်အသးန့ၣ်လီၤနီၤ. အနီၣ်ထီၣ်က့ၤဒၣ်အက့ၤအသးဘျီန့ၣ်နီၤ အဝဲအိၣ်ဝဲဒၣ်လၢပှၤသံသ့ၣ်တဖၣ်န့ၣ်အကျါန့ၣ်လီၤနီၤ. အိၣ်ဝဲဒၣ်လၢပှၤသံသ့ၣ်တဖၣ်န့ၣ်အကျါဘျီဒုဒီး ယဟဲက့ၤတုၤဒီးလ့ၣ်လီၤလံမုၢ်. တၢ်ဃိသတးန့ၣ်ဒီး အဝဲနီၣ်သးဘျီဒီး ဟးကွၢ်တၢ်ယၢ်ခီယၢ်ခီယၢ်ခီလီၤဒီး တစ့ဖိဘျီန့ၣ်နီၤ ထံၣ်ဝဲဒၣ်လၢသုးမုၢ်သံၣ်ဘိသ့ၣ်တဖၣ်ဒီး ဟဲဝဲဒၣ်ဒီဒူၣ်ဒီးလံနၤ. ဟ့ တၢ်တဖၣ်အံၤဒုးမ့ၢ် ဒုၣ်ဒါလၢအဟဲဒုးပနူၢ်တဖှဲးန့ၣ်ဟီနၤ. ဖဲန့ၣ်ခါန့ၣ်ဒီး အဝဲက့ၤမံနီၤဒီးလၢပှၤသံသ့ၣ်တဖၣ်န့ၣ်အကျါဒီး မၤသးဖဲန့ၣ်ကဒံကဒါကဒံကဒါလီၤန့ၣ်နီၤ ပှၤဟဲထီၣ်တဖၣ်န့ၣ်ဒီး ကွၢ်ထံဝဲ ကွၢ်ထံဝဲနၤ တၢ်အဝဲထိၣ်လီၤဃံၤသးလၢပှၤသံသ့ၣ်တဖၣ်န့ၣ်အကျါနာ်က့ဒီး အဝဲကွၢ်နီၣ်ဝဲဒၣ်ဘၣ်ကဲ မ့ၢ်ဒုၣ်ဒါတမ့ၢ်ဒုၣ်ဒါန့ၣ်. ဖဲန့ၣ်ခါန့ၣ်ဒီး အဝဲကွၢ်ထီၣ်လၢဘၣ်ဝဲဒၣ်လၢ အဝဲအသုးမုၢ်သံၣ်ဘိတဖှဲးဃီလၢအဟဲဒုးဃုာ်တၢ်သ့ၣ်တဖၣ်န့ၣ်လီၤနီၤ. ဒ်သိးပကတဲမၤဒိလၢ အဝဲသ့ၣ်သံတနီၤ သံတနီၤဘျီဒီး ပှၤဟဲထီၣ်ရှဲက့ၤတၢ်လီၢ်ကဲန့ၣ်မ့ၢ်နီၤ အသုဖှဲးစံဟဲဃုက့ၤဝဲဒၣ်အပှၤလၢမ့ၢ်အအိၣ်တီၢ်ဒံးအကဲန့ၣ်မ့ၢ်. ဖဲန့ၣ်ခါန့ၣ်ဒီး အဝဲထံၣ်ဝဲဒၣ်လၢအနူၢ်ပူၤ ကစီၤပၤသုးမုၢ်သံၣ်တဘိတဖၣ်န့ၣ် ဟဲထီၣ်ဘျီဒီး အဝဲဂဲၤထီၣ်ဘျီဒီးက့ၤစံၣ်ဃီၤဝဲဒၣ်လၢပှၤသ့ၣ်တဖၣ်န့ၣ်အအိၣ်န့ၣ်နီၤ. ဖဲန့ၣ်ခါန့ၣ်ဒီး ပှၤသ့ၣ်တဖၣ်န့ၣ်ထံၣ်ဝဲဒၣ်အီၤဘျီဒီး ဟဲ နကဲမတဂၤလဲၣ် ဝဲပှၤဆိကမိၣ်လၢဒုၣ်ဒါပှၤဘိကဒွံးအီၤဒီးဟီနၤ. တၢ်မီခီဒီးအဝဲတဲပျးဝဲနီၤ အတၢ်တဲပျးလီၤဝဲဒၣ်အဂ့ၢ်အကျိၤအိၣ်တဝီဖဲန့ၣ်ဘျီဒီး ပှၤတဲဝဲဒၣ် မ့ၢ်ကဲန့ၣ်န့ၣ် နကဲဝဲဒၣ်ပသုးမုၢ်သံၣ်ဘိတဂၤလီၤမုၢ်. ဒီးဖဲန့ၣ်ခါန့ၣ်ဒီး ပှၤတဲဝဲဒၣ် ပှၤသံမၤလၢာ်ကၠီပျီလီၤ. နၤတဂၤမးနတသံဘၣ်. အဃိသတးန့ၣ်ဒီး ဟးက့ၤဟးက့ၤနီၤ. ဖဲန့ၣ်ခါန့ၣ်ဒီး ပှၤဝဲဒၣ် ကစီၤပၤသုးမုၢ်သံၣ်ဘိတဖၣ်န့ၣ်ဒီး ဟဲကွၢ်ဝဲဒၣ်ဒီး ပှၤသံလၢာ်ကၠီပျီ တသံဘၣ်အိၣ်ဝဲဒၣ်အီၤတဂၤဘျီဒီး ပှၤဟးက့ၤကိးဝဲဒၣ်အီၤန့ၣ်လီၤနီၤ. ပှၤဟးက့ၤကိးအီၤတုၤလၢကစီၤပၤနူၢ်ဘျီဒုန့ၣ်နီၤ ပှၤကစီၤပၤတဲဝဲဒၣ် နၤအံၤဒုနၤ ပာ်ပနီၣ်နၤလၢပှၤဒူပှၤကိးသ့နီၤ. ဘၣ်မနုၤဃိလဲၣ် ပှၤသံဝဲဒၣ်ဒီဒူၣ်နၤတဂၤလၢနတသံဘၣ်တမျိုးလီၤ. တၢ်မီခီဒုဒီး ခဲအံၤနဘၣ်ဒိဘၣ်ထံးအါလံဧါနီၤ ဒီးဝဲနကဲသုးမုၢ်သံၣ်ဘိတန့ၢ်လၢၤဘၣ်နီၤ. ပကက့ၤဆှၢက့ၤနၤလၢနတဝီလီၤ. နအိၣ်မ့ၢ်အိၣ်ဆူၣ်အိၣ်ချ့လီၤနီၤ ဝဲဒၣ်နဂ့ၢ်နဘါသ့ၣ်မ့ၢ်ပှဲၤဘျီန့ၣ် ပကက့ၤဆှၢက့ၤနၤလၢနတဝီယါ. တၢ်အဃိသတးန့ၣ်ဒီးဝဲဒၣ် ပှၤဟဲဒုးတၢ်အဂၤ 10 ဘျဲၣ်အကျါဒုးအိၣ်တီၢ်နၤတဂၤလီၤ. အဃိသတးန့ၣ်ဒီး ပှၤလၢအသံသ့ၣ်တဖၣ်န့ၣ်ဒီး အစံၣ်ဖိဃီဖိမ့ၢ်အိၣ်တီၢ်ဒီး ပကကွၢ်ထွဲကကနးနးလီၤယါနီၤ. ဖဲန့ၣ်ခါဒီး ပကတဲမးလၢအချ့န့ၣ်နီၤ, ပှၤဒါအိၣ်ဝဲဒၣ်ဖဲကစီၤပၤနူၢ်တနွံဘျီဒီး ပှၤဘှီန့ၢ်အီၤတၢ်ဆူးတၢ်ဆါသ့ၣ်မနၤဘျါလၢာ်ကၠီပျီလီၤဒီး ဘၣ်တၢ်မုၢ်ဟီဒုဒီး အစုန့ၣ်အတသၣ်လၢၤဘၣ်တကပၤမး. အဃိသတးန့ၣ်ဒီး ကစီၤပၤတဒုကဲအီၤလၢသုးလၢၤဘၣ်. ဘျီဒီးပှၤမၢလီၤဝဲဒၣ်ကစီၤပၤသုးမုၢ်သံၣ်ဘိတဖၣ်န့ၣ်နီၤ, လဲၤကၠီၤလၢတၢ်ထူးတၢ်တီၤလီၤဒီး ဘၣ်က့ၤဆှၢက့ၤဝဲဒၣ်ပှၤဒါန့ၣ်လီၤနီၤ. တုၤလၢပှၤဒါဟဲက့ၤတုၤလၢတဝီဘျီဒ်န့ၣ်နီၤ, ပှၤအဆွေမျိုးအမ့ၢ်ဘူးတံၢ်ကၢ်လံၤအသ့ၣ်တဖၣ်န့ၣ်နီၤ, ထံၣ်ဝဲဒၣ်ပှၤဒါဘျီဒီး သးခုတနီၤဒီးသးခု, သးဘၣ်ဖှီၣ်တနီၤဒီးသးဘၣ်ဖှီၣ်န့ၣ်, တၢ်ဒ်အံၤဖိအဆွေမျိုးသံတီၢ်လၢတၢ်ဒုးပူၤဝဲ. အဃိသတးန့ၣ် တမံၤတမံၤဂ့ၤဒီး အဝဲသ့ၣ်သးပာ်ဆူၣ်က့ၤအသးလၢ ပှၤသံဒီဒူၣ်ပှၤဒါတဂၤအံၤလီၤ. တသံဘၣ်အဃိသတးန့ၣ်ဒီး ပှၤသးခုဝဲဒၣ်ဒီဒူၣ်ဒီထၢန့ၣ်လီၤနီၤ. ဖဲန့ၣ်အကျါန့ၣ်နီၤ, အဝဲဒၣ်နီၢ်ဖ့လံၣ်သဲးပၣ်အံၤနီၤ, နီၢ်ဖ့လံၣ်ဟဲထံၣ်က့ၤဝဲဒၣ်ပှၤဒါဘျီဒုဒီး သးခုဝဲဒၣ်အံၤလီၤနီၤ. ထံၣ်ဝဲဒၣ်လၢပှၤဒါဟးက့ၤဘျီဒုန့ၣ်, တၢ်မုၢ်ခီနီၤ, မ့မ့ၢ်လၢပှၤဒါန့ၣ် အသးတခုဘၣ်အိၣ်တမံၤန့ၣ်လီၤ. ဘၣ်မနုၤဃိအသးတဖှံဘၣ်လဲၣ်န့ၣ်နီၤ, အကိာ်ဘိလိၤန့ၣ်အိၣ်ဝဲဒၣ်ဒီးဖဲတဘိ, ဖဲတဘိလၢပှၤမၤဝဲဒၣ်လၢ အဝဲဒၣ်ဖဲမီၢ်သံအချံအိၣ်သၢဖျၢၣ်န့ၣ်လီၤနီၤ. ဖဲတဘိအံၤဒီး မတဂၤဒုးလ့ၤထီၣ်ယၤတဂၤလဲၣ်နၤ. တမံၤဂ့ၤတမံၤဂ့ၤဒုး, ဖဲတဘိအံၤတမ့ၢ်ယကစၢ်လံၤထီၣ်ဘၣ် ယန့ၢ်ဘၣ်ယဲဒုး ယကပာ်ယူတုၤလၢယသံလီၤမး, ယကပာ်ကဲလၢတၢ်သ့ၣ်နီၣ်န့ၣ်လီၤနီၤ. ဖဲန့ၣ်အခါန့ၣ်ဒီး ပှၤသဝီဖိသ့ၣ်တဖၣ်န့ၣ်နီၤ, အဝဲဒၣ်သးခုဝဲဒၣ်န့ၣ်လီၤ. ကစီၤပၤသုးမုၢ်သံၣ်ဘိအီၤဒုဒီး ဟဲဆှၢဝဲဒၣ်ပှၤဒါဝံၤလီၤဒီး က့ၤကဒါလၢအတၢ်လီၢ်တၢ်ကျဲန့ၣ်လီၤနီၤ. မ့ၢ်ဝံၤဘျီဒုန့ၣ်ဒီး ပှၤတၢ်တနၤန့ၣ်အီၤဒုဒီး ပှၤမၤစံးဘျုးစံးဖှိၣ်ဝဲဒၣ်, ပဝဲဒၣ်ပှၤသူၣ်ခုသးခုမးနီၤ, ပှၤဒါအတသံဘၣ်အဃိသတးန့ၣ်ဒီး ပှၤမၤလၤကပီၤက့ၤ ဖဲအဝဲသ့ၣ်အိၣ်တဝီတဖျၢၣ်န့ၣ်ပူၤန့ၣ်, ပှၤမၤလၤကပီၤဘျီဒီး ဖဲန့ၣ်အခါဒီး ပှၤဒါနာ်က့အီ တၢ်မူၤတၢ်ဘှီးဒီးပာ်က့ၤမး, ပကတဲဝဲဒၣ်ဒ်သိးသ့အီၤမနုၤလၢတၢ်မူၤတၢ်ဘှီးလၢအကျိၤကျိၤန့ၣ် အီဘျီဒီး တုၤလၢအဝဲမူၤဆါဘျီဒီး အဝဲက့ၤမံဝဲဒၣ်န့ၣ်လီၤနီၤ. ဖဲန့ၣ်အခါဒီး ပှၤမၤသူၣ်ဖှံသးညီ အီ ပှၤမၤလၤကပီၤသ့ၣ်မနုၤဝံၤလၢာ်ကၠီပျီဒီး နၤက့ၤမံယၤက့ၤမံ ပှၤက့ၤမံဝဲဒၣ်လၢာ်ကၠီပျီနၤ. ဖဲတၢ်တနၤန့ၣ်နီၤ ပှၤဒါမံမံမံလီၤဒီး ပှၤဒါဂဲၤထၢၣ်န့ၣ်လီၤနီၤ. ပှၤဒါဂဲၤထၢၣ်ဘျီန့ၣ်နီၤ အတၢ်ထွဲထီၣ်ခီၣ်လိၤဝဲဒၣ်လၢနီၢ်ဖ့လံၣ်အမံလီၢ်န့ၣ်လီၤနီၤ. ဖဲန့ၣ်အခါန့ၣ် အဝဲကၠီၤထီၣ်န့ၢ်ဝဲဒၣ်နီၢ်ဖ့လံၣ်ဘျီဒီး ဟးက့ၤကိးဝဲဒၣ်လၢပှၤလုၢ်ထီၣ်တၢ်လီၢ်န့ၣ်ဘျီန့ၣ်နီၤ နီၢ်ဖ့လံၣ်အီၤဒီးနီၣ်လိာ်သးဘျီဒီး ထံၣ်ဝဲဒၣ်လၢပှၤဒါဟဲကိးအဃိသတးန့ၣ်ဒီး အဝဲသးခုဝဲဒၣ်န့ၣ်လီၤနီၤ. လၢတၢ်တပာ်သူၣ်ပာ်သးအပူၤန့ၣ်နီၤ အဝဲကွၢ်ထံဝဲဒၣ်နီၢ်ဖ့လံၣ်အမဲာ်ဘျီဒီး အဝဲတဝံးဝဲဒၣ်နီၢ်ဖ့လံၣ်အကၠိ အဝဲဒၣ်အဒုအကလၤမးနီၤ ဒ်သိးအကလၤအိၣ်လၢအဒွဲပူၤ ဒ်သိးအသွံၣ်အသွံအသ့ၣ်တဖၣ်န့ၣ်ဒီး တဝံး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 ဝဲဝံၤလီၤန့ၣ်နီၤ နီၢ်ဖ့လံၣ်တဂၤန့ၣ်ဒီး အိၣ်ဝဲဒၣ်ဝါသံဝါဟဲလီၤဃာ်ဒ်သိးပှၤသံတဂၤ အိၣ်ဃ့လီၤဃဲၤပဲကျဲဒီး အတၢ်သံဝဲဒၣ်ဖဲအခီၣ်ထံးန့ၣ်နီၤ. အိၣ်တစ့ၢ်အိၣ်ဘျီဒီး ပှၤဒါန့ၣ်နီၣ်လိာ်သးန့ၣ်လီၤ. ပှၤဒါနီၣ်လိာ်သးဘျီဒီး အဝဲဟးကွၢ်တၢ်ယၢ်ခီယၢ်ခီ ယဟဲတုၤလၢတၢ်လုၢ်ထီၣ်လီၢ်တတီၤမုၢ်. အဝဲကွၢ်လီၤလၢအခီၣ်ထံးဘျီဒီး အဝဲထံၣ်ဝဲဒၣ်လၢနီၢ်ဖ့လံၣ်တဂၤန့ၣ်ဒီး အိၣ်မးသၢဝါဟဲလီၤဃိလီၤဃဲၤအသွံၣ်အသွံမးတအိၣ်လၢၤဒီး ဖဲန့ၣ်အခါန့ၣ်ဒီး ပှၤဒါဟီဒုဒီးကိးပသူဝဲဒၣ်န့ၣ် ဟ့ မၤစၢၤက့ၤ မၤစၢၤက့ၤ. ဖဲန့ၣ်အခါန့ၣ်မးဒီး ပှၤသဝီဖိသ့ၣ်တဖၣ်န့ၣ် နီၣ်ထီၣ်သးဘျီဒီး ဟဲကွၢ်ဝဲဒၣ်လၢ ပှၤဒါကိးပသူအလီၢ်န့ၣ်ဘျီဒုဒီး ထံၣ်ဝဲဒၣ်လၢနီၢ်ဖ့လံၣ်တဂၤန့ၣ် အသွံၣ်အီၤဒီးတအိၣ်လၢၤဘၣ် အိၣ်မးလီၤသံလီၤဝါ အိၣ်မးသၢဝါဟဲကျါဘျီဒုဒီး ဖဲအသ့ၣ်တဝီ အိၣ်ဒီးဝဲဒၣ်ပှၤလၢအခိၣ်ဒိၣ်ဒ်သိးနး ပှၤလၢနးအီၣ်နး အိၣ်ဒီးကၠိကမီၤတဂၤက့နၤ. ဖဲန့ၣ်အခါန့ၣ်ဒီး အဝဲတဲဝဲဒၣ် တၢ်လၢပှၤဒါတဂၤအံၤနီၤ အတကဲဝဲဒၣ်ပှၤဒါလၢအကစၢ်တမ့ၢ်လၢၤဘၣ်. တၢ်အၢတၢ်သီနုာ်လီၤလၢအဒွဲပူၤလံ. တၢ်ဃိသတးန့ၣ်အံၤ အဝဲတဝံးန့ၢ်ဝဲဒၣ် နီၢ်ဖ့လံၣ်အကၠိကမီၤအဒုကလၤသ့ၣ်တဖၣ်အံၤ အသွံၣ်အသွံဒီးလၢာ်လံ. တၢ်ဃိသတးန့ၣ် လူၤမၤသံဂ့ၤပှၤဒါတဂၤအံၤနီၤ. ဖဲန့ၣ်အခါန့ၣ်ဒီး အသုတဝီသ့ၣ်တဖၣ်န့ၣ်ဒီး လူၤမၤသံဝဲဒၣ်ပှၤဒါန့ၣ်လီၤနီၤ. လၢပှၤဒါဒီးအတစံၣ်ဝဲဒၣ်လၢၤဘၣ်န့ၣ်လီၤနီၤ. ဘၣ်မနုၤဃိအတစံၣ်ဘၣ်လဲၣ်န့ၣ် တၢ်ဒ်သိးအဝဲကွၢ်လီၤဝဲဒၣ် ပှၤလၢအအဲၣ်ဝဲဒၣ်တဂၤဒီး အတၢ်သံလံအဃိသတးန့ၣ် အသးလီၤထူၣ်တနီၢ်စံၣ်ဒီး ဖဲန့ၣ်အခါန့ၣ်ဒီး ပှၤဖီၣ်ချုးဝဲဒၣ်ပှၤဒါဘျီဒီး ပှၤမၤသံဂ့ၤဝဲဒၣ်ပှၤဒါန့ၣ်လီၤနီၤ. မ့မ့ၢ်လၢအဝဲဒၣ်အဖဲတဘိန့ၣ်မနုၤဟီဒုဒီး ပှၤပၢနုာ်လၢအဝဲဒၣ် ပှၤပဲနုာ်ဝဲဒၣ်လၢအဝဲဃးတဖျၢၣ်ပူၤဘျီဒီး ပှၤဟးတၢၢ်ဝဲဒၣ်လၢလ့ကူၣ်မနုၤဒုကိးပူၤန့ၣ်လီၤနီၤ. ဖဲန့ၣ်အခါန့ၣ်ဒီး ဆၣ်ကဆီန့ၣ် ဖးဝဲဒၣ်လံာ်တဘ့ၣ်န့ၣ် အတၢ်ကတၢၢ်တခါအံၤ ကတၢၢ်တမျိုးယမး, ကတၢၢ်တုၤဖဲပှၤဒါသံဒီး လံာ်တဘ့ၣ်ကတၢၢ်လီၤဒီး မၤတသ့မၤတဘၣ်ယါ. ဖဲန့ၣ်အခါဒီး အဝဲဖီၣ်ထီၣ်ဝဲဒၣ် တၢ်ဃံတၢ်ကွဲဒီးလံာ်တဘ့ၣ်န့ၣ်လီၤဒီး လဲၤပၢနုာ်ဝဲဒၣ်လၢမ့ၣ်အူပူၤဘျီဒုဒီး မ့ၣ်အူအီၣ်လၢာ်ဝဲဒၣ်လံာ်တဘ့ၣ်န့ၣ်ဒီး တၢ်ဃံတၢ်ကွဲသ့ၣ်တဖၣ်န့ၣ်လီၤနီၤ. ကဲနီၤ ခဲဒီးပဟဲက့ၤကဒါလၢ အဝဲဒၣ်ဆၣ်ကဆီအဂ့ၢ်လံနီၤ. ဆၣ်ကဆီဖးဝဲဒၣ်လံာ်တဘ့ၣ်န့ၣ်အဂ့ၢ်န့ၣ်နီၤ. ဖဲန့ၣ်အခါဒီး အဝဲဖးဒၣ်ဘျီနီၤ အဝဲသ့ၣ်ညါဝဲဒၣ် တၢ်လၢအလံၤခါတဂၤန့ၣ်နီၤ အဟဲဝဲဒၣ်ကဲကဲန့ၣ် ကဲဝဲဒၣ်နးလၢအအၢကဲကဲန့ၣ်, တၢ်ဃိသတးန့ၣ်ဒီး အဝဲဟဲနုာ်ဝဲဒၣ်လၢ အဝဲဒၣ်ဆၣ်ကဆီအဒွဲပူၤဧဲ နးတပၢ်အံၤ, အဃိသတးန့ၣ်ဒီး ပှၤအိၣ်တစ့ဘျီဒီး တၢ်အံၤဒုး သးကဘၣ်မၤကဲလဲၣ်နီၤ, ယပၢ်အီၤဒီး ယမၤသံဘၣ်အီၤလံနီၤ, တၢ်အံၤဒုး ယစံၣ်ဒီးယကၠီကပူၤဧါ, ယမ့ၢ်တိဒီးယကၠီဒုး ယကဘၣ်မၤကဲလဲၣ်, ဖဲန့ၣ်ခါန့ၣ်ဒီး အဝဲဟဲဂုာ်အီၤခံတကုာ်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 ဘျီဒီး ဟဲကွၢ်လီၤတၢ်လၢ လ့ခိၣ်ထီၣ် အိၣ်ဒီးလ့ကိပူၤအခိၣ်ထီၣ်တတီၤဘျီန့ၣ်နီၤ, ဒ်သိးမုၢ်ဆဲးလီၤဘျီဒုန့ၣ်နီၤ, အဝဲကွၢ်လီၤဝဲဒၣ်အဒုကလၤန့ၣ်လီၤနီၤ, ဒ်သိးတၢ်အဝဲဖးဝဲဒၣ်လၢလံာ်မုၢ်ဘၣ်ဃးလၢတၢ်ဒုးတၢ်ကလၤသ့ၣ်တဖၣ်န့ၣ်အဂ့ၢ်ဧဲ, တၢ်ဃိသတးန့ၣ်ဒီး အဝဲမုၢ်ဆဲးလီၤဘၣ်အီၤဘျီဒီး အဝဲကွၢ်ဝဲဒၣ်အဒုကလၤန့ၣ် အဝဲမၤဟူးထီၣ်စးကွၢ်အစုတခီ, အဝဲမၤဟူးလၢအစုဒီး အတၢ်ဟူးတလိၤလိာ်သးလဲၣ်နၤ တၢ်ဒုကလၤတခါအံၤ, အဝဲမၤဟူးအစုစ့ၣ် အတၢ်ဟူးလၢစုထွဲ, အဒုကလၤန့ၣ်မ့ၢ်နီၤ, အမၤဟူးလၢစုစ့ၣ် အတၢ်ဟူးလၢစုထွဲ, မၤဟူးလၢခိၣ်သၣ်ခံ အတၢ်ဟူးလၢခီၣ်, ဟ့ၣ်နၤ မနုၤဒုဒီးလဲၣ်, ဖဲန့ၣ်ခါန့ၣ်မးဒီး ဟဲပၢၢ်ထီၣ်ဝဲဒၣ်လၢ တၢ်ဒုတၢ်ကလၤအသူသူတခါန့ၣ်လီၤနီၤ, တၢ်ဒုတၢ်ကလၤအသူသူတခါန့ၣ် ကဲဝဲဒၣ်အလံၤခါအဒုကလၤန့ၣ်လီၤနီၤ, ဖဲန့ၣ်ခါန့ၣ်မးဒီး အတၢ်ဟဲနုာ်ထီၣ် ပှၤဒါ ပှၤဒါ, သးခုဒိၣ်မးလီၤလၢ က့ၤတိလီၤကဒါလၢသးလၢနၤခဲခါအံၤန့ၣ်, ဖဲန့ၣ်ခါန့ၣ်မးဒီး ဆၣ်ကဆီတဲ, ဟဲ, ယၤအံၤတမ့ၢ်ပှၤဒါဘၣ်, ယၤအံၤယမံၤလၢဆၣ်ကဆီလီၤ, အဃိသတးန့ၣ် ယတဲနၤ ယၤအံၤတမ့ၢ်ပှၤဒါဘၣ်, ကိးယၤလၢပှၤဒါနီတစဲးတဂ့ၤ. ဖဲန့ၣ်ခါန့ၣ်မးဒီး အလံၤခါန့ၣ်တဲထီၣ်ဝဲဒၣ်, နကဲနာ်ဂ့ၢ် ဆၣ်ကဆီ ဖဲလဲၣ်ဆၣ်ကဆီ, ပှၤဒါ ဖဲလဲၣ်ပှၤကဒါ, မ့ၢ်ဘၣ်တဲနၤတီတီန့ၣ် နၤန့ၣ် နကဲဝဲဒၣ် ပှၤဒါသံကတၢၢ်ထီၣ်န့ၣ်လီၤ. တၢ်ဃိသတးန့ၣ် ယဟဲဝးလီၤလၢနဒွဲပူၤန့ၣ်န့ၣ်လီၤ. မ့ၢ်ကဲန့ၣ် ယကဲဝဲဒၣ်ပှၤဒါတဂၤန့ၣ် အပာ်ဝဲဒၣ်ဖဲလံာ်တၢ်လၢပၢၤတဘ့ၣ်န့ၣ်အပူၤန့ၣ်လီၤ. လီၤတံၢ်ယၤ, အလံၤခါတဲဝဲဒၣ် လီၤတံၢ်ယၤ, ခီဖျိလၢယကဲထီၣ်နးန့ၣ်နီၤ ပှၤဘူၣ်ထီၣ်ဘါထီၣ်ယၤတအိၣ်နီတဂၤဘၣ်. ပှၤဘူၣ်ထီၣ်ဘါထီၣ်ယၤအိၣ်ဝဲဒၣ်ဖဲ ပှၤဒါတဂၤန့ၣ်အဃိလီၤ. ယဝးလီၤလၢအဒွဲပူၤန့ၣ်, ပှၤဒါတဂၤန့ၣ်သံခါန့ၣ်နီၤ ယဟးဃုဝးလီၤဝဲဒၣ်လၢပှၤဒွဲပူၤတဘၣ်နီတဂၤဂၤလၢၤဘၣ်. ယဘၣ်အိၣ်ကဲကဲအံၤလီၤ. ဖဲယထံၣ်ထီၣ်လၢနၤအံၤလီၤနီၤ ယသ့ၣ်ညါတဘျီဃီလၢ နၤအံၤနကဲဝဲဒၣ်ပှၤဒါသံကတၢၢ်ထီၣ်အဃိသတးန့ၣ်ဒီး ယဝးလီၤလၢနဒွဲပူၤန့ၣ်န့ၣ်လီၤနီၤ. တမံၤဂ့ၤတမံၤဂ့ၤ ဖဲအိၣ်လၢနကိာ်လိၤတဘိန့ၣ် ထုးလီၤနီတစဲးတဂ့ၤ. တထုးလီၤဘၣ်တသ့ဘၣ်, ယကဘၣ်ထုးဂ့ၤ ယကဘၣ်တၢၢ်ဂ့ၤလီၤ. တၢၢ်ဂ့ၤတဂ့ၤ, ယတဲနၤတီတီလီၤ တၢၢ်တဂ့ၤ, နတၢၢ်ဂ့ၤတန့ၢ်ဘၣ်. ဒီးဘၣ်မနုၤဃိယတၢၢ်ဂ့ၤတန့ၢ်လဲၣ်. ဘၣ်မနုၤဃိနတၢၢ်ဂ့ၤတန့ၢ်ဘၣ်လဲၣ်န့ၣ်နီၤ မ့ၢ်ဘၣ်တဲတီတီန့ၣ် နၤန့ၣ်နသးဟ့နပၢ်, နသးဟ့နကၠီ, နသးဟ့ပှၤဒီတဝီလီၤတမ့ၢ်ဧါ. အါ, ယတသးဟ့ပှၤသ့ၣ်တဖၣ်န့ၣ်ဘၣ်. ယမ့ၢ်သးဟ့နာ်က့နီၤ ယကစၢ်ဆွေယကစၢ်မျိုးန့ၣ် ပှၤတဝီတဖျၢၣ်လွံၢ်လၢ်န့ၣ် တအိၣ်လၢဘၣ်မၤသံယကစၢ်ဆွေကစၢ်မျိုးဘၣ်. နတဲဖဲလဲၣ်တဲတဲ, ဖဲန့ၣ်ခါန့ၣ်နီၤ ဝဲဒၣ်နးအလံၤခါန့ၣ်တဲဝဲဒၣ် နတဲဖဲလဲၣ်တဲတဲ, နတၢၢ်ဂ့ၤတန့ၢ်ဘၣ်. နၤနကဲပှၤတဂၤလၢ ဘူၣ်ထီၣ်ဘါထီၣ်ယၤအဃိသတးန့ၣ် ယဝးနုာ်လၢနဒွဲပူၤန့ၣ်လီၤ. တၢ်စိတၢ်ကမီၤလၢအိၣ်လၢယၤသ့ၣ်တဖၣ်အံၤ ယဟ့ၣ်လီၤနၤန့ၣ်လီၤ. ဘၣ်မနုၤအဃိလဲၣ် ယကဲဝဲဒၣ်နးလၢအအၢတဂၤ, ပှၤကညီတဂၤန့ၣ် အသးန့ၣ်ကအိၣ်ဝဲဒၣ်အဂ့ၤတက့ဒီးအအၢတက့, ဒ်သိးလၢအသးမ့ၢ်အိၣ်လၢအဂ့ၤလဲၤလဲၤန့ၣ် ယဝးလီၤတန့ၢ်ဘၣ်. ခီပညီနဲဒၣ်န့ၣ်နီၤ နသးဟ့ခူသူၣ်နပၢ်က့, နသးဟ့ခူသူၣ်နကၠီအံၤ, တၢ်ဃိသတးန့ၣ်ဒီး ဖဲနတၢ်သးဟ့သ့ၣ်တဖၣ်န့ၣ်မ့ၢ်ထီၣ်န့ၣ် ယအိၣ်လၢနဒွဲပူၤန့ၣ် ပှၤဘၣ်ယၤမုာ်ဂ့ၤမး. တၢ်ဃိသတးန့ၣ်ဒီး ယအိၣ်လၢနဒွဲပူၤလီၤ နတလိၣ်ဟးထီၣ်နီတစဲးဘၣ်. ဖဲန့ၣ်ခါန့ၣ်မးဒီး ဆၣ်ကဆီန့ၣ်တဲဝဲဒၣ် အါ ယတလိၣ်ဘၣ်နၤဘၣ်. လၢနဃိန့ၣ်အံၤ ယစုဒီးယပၢ်န့ၣ် ယဘၣ်မၤသံလၢယကစၢ်အစုလံ. တၢ်ဃိသတးန့ၣ် တလိၣ်အိၣ်လၢယဒွဲပူၤဘၣ် ဟးထီၣ်အံၤမ့ၢ်ချ့. တညီဘၣ် တညီဘၣ်. ဟးထီၣ်က့ၤ နမ့ၢ်တဟးထီၣ်ဘၣ်ဒီး နကဘၣ်ဟးထီၣ်နၤ. ပှၤဖဲန့ၣ်ခါန့ၣ် အမၤသးဒ်သိးအဝဲကဖ့ၣ်တဲာ်ဖဲဒီး ဘျီဒုဒီး တၢ်ဟးက့ၤထီၣ်စံၣ်သီၣ်လၢထံကျိနံၤတခါနၤဧၢ. ဖဲန့ၣ်ခါဒီး ဆၣ်ကဆီမၤသးဒ်သိးကဖ့ၣ်တဲာ်ဖဲဒီး ကွၢ်လီၤဝဲဒၣ်လၢထံကျိဒီး ထံၣ်ဝဲဒၣ်လၢ ဘီသိၣ်တဒုဃီဖဲအတၢ်လဲၤဃုခးတၢ်ဒီးနီၢ်မုၢ်ဆံးန့ၣ်လီၤနၤ. ဖဲန့ၣ်ခါဒီး အဝဲထံၣ်ဝဲဒၣ်ဘီသိၣ်တဒုန့ၣ်နီၤ အတၢ်ဟးက့ၤဝဲဒၣ်တူၢ်ကျဲၢ် တူၢ်ကျဲၢ် တူၢ်ကျဲၢ်ဘျီဒုဒီး ဟးက့ၤအ့ၣ်ကၠီၤဝဲဒၣ်ဒီး နီၢ်မုၢ်ဆံးအပျၢ်တခိၣ်န့ၣ်လီၤမုၢ်. ဖဲန့ၣ်ခါန့ၣ်မးဒီး မ့မ့ၢ်လၢနးအလံၤခါတပၤန့ၣ်ဒီး ထံၣ်ဝဲဒၣ်လၢဘီသိၣ်တဒုန့ၣ် ဟးက့ၤထီၣ်ဘျီဒီး အဝဲညိထီၣ်ဝဲဒၣ်လၢလ့ခိၣ်ဒီးန့ၣ် ကွၢ်လီၤဝဲဒၣ် ဆၣ်ကဆီန့ၣ်ရဲၣ်ရဲၣ်ရဲၣ်လီၤ. ဖဲဆၣ်ကဆီဒုဒီး ထံၣ်ဝဲဒၣ်ဘီသိၣ်တဒု အတၢ်ဟးက့ၤတူၢ်ကျဲၢ်တူၢ်ကျဲၢ်ဘျီဒီး အတနီၣ်ဖ့ၣ်တဲာ်ဝဲဒၣ်ဖဲတဘိန့ၣ်လၢၤဘၣ်န့ၣ်နီၤ. ဘျီဒီးအတၢ်လဲၤဃီၤလၢဘီသိၣ်တဒုန့ၣ်အိၣ်ဘျီဒီး ကွၢ်ဝဲဒၣ် ဘီသိၣ်ဖိတဒုအံၤဒီး ဘၣ်ဒိက့ၤ လၢပျၢ်တခိၣ်အံၤအီၤ ကဲဝဲဒၣ်နီၢ်မုၢ်ဆံးပျၢ်ဧဲ, နီၢ်မုၢ်ဆံးဒုလီၤဘၣ်တၢ်အၢတၢ်သီလံ, ဘၣ်ဒီးနီၢ်မုၢ်ဆံးဒုလီၤဘၣ်တၢ်အၢတၢ်သီလံ. တၢ်ဒုယကဘၣ်မၤစၢၤဝဲဒၣ်နီၢ်မုၢ်ဆံးလီၤ, ယကဘၣ်လဲၤမၤပူၤဖျဲးဝဲဒၣ်နီၢ်မုၢ်ဆံးလီၤ. ဘၣ်ဆၣ်နာ်ဂ့ၤနီၤ တၢ်အက့ၢ်အဂီၤဒီးဘၣ်ဒိဒီး တဂၤဒီးဟူးဝဲတန့ၢ်ဒီး ဖဲန့ၣ်ခါန့ၣ်ဒီး အဝဲတဲဝဲဒၣ်ဘီသိၣ်ဖိ နီၢ်မုၢ်ဆံးန့ၣ်အိၣ်ဖဲလဲၣ်နၤ. ပှၢ်နၤ အဝဲတဲဝဲဒၣ်ဒ်နာ်ဂ့ၤနီၤ ဘီသိၣ်ဖိဒုန့ၣ် အဲၣ်ဒိးလဲၤစၢၤအီၤ, တၢ်မုၢ်ခီဒုအီၤဒီး အဝဲဟးတကဲဒီး စုဆါခီၣ်ဆါဘျီဒီး အသးဘၣ်ဒိအံၤနၤဧၢ. ဖဲန့ၣ်ခါန့ၣ်မးဒီး တၢ်ဝံတၢ်ကလၤလၢအကဲဝဲဒၣ်နးအလံၤခါရၤန့ၣ် အိၣ်လၢလ့ခိၣ်ဒီးန့ၣ် တဲလီၤဝဲဒၣ်ဆၣ်ကဆီန့ၣ်, ကဲ ကဲ ကဲ, တမံၤဂ့ၤတမံၤဒုး နလိၣ်ဘၣ်ယတၢ်မၤစၢၤလံတမ့ၢ်ဧါ, နလိၣ်ဘၣ်ယတၢ်မၤစၢၤလံမ့ၢ်ဧါ. နမ့ၢ်အၢၣ်လီၤယၤလၢ ကအိၣ်လၢနဒွဲပူၤ နမ့ၢ်အဲၣ်န့ၣ် နဟူဧါအံၤ, နဖိသၣ်မုၣ်န့ၣ် ယလဲၤမၤစၢၤဟ့ၣ်နၤန့ၣ်လီၤအံၤ, နီၢ်မုၢ်ဆံးန့ၣ် ယလဲၤမၤစၢၤဟ့ၣ်နၤန့ၣ်လီၤ. ပှၢ်နၤ အဝဲဆိကမိၣ်ထီၣ်ဝဲဒၣ် အကစၢ်အီၤဒီး ဘၣ်ဒိဘၣ်ထံးဒီတဂၤက့, မ့ၢ်ကလဲၤကဲဒုး မ့ၢ်နီၢ်မုၢ်ဆံးန့ၣ်လီၤဘၣ်ဒီး မနုၤဒုး တၢ်အၢတၢ်သီလဲၣ်ဒုး တသ့ၣ်ညါဘၣ်, သးမ့ၢ်လဲၤဒ်မ့ၢ်လၢသးမၤတပ့ၢ်ဘၣ်, သးလဲၤတတုၤဘၣ်. တၢ်ဃိသတးန့ၣ်လၢ တၢ်တသ့တဘၣ်ဘၣ်တပူၤ လၢတၢ်အဲၣ်ဘၣ်ဝဲဒၣ်နီၢ်မုၢ်ဆံးအပူၤဒီး အဝဲတဲဝဲဒၣ်နးလၢအအၢ ကဲဝဲဒၣ်အလံၤခါတဂၤန့ၣ်နီၤ တဲဝဲဒၣ်, ကဲ ကဲ ကဲ, မ့ၢ်ကဲန့ၣ် ယအၢၣ်လီၤနၤလၢ နအိၣ်လၢယဒွဲပူၤသ့. အဃိသတးန့ၣ် ကဲ အဝဲဒၣ်ဟဲမၤဘျါန့ၢ်ယတၢ်ဆူးတၢ်ဆါသ့ၣ်တဖၣ်အံၤ ကဲနီၤ အဝဲဒၣ်ယမ့ၢ်မၤဘျါန့ၢ်နတၢ်ဆူးတၢ်ဆါသ့ၣ်တဖၣ်န့ၣ် နကကဲထီၣ်ဒ်သိးပှၤဂ့ၤမိၢ်မိၢ်နီၢ်နီၢ်တဂၤလီၤ. တၢ်မုၢ်ခီနကဘၣ်အၢၣ်လီၤယၤ, ယအိၣ်လၢနဒွဲပူၤန့ၣ် နတလိၣ်ထုးတဲာ်လီၤဖဲတဘိအံၤနီတဘျီဘျီဘၣ်. နမ့ၢ်ထုးတဲာ်ဖဲတဘျီဒုး နၤလၢယၤထံၣ်ဘၣ်လိာ်သးတၢ်ဃီ. ပှၢ်နၤအီၤဒုးဒီး မိၣ်သးလဲၤမၤစၢၤဝဲဒၣ်နီၢ်မုၢ်ဆံး အဃိသတးန့ၣ်ဒီး တဲဝဲဒၣ် အၢ ယအၢၣ်လီၤနၤလၢနအိၣ်လၢယဒွဲပူၤန့ၣ်လံ. တၢ်ဃိသတးန့ၣ် မၤဘျါက့ၤန့ၢ်ယတၢ်ဆူးတၢ်ဆါတဖၣ်လံ, ယကဘၣ်မၤစၢၤဒံးနီၢ်မုၢ်ဆံးဒံး. ပှၢ်ဖဲန့ၣ်ခါန့ၣ်ဒီး နးအလံၤခါတပၤန့ၣ်ဟီဒုးဒီး မၤဘျါက့ၤန့ၢ်ဝဲဒၣ်အီၤအတၢ်ဆူးတၢ်ဆါသ့ၣ်တဖၣ်န့ၣ်လီၤနီၤ. ဖဲန့ၣ်ခါန့ၣ်ဒီး တကၠိဖိဘျီဒုးဒီး အဝဲတၢ်ဆူးတၢ်ဆါသ့ၣ်တဖၣ်န့ၣ်ဘျါဘျီန့ၣ်နီၤ, နးအလံၤခါန့ၣ်နီၤ ဝၢ်လီၤဝဲဒၣ်လၢအဒွဲပူၤန့ၣ်လီၤနီၤ. ဖဲန့ၣ်ခါန့ၣ် တုၤလၢနးအလံၤခါန့ၣ် ဝၢ်လီၤဝဲဒၣ်လၢ အဝဲဒၣ်ဆၣ်ကဆီဒွဲပူၤဘျီန့ၣ်နီၤ, ဆၣ်ကဆီန့ၣ်တဲဝဲဒၣ် ကဲ စးထီၣ်တၢ်တနံၤညါအံၤနီၤ နဝၢ်လီၤလၢယဒွဲပူၤလံ. တၢ်မုၢ်ခီဒုးမ့မ့ၢ်ဘၣ်ဃးလၢယဆွေယမျိုးန့ၣ်နီၤ နတလိၣ်မၤသံတၢ်နီတဂၤလၢၤဘၣ်နီၤ, နကဘၣ်အၢၣ်လီၤယၤ. ဖဲန့ၣ်ခါဒီး နးအလံၤခါသ့ၣ်တဖၣ်န့ၣ် နးအလံၤခါတဘၣ် အဝဲကဲဝဲဒၣ်တၢ်ဝံတၢ်ကလၤတဂၤန့ၣ်ဒီး တဲဝဲဒၣ် အၢ ယအၢၣ်လီၤနၤဒၣ်ဝဲ ဘၣ်ဃးလၢနဆွေနမျိုးန့ၣ် ယတမၤသံဘၣ်နီၤ. ဖဲန့ၣ်ခါဒီး တကၢထီၣ်ခံဘျီဒီး ပျးထီၣ်ဝဲဒၣ်ဘီသိၣ်ဖိခံဘျီဒီး လဲၤဝဲဒၣ်လၢနီၢ်မုၢ်ဆံးအိၣ်တကပၤန့ၣ်လီၤ. ဖဲန့ၣ်ခါန့ၣ်နီၤ ပှၤဖီၣ်ချုးဝဲဒၣ်နီၢ်မုၢ်ဆံးလံနီၤ. ပှၤဖီၣ်နီၢ်မုၢ်ဆံးသ့ၣ်တဖၣ်န့ၣ်နီၤ တမ့ၢ်ပှၤလၢဃၣ်ဃၢၤနီတဂၤဘၣ်. ကဲဝဲဒၣ်ဆၣ်ကဆီအကၠီ ဆၣ်တူၢ်ဂီၤန့ၣ်လီၤနီၤ. ဆၣ်တူၢ်ဂီၤန့ၣ် ဖီၣ်ချုးနီၢ်မုၢ်ဆံးဘျီဒီး တဲဝဲဒၣ် မုၢ်ဆံး, ဆၣ်ကဆီအိၣ်ဖဲလဲၣ်တီၤလဲၣ် တဲပျးပၢထံၣ်. နမ့ၢ်တတဲပျးဘၣ်ဒီး ပကမၤသံနၤဖဲဖဲလီၤ နၢ်ဟူဧါ. ဖဲန့ၣ်ခါန့ၣ် နီၢ်မုၢ်ဆံးတဲ ယတတဲဘၣ်, ယတတဲဘၣ်ဒီး ယတတဲဘၣ်လီၤ. သုမ့ၢ်မိၣ်သးမၤသံယၤန့ၣ် မၤသံ. ပှၢ်နၤ ဖဲန့ၣ်ခါန့ၣ်ဒီး ဆၣ်တူၢ်ဂီၤန့ၣ်တဲဝဲဒၣ် ကနၣ်လၢအမ့ၢ်ထံနီၤ ယကတဲပျးနၤ, တၢ်လၢပဒူသဝီဖဲဖဲပအိၣ်တဖျၢၣ်အပူၤန့ၣ် နၢ်ဟူဧါ, ပှၤလၢအဝဲမ့ၢ်မၤသံက့ၤအဆွေမျိုး မ့ၢ်မၤသံက့ၤအပၢ်န့ၣ်နီၤ, ဘၣ်သ့ၣ်ညါပှၤတဂၤန့ၣ်လၢအအၢထဲလဲၣ်လံန့ၣ် နသ့ၣ်ညါလီၤတမ့ၢ်ဧါ. အၢ တၢ်သ့ၣ်တဖၣ်န့ၣ် ယသ့ၣ်ညါလီၤ. အၢ နမ့ၢ်သ့ၣ်ညါန့ၣ်နီၤ ခါခါအံၤ တၢ်လၢဆၣ်ကဆီန့ၣ် အမၤသံဝဲဒၣ်ယပၢ်လံ နသ့ၣ်ညါဧါ. ဟ့ ဆၣ်ကဆီန့ၣ်အမၤသံနပၢ်လံဧါ. အမၤသံယပၢ်အဃိသတးန့ၣ် ခါခါအံၤ ယကိးဖှိၣ်ထီၣ်သးဒီးပှၤအဂၤ 50 ဘျဲၣ်ဘျဲၣ်ဘျီ ယဟဲထီၣ်ဃုအီၤလၢပှၢ်တပှၢ်အံၤပူၤန့ၣ်လီၤ. ဖဲန့ၣ်ခါဒီး နီၢ်မုၢ်ဆံးအီၤဒီး တၢ်အဝဲသ့ၣ်ညါဝဲဒၣ်တဝီတဖျၢၣ်န့ၣ် လုၢ်လၢ်ယဲ ဒ်သိးဝဲဒၣ် ဒီဆွေဒီမျိုးကဒဲဒဲန့ၣ် မၤသံလိာ်သးတန့ၢ်ဘၣ်ယါနီၤ. ခါခါအံၤဒီး အဝဲဒၣ် ဆၣ်တူၢ်ဂီၤန့ၣ် တဲဝဲဒၣ်လၢ ဆၣ်ကဆီန့ၣ်နီၤ မၤသံက့ၤဝဲဒၣ်အပၢ်လံအဃိသတးန့ၣ်ဒီး အဝဲဆိကမိၣ်ဒၣ်ဖဲန့ၣ်တစဲးဧိၤ. ဖဲန့ၣ်ခါန့ၣ်မးဒီး နီၢ်မုၢ်ဆံးန့ၣ်စံးဝဲဒၣ် နတဲဒၣ်န့ၣ်အမ့ၢ်ဧါ, ဆၣ်ကဆီန့ၣ်မၤသံက့ၤအပၢ်မ့ၢ်ဧါ. မ့ၢ်ဝဲ ပကတဲလံနၤ ယလဲၣ်, နမ့ၢ်တနာ်ဘၣ် နစံးကွၢ် အဝဲဒၣ်ယသုးမုၢ်သံၣ်ဘိလၢဟဲပျးယခံအဂၤ 50. ဖဲန့ၣ်ခါန့ၣ်ဒီး ပှၤသ့ၣ်တဖၣ်န့ၣ်တဲဝဲဒၣ် မ့ၢ်လီၤ မုၢ်ဆံးဧၢ, တၢ်လၢဆၣ်ကဆီန့ၣ် တနံၤဃီဖဲ ပှၤကလုၢ်ထီၣ်နၤတနံၤန့ၣ် အဝဲဒၣ်န့ၣ် ဟဲအၢထီၣ် ဟဲဝံထီၣ် ဟဲနါထီၣ်, မ့ၢ်ဘျီဒီး အဟးမၤလိန့ၢ်တၢ်အူပီညါ တၢ်ကူၣ်ပီညါ တၢ်အူတၢ်ဖီသ့ၣ်တဖၣ်န့ၣ်လၢဃၣ်ဃၢၤဧါသု. ဖဲန့ၣ်ခါန့ၣ်ဒီး ပှၤမၤအီၤဒီးတသံနီတဂၤဂၤလၢၤ, ပှၤမၤလၢမ့ၣ်အူ ပှၤအူလီၤလၢတၢ်အူတၢ်ဖီဒီး အဝဲတဘၣ်တၢ်နီတမံၤလၢၤ, တုၤလၢအဝဲမၤသံဝဲဒၣ်အပၢ်န့ၣ်လီၤ. ဒီးဖဲန့ၣ် နီၢ်မုၢ်ဆံးအီၤဒီး ဆိကမိၣ်ထီၣ်ဝဲတစဲးဝဲနၤ ပှၤတဂၤတုၤလၢအမၤသံညီအပၢ်က့ၤ, တၢ်မုၢ်ခီဒုးတမံၤဂ့ၤတမံၤဂ့ၤနီၤ, ဒ်သိးပတဝီတၢ်စူၢ်တၢ်နာ်တခါဒုးအိၣ်ဒၣ်ယံၤ, တၢ်ဒုးတၢ်ထုဒုးအိၣ်ဒၣ်က့ၤ, ဒ်သိးပှၤလၢအဝဲဒၣ်အမၤစၢၤယၤဒုး, ပှၤလၢအမၤစၢၤဝဲဒၣ်ယသးတမူဒုးနီၤ, အဝဲဒၣ်ယမၤသံအီၤတန့ၢ်က့ဘၣ်. တၢ်ဃိသတးန့ၣ်ဒီး တၢ်ဒုးတၢ်ထုခံခါအံၤ ဘၣ်တဂၢၢ်လီၤအသးလံမ့ၢ်နီၤ, အဝဲအီၤဒုး မ့ၢ်ကွၢ်လၢဝဲတကပၤအီၤဒုးဒီး ဆၣ်ကဆီန့ၣ် မၤသံက့ၤအပၢ်, မ့ၢ်ကွၢ်ဒီးလၢဝဲတကပၤန့ၣ်နီၤ ဆၣ်ကဆီန့ၣ်မၤစၢၤယၤ. ပှၢ်နၤ အဝဲဆိကမိၣ်ထီၣ်ဝဲဒၣ်ယဲယဲန့ၣ်ဝံၤဘျီဒုး တၢ်အံၤသးကဘၣ်ထုးထီၣ်တၢ်ကူၣ်တမံၤမံၤတၢ်ခီနီၤ. အဃိသတးန့ၣ်ဒီး ဖဲန့ၣ်ခါန့ၣ် ဆၣ်တူၢ်ဂီၤန့ၣ်တဲဝဲဒၣ် နီၢ်မုၢ်ဆံး, မ့ၢ်ဘၣ်တဲတတီၤနၤန့ၣ် တမ့ၢ်လၢနဟးမၤလိဝဲဒၣ်တၢ်ကူၣ်ပီညါဒ်သိးလၢအူဒၣ်လိၣ်ဒၣ်သ့သ့ၣ်တဖၣ်နီတမံၤမံၤဘၣ်. တၢ်မုၢ်ခီဒုးဒ်သိးအိၣ်တနံၤနတဲလၢဘီသိၣ်န့ၣ် ပှၤဆိကမိၣ်ကမၣ်တၢ်သ့ၣ်တၢ်လီၤလၢဘီသိၣ်ဖိတဒုန့ၣ် ကနၣ်နကလုၢ်န့ၣ်နီၤ. အဝဲဒၣ်တၢ်သ့ၣ်တဖၣ်အံၤဒုး အဝဲအိၣ်ဝဲဒၣ်လၢအကူၣ်တၢနီၤ. သုမ့ၢ်အဲၣ်ဒိးကနၣ်ဘၣ်သးဒ်သိးဘၣ်မနုၤဃိတၢ်ဂ့ၢ်တၢ်ကျိၤကဲထီၣ်သးကဲအီၤဒုးဒီး သုမ့ၢ်ကလဲၤကနၣ်ဝဲဒၣ်လၢအကူၣ်တၢမးဒီး နသုတယာ်ကဘၣ်န့ၣ်လီၤနီၤ. ဖဲန့ၣ်ခါန့ၣ်ဒီး ဆၣ်တူၢ်အီၤန့ၣ်တဲဒီးဝဲဒၣ် မ့ၢ်ဘၣ်တဲတတီၤန့ၣ် နၤန့ၣ်တမ့ၢ်လၢနဟးမၤလိခူသူၣ်န့ၢ်တၢ်အူတၢ်ဖီတၢ်ကူၣ်ပီညါနီတမံၤမံၤဘၣ်. လၢအဝဲဒၣ်ယဒ့ဖိဆၣ်ကဆီအဃိလီၤ. အဃိသတးန့ၣ် ပှၤဆိကမိၣ်လၢနပၣ်ဃုာ်လၢပှၤကျါဒီး နကဲထီၣ်ဝဲဒၣ်တၢ်တမံၤလၢ အဝဲဒၣ်တၢ်တမံၤလၢအဝဲဒၣ်ပှၤပာ်ဂၢၢ်ပာ်ကျၢၤတသ့ဘၣ် ဒ်သိးပှၤထံၣ်ကမၣ်နၤကဲကဲန့ၣ်လီၤမး. တၢ်ဃိသတးန့ၣ် နဆိကမိၣ်မ့ၢ်ထံမးန့ၣ် လၢအဝဲဒၣ်ယဒ့ဖိဆၣ်တူၢ်အီၤ ဆၣ်ကဆီအဃိလီၤ နကဲထီၣ်ကဲကဲန့ၣ်. ဖဲန့ၣ်ခါဒီး နီၢ်မုၢ်ဆံးဆိကမိၣ်ဒီးဒ်မ့ၢ်ဒီးက့နၤ မ့ၢ်ကဲန့ၣ် တမံၤဂ့ၤတမံၤဂ့ၤ အဝဲဒၣ်ယကလဲၤနဲၣ်ပၠးသု ဆၣ်ကဆီအိၣ်တၢ်လီၢ်ဖဲလဲၣ်တတီၤန့ၣ် ယကနဲၣ်ပၠးသု. ပှၢ်နၤ ဖဲန့ၣ်ခါန့ၣ်မးဒီး အဝဲဒၣ်ဆၣ်တူၢ်အီၤန့ၣ်တဲထီၣ်ဝဲဒၣ် ကဘၣ်မ့ၢ်ဝဲကဲကဲအံၤသု တမံၤဂ့ၤတမံၤဂ့ၤ နၤန့ၣ်ပသ့ၣ်ညါလၢ နတၢ်ကမၣ်တအိၣ်နီတမံၤဘၣ်. နမ့ၢ်ဘၣ်သးဟးက့ၤအိၣ်လၢတဝီပူၤန့ၣ် ဟးက့ၤအိၣ်သ့လီၤ. နဲၣ်ပၠးယၤယဒ့ဖိအိၣ်တၢ်လီၢ်ဖဲလဲၣ်မ့ၢ်ဝံၤန့ၣ် မ့ၢ်ဝံၤလီၤဒုန့ၣ်ဒီး မၤတကးဒံးဘၣ် နမ့ၢ်အဲၣ်ဒိးကဲန့ၢ်ယမါန့ၣ် နကဲသ့ဒံး ဒ်သိးလၢညါအလီၢ်န့ၣ်. ဖဲန့ၣ်ခါန့ၣ်မးဒီး နီၢ်မုၢ်ဆံးဆိကမိၣ်ဒီးဝဲဒၣ် တၢ်အံၤအမ့ၢ်ဒီးကဲနီၤ လၢတဝီပူၤန့ၣ် အိၣ်ဒံးဒီးယမိၢ်ဒံး တၢ်ဃိသးန့ၣ်ဒီး ယမ့ၢ်ဟးအိၣ်ယဲဒုတဂ့ၤဘၣ်နဟါ ယကဘှီဘၣ်လီၤယသးဘျီန့ၣ်နီၤ ယကက့ၤအိၣ်ဒ်သိးလၢ ယမိၢ်လိၣ်ဘၣ်သးဝဲဒၣ် ဘၣ်အိၣ်ဒ်သိးပိာ်မုၣ်တဂၤအိၣ်ဝဲဒၣ်အသိးန့ၣ်လီၤနီၤ. ဖဲန့ၣ်ခါန့ၣ်ဒီး အဝဲအၢၣ်လီၤ အဝဲစးထံဝဲဒၣ် ဆၣ်တူၢ်အီၤန့ၣ် ကဲ ဆၣ်တူၢ်အီၤ မ့ၢ်ကဲန့ၣ် ယနဲၣ်ပၠးနၤအဝဲဒၣ်နဒ့ဖိအိၣ်တၢ်လီၢ်မ့ၢ်ဝံၤဘျီန့ၣ် နကက့ၤပျၢ်က့ၤယၤ နကက့ၤဒုးအိၣ်ယၤလၢတဝီပူၤတပှၢ်တၢၢ်လီၤမ့ၢ်ဧါ. ဖဲန့ၣ်ခါန့ၣ်မးဒီး ဆၣ်တူၢ်အီၤတဲ မ့ၢ်လီၤ ယအၢၣ်လီၤနၤတပှၢ်ကတၢၢ်လီၤ ယက့ၤဒုးအိၣ်နၤ နမ့ၢ်အဲၣ်ဒိးကဲန့ၢ်ယမါမးနကဲန့ၣ်ဒံး ဒ်သိးလၢညါအသိးန့ၣ်. ဖဲန့ၣ်ခါန့ၣ်ဒီး ပှၤနီၢ်မုၢ်ဆံးအီၤဒီး ဟဲက့ၤဝဲဒၣ်လၢညါန့ၣ်နီၤ ဟဲက့ၤလၢညါဒုဒီး အဝဲဆိကမိၣ်ထီၣ်ဝဲဒၣ်န့ၣ်နီၤ အိၣ်ဖှၣ်ဝဲဒၣ်ဘၣ်ယိၣ်ဝဲဒၣ်အံၤနီၤ. အဃိသတးန့ၣ်ဒီး ဆၢမုၢ်လၢ်ဝဲဒၣ်လၢ လ့ကူၣ်န့ၣ် မၢဆၣ်ကဆီအိၣ်တဂ့ၤနီၤ လၢလ့ကူၣ်န့ၣ် မၢဆၣ်ကဆီအိၣ်တဂ့ၤ လၢလ့ကူၣ်န့ၣ် မၢဆၣ်ကဆီအိၣ်တဂ့ၤ ပှၤထုကဖၣ်သးကမဲာ်ဝဲဒၣ်လဲၤလိၤနီၤ. တၢ်ဒ်သိး မ့ၢ်ကွၢ်လၢဝဲတကပၤအီၤဒီး ဆၣ်ကဆီန့ၣ်ကဲပှၤလၢအမၤသ့အပၢ် ကဲဝဲဒၣ်မၤဟးဂီၤတၢ်သိၣ်တၢ်သီတမျိုး ဒ်သိးလၢအဝဲဟးက့ၤကိးဝဲဒၣ်ပှၤသ့ၣ်တဖၣ်အံၤနီၤ ဒ်သိးဆၣ်ကဆီမ့ၢ်အိၣ်လၢလ့ကူၣ်ပူၤန့ၣ်နီၤ ကကဲထီၣ်လီၤလၢအဝဲမၤတၢ်ကမၣ်တမျိုး အဃိသတးန့ၣ်ဒီး ဆၢမုၢ်လၢ်ဝဲဒၣ်လၢအတၢ်တအိၣ်ဘၣ်န့ၣ်လီၤနီၤ. ဖဲန့ၣ်ခါဒီး ပှၤဟဲဘူးထီၣ် ဘူးထီၣ်ဘူးထီၣ်ဘျီဒုန့ၣ်နီၤ အဝဲဆိကမိၣ်ထီၣ်ဝဲဒၣ် ယၤဒုးယကဘၣ်ကူၣ်ထီၣ်တၢ်တမံၤန့ၣ်လီၤနီၤ. ဖဲန့ၣ်ခါန့ၣ်ဒီး တုၤလၢပှၤဟဲတုၤလၢလ့ကူၣ်ပူၤတဆူန့ၣ်အခိၣ်ထီၣ်ဘျီန့ၣ်နီၤ နီၢ်မုၢ်ဆံးန့ၣ်တဲဝဲဒၣ် ဆၣ်တူၢ်ဂီၤန့ၣ် ကဲ ဆၣ်တူၢ်ဂီၤ ဆၣ်ကဆီဒုးအိၣ်ဝဲဒၣ်ဖဲလ့ကူၣ်ပူၤတဆူအံၤလီၤ. လ့ကူၣ်ပူၤန့ၣ် အကျဲလဲၤနုာ်အိၣ်တၢ်တဘိအံၤ ဘၣ်ဟးထီၣ်တၢ်တဘိလီၤ. ကျဲဟးထီၣ်လၢဃၣ်ဃၢၤတအိၣ်နီတဘိဘိဘၣ်. သုမ့ၢ်လဲၤဝဲလီၤဖဲလ့ကူၣ်ပူၤတဆူဒုးသုထံၣ်အီၤန့ၣ်လီၤ. ဖဲန့ၣ်ခါန့ၣ်ဒီး ပှၤအိၣ်ဝဲဒၣ်အဂၤယဲၢ်ဆံဘျဲၣ်ဘျဲၣ်န့ၣ်နီၤ လဲၤဝဲလီၤဝဲဒၣ်လၢလ့ကူၣ်ပူၤလၢာ်ကၠီပျီ ပာ်တီၢ်ဝဲဒၣ်လၢဘၣ်အိၣ်ခိးတၢ်ဖဲလ့ခိၣ်ထီၣ်တၢ်ပူၤအခိၣ်ထီၣ်န့ၣ်ခံဂၤ ဒီးနီၢ်မုၢ်ဆံးတဂၤန့ၣ်လီၤ. ဖဲပှၤသ့ၣ်တဖၣ်န့ၣ်လဲၤဝဲလီၤလၢာ်ကၠီပျီ ဘျီဒုဒီး နီၢ်မုၢ်ဆံးအီၤဒုးပှၤလၢ အိၣ်ခိးကွၢ်စၢၢ်ဝဲဒၣ်ပှၤပျဲၢ်ဖဲအိၣ်ခိးတၢ်ဖဲတဝီ ဖဲလ့ကူၣ်ပူၤခိၣ်ထီၣ်ခံဂၤန့ၣ် လၢတၢ်ပာ်သူၣ်ပာ်သးဒီး ဝဲထၢထီၣ်ဝဲဒၣ်သ့ၣ်ကုာ်တကုာ်ဒီး တီဝဲဒၣ်ပှၤအိၣ်ခိးတၢ်ခံဂၤန့ၣ် ထီ ထီ ပှၤတၢ်စုသၣ်အီၤဒုး ဖးန့ၢ်ယဲၢ်တဲဒၣ်ဖိစၢ်န့ၣ် တီဝဲဒၣ်တဂၤတထံၣ်ဒီးပှၤခံဂၤန့ၣ် မံကမၣ်ဝဲဒၣ်သးန့ၣ်နီၤ. လၢပှၤခံဂၤန့ၣ် မံကမၣ်သးတဘျီဃီန့ၣ်နီၤ ဒ်သိးတၢ်လ့ကူၣ်တဆူန့ၣ်လၢညါအဝဲသ့ၣ်ပာ်ဝဲဒၣ်ဘီသိၣ်အလီၢ်ဧဲ တၢ်ဃိသတးန့ၣ်ဒီး မၤတၢ်ဝဲဒၣ်ဒီး သ့ၣ်ဖူသဲးဒီဒူၣ်မး စၢဃာ်ဝဲဒၣ်လၢပျံၤ မ့ၢ်လဲၤထုးတဲာ်ဝဲဒၣ်ပျံၤတဘိန့ၣ်ဘျီန့ၣ်နီၤ သ့ၣ်ဖူသ့ၣ်တဖၣ်န့ၣ်နီၤ ကလီၤပ့ၤဃာ်ဝဲဒၣ်လ့ကူၣ် ကလီၤတဲာ်ဝဲလ့ကူၣ်မဲာ်ညါလီၤဒီး ကပ့ၤဃာ်တၢ်ဖဲန့ၣ်မး. တၢ်ဃိသတးန့ၣ်ဒီး တုၤလၢအဝဲတီဝဲဒၣ်ပှၤခိးတၢ်ဖိခံဂၤန့ၣ်ဝံၤန့ၣ်နီၤ အဝဲလဲၤထုးတပျၢ်ဝဲဒၣ်ပျံၤတဘိန့ၣ်ဘျီန့ၣ် သ့ၣ်ဖူတဖၣ်န့ၣ် ဟဲလီၤသီၣ်သီၣ် ကျိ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  ဘျီဒီး အတၢ်ပ့ၤတံၢ်ဃာ်ဝဲဒၣ်လ့ကူၣ်ပူၤတဆူန့ၣ်လီၤနီၤ. မ့မ့ၢ်လၢ ဆၣ်တူၢ်ဂီၤဒီး လဲၤဝဲလီၤလၢလ့ကူၣ်ဒီး နၢ်ဟူဝဲဒၣ်လၢတၢ်ချၢန့ၣ် တၢ်သီၣ်ကျိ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 ဘျီဒီး ဟးက့ၤထီၣ်စံၣ်ဝဲဒၣ်န့ၣ် ဟးက့ၤထီၣ်စံၣ်ဘျီဒုဒီး ကွၢ်ဝဲဒၣ်ဒီး ကြဲးပ့ၤလံမး နီၢ်မုၢ်ဆံး နၤအံၤနတၢ်ကူၣ်ကဲကဲဟီမးနီၤ နၤအံၤနတၢ်ကူၣ်ကဲကဲဟီ ကဟးထီၣ်လၢလ့ကူၣ်ပူၤချၢမ့ၢ်ပူၤမး နဒွးကဘၣ်. ဖဲန့ၣ်ခါဒု မ့ၢ်ဝဲဒၣ်ဆၣ်ကဆီတဂၤဒု လဲၤအိၣ်ဖဲလဲၣ် နီၢ်မုၢ်ဆံးဒု ဘၣ်ကိၢ်ဝဲဒၣ်ဂ့ၤမးနီၤ. အဃိသတးန့ၣ်ဒီး တတးဖိဘျီန့ၣ်နီၤ ပှၤဝဲဒၣ် ပှၤတဝီဖိ သုးမုၢ်သံၣ်ဘိလၢအပာ်ပၠးဝဲဒၣ် ဆၣ်တူၢ်ဂီၤအခံလၢတၢ်ကိးသ့ၣ်တဖၣ်န့ၣ် ထုးထီၣ်ဃဲၤန့ၣ် ကျီဝဲဒၣ်သ့ၣ်ဖူဖဲလီၤပ့ၤဝဲဒၣ်ဖဲတၢ်လ့ကူၣ်ပူၤခိၣ်ထီၣ်တဖၣ်န့ၣ်လဲၤလိၤ ကျီနာ်ဂ့ၤ တၢ်တန့ၢ်တၢ်သ့ၣ်ဖူအီၤဒုးအဖူဒိၣ်ကဲး တဲဒၣ်ဖိစၢ်န့ၣ် လၢခံဘျီဒီး ဆၣ်တူၢ်ဂီၤန့ၣ်တဲဝဲဒၣ် ကဲကဲကဲ ဂုာ်လီၤသုလီၢ်ခံကိးဂၤဒဲး ယကမၤလီၤလၢတၢ်အူတၢ်ဖီလၢယတကိးဒံး. ဖ န့ၣ်ခါန့ၣ်ဒီး အဝဲထုးထီၣ်ဝဲဒၣ်တၢ်အူတၢ်ဖိလၢ ဒ်သိးမၤကၢ်သ့ၣ်မၤကၢ်မနၤမၤအိးထီၣ်ကျဲတဘ့ၣ်လီၤဒီး ပျၢ်လီၤဝဲဒၣ်တၢ်သီၣ်မၤသးဒၣ်လီၤဒီး ပအိၣ်ထီၣ်ထီလီၤ, နီၢ်မုၢ်ဆံးအီၤဒီး ဖျိးလီၤဝဲဒၣ်ဖဲလ့ကပၤန့ၣ် ပရူၢ်န့ၣ်နီၤ, မ့ၢ်ဝံၤလီၤဒီး သ့ၣ်ဖူသ့ၣ်တဖၣ်န့ၣ် ဖျိးဝဲဒၣ်လၢာ်ကၠီပျီ, ဘျီဒီးဟဲက့ၤထီၣ်ဝဲဒၣ်လၢလ့ချၢလီၤဒီး လ့ကူၣ်ပူၤအချၢလီၤဒီး လဲၤဖီၣ်ထီၣ်ဝဲဒၣ်နီၢ်မုၢ်ဆံးစုန့ၣ်, နီၢ်မုၢ်ဆံး, နီၢ်မုၢ်ဆံး, လီၢ်ခၢၣ်နၤအံၤ ကဲကဲဟီမၢ်နီၤ, ယဆိကမိၣ်သးခီၣ်ထံးခါအီၤ ယကပျၢ်က့ၤနၤ ကကနနၤ ယကပာ်ကဲနၤလၢမါဒဲး, လီၢ်ခၢၣ်နၤအံၤ နတၢ်ကူၣ်ကဲကဲဟီမၢ်နီၤ နၤအံၤဒီး ယမ့ၢ်တချုးဆၣ်ကဆီဘၣ်ဒီး နၤဒီး နကဘၣ်တၢ်လုၢ်ထီၣ်နၤတီတီလီၤတၢ်တနံၤညါအံၤ, ဖဲန့ၣ်ခါန့ၣ်နီၤ ဆၣ်ကဆီန့ၣ် အိၣ်လၢလ့ခိၣ်ဒီးန့ၣ် ညိလီၤမးလၢကီၤလၤဒ့န့ၣ် ဘၣ်လီၤလီၤတဲာ်သီၣ်, ဖဲန့ၣ်ခါန့ၣ်ဘျီဒုဒီး ဆၣ်ကဆီန့ၣ်တဲဝဲဒၣ် ကဲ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  ပျၢ်နီၢ်မုၢ်ဆံး ပျၢ်နီၢ်မုၢ်ဆံး, တၢ်ဂ့ၢ်ဝဲတဘၣ်ဆဲးဒီးနီၢ်မုၢ်ဆံးနီတစဲးဘၣ်ကၠီ, လီၢ်ခၢၣ်န့ၣ်ဟဲတုၤလံမၢ်နီၤ ဖဲ ဖဲန့ၣ်ခါန့ၣ်ဒီး ပှၢ်ဝဲဒၣ် ဆၣ်တူၢ်ဂီၤန့ၣ်နီၤ တဲဝဲဒၣ်အပျဲၢ်သ့ၣ်တဖၣ်န့ၣ် ကဲကဲကဲအံၤ, သုဖီၣ်တံၢ်ဂၤ ဆၣ်တူၢ်ဂီၤတဂၤအံၤဒံး, သုဖီၣ်တံၢ်ဂၤ နီၢ်မုၢ်ဆံးတဂၤအံၤဒံး, သုဖီၣ်တံၢ်ဂၤ ယကပျၢ်တကိးဖးဒိၣ်ဒံး ညါဒုး ပှၢ်ဆၣ်တူၢ်ဂီၤထုးထီၣ်ဝဲဒၣ်တကိးဖးဒိၣ်လၢလါကၠီ, အလါကၠီဒ်သိးလၢညါတၢတၢတဘျီ အဝဲမၤဝဲဒၣ် အဒ့ဖိတဘျီန့ၣ်လီၤနီၤ. ဖဲန့ၣ်ခါန့ၣ်ဒီး ပှၢ်ပှၤတဝီဖိသ့ၣ်တဖၣ်နာ်က့ ထုးထီၣ်ဝဲဒၣ်အတကိးလၢအလါလဲလဲလီၤ. တၢ်လၢအတကိးလၢအလါဖျၢၣ်န့ၣ် အခီပညီန့ၣ်နီၤ ဒ်သိးမ့ၢ်ဘၣ်ပှၤကညီန့ၣ်နီၤ တထံၣ်ဃီန့ၣ်သံလီၤ. ဘၣ်တဂၤန့ၣ်တဲတဂ့ၤ မ့ၢ်ဘၣ်ဒီဒူၣ်မးသံဒံး. တၢ်အဃိသတးန့ၣ်ဒီး အဝဲသ့ၣ်အိၣ်အဂၤ 50 န့ၣ်နီၤ ထုးထီၣ်ဝဲဒၣ်တၢ်ကပီၤလါလါတဂၤတဖျၢၣ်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 လီၤဒီး ကွံာ်ထီၣ်ဝဲဒၣ်လၢတၢ်ဖးဖီ ဘျီဒီးပာ်ဖှိၣ်ဒိၣ်ဝဲဒၣ်တၢ်ဖှိၣ်ဒိၣ်ဘျီဒီးနီၤ ကွံာ်လီၤဝဲဒၣ်လၢ ဆၣ်ကဆီအိၣ်န့ၣ်ဒၣ်လီၤဒီး ဘၣ်ဝဲဒၣ်ဆၣ်ကဆီန့ၣ်ဘၣ်အိၣ်နၤ ကွၢ်လီၤဝဲဒၣ်ဖဲ အဝဲဒၣ်မ့ၣ်အူလီၤ အဝဲဒၣ်မ့ၣ်အူလါလါလီၤလီၢ်တလိၣ်န့ၣ်နီၤ လီၤကညီညါဖးလဲၢ်ကံတကွၢ်န့ၣ် ပှၢ်ဖဲန့ၣ်ခါဒီး ဆၣ်ကဆီဒုးလီၤဃံၤဝဲဒၣ်ဖဲတၢ်ပူၤန့ၣ်လီၤနီၤ. ဖဲအဝဲလီၤဃံၤ ဘူးဒီးအကသါပ့ၤနီၣ်သးကယီကယီအခါန့ၣ်နီၤ အနၢ်ဟူဝဲဒၣ်တၢ်ဝံတၢ်ကလၤ နာ်တၢ်ဝံတၢ်ကလၤလၢအမံၤဝဲဒၣ်အလံၤခါတကပၤန့ၣ် အတၢ်တဲတၢ်သီၣ်ထီၣ်လီၤနီၤ. ဆၣ်ကဆီ မံဂ့ၤ ယကယါဒံး, ယကယါဒံး, နဘၣ်ဒိဆါလံ ယကယါဒံး. ဖဲန့ၣ်ခါန့ၣ်နီၤ အဝဲဒၣ်ဆၣ်တူၢ်ဂီၤဒီး ဆၣ်ကဆီဒီးတဲဝဲဒၣ် တလိၣ်နမၤဘၣ်, တလိၣ်နမၤဘၣ်နီၤကွၢ်, နအၢၣ်လီၤယၤဝံၤနီၤ တၢ်အံၤကကၠီ, နတအဲၣ် နတမၤဘၣ် နအၢၣ်လီၤယၤဝံၤလံ. အံၤ နဘၣ်ဒိတဘၢဘၢအံၤဒီး နတပှံၢ်ထီၣ်ယၤ, ယပှံၢ်ထီၣ် တၢ်မၢခီဒီးအကဲကကၠီ ယတမၤဘၣ်. အံၤ ယတဲနၤ ဟ့ၣ်ဒံးယၤအခွဲးဝဲ ယကယါဒံး. ပှၢ်နၤအလံၤခါဒီးမိၣ်သးယါလဲၤလိာ်နၤ, မ့မ့ၢ်လၢဆၣ်ကဆီဒီးတဟ့ၣ်အခွဲးဘၣ်အဃိသတးန့ၣ်ဒီး ပှၢ်တၢ်အၢၣ်လီၤသးအၢၣ်လီၤဘၣ်လီၤသးဘျီဒုဒီး တမၤဝဲဒၣ်တၢ်နီတမံၤဘၣ်န့ၣ်. ဖဲန့ၣ်ခါန့ၣ်ဒီး နၤအလံၤခါတပၤန့ၣ်တဲဝဲဒၣ်ဆၣ်ကဆီန့ၣ်, မံဂ့ၤ မံဂ့ၤနဟါ နလီၤဘှံး နဘၣ်ဒိဖးဒိၣ်လံ, ယကမံ တၢ်မၢခီဒု နတလိၣ်မၤကကၠီတၢ်နီတမံၤဘၣ်နီၤ. ယတမၤဘၣ် ယတမၤဘၣ် မံဂ့ၤ မံဂ့ၤ. ဖဲန့ၣ်မးဒီးအဝဲဒၣ် ဆၣ်ကဆီန့ၣ်နီၤ အမဲာ်သၣ်ချံလီၤဘံၣ်လီၤဘံၣ်လီၤဒီး အသးပ့ၤနီၣ်ဝဲဒၣ်သးန့ၣ်လီၤနီၤ. ဖဲန့ၣ်ခါန့ၣ်ဘျီန့ၣ်နီၤ ပှၢ်ဆၣ်တူၢ်ဂီၤန့ၣ်တဲဝဲဒၣ်အပျဲၢ်ဖိသ့ၣ်တဖၣ်န့ၣ်, ကဲကဲကဲ သုဖီၣ်တံၢ်ဂၤ နီၢ်မုၢ်ဆံးမ့ၢ်မူနီၢ်နီၤ ယကလဲၤလီၤကွၢ်ယဒ့ဖိဒံး. ဖဲန့ၣ်ခါဒီး အဝဲလဲၤလီၤဝဲဒၣ်လၢ တၢ်ပအိၣ်ထီၣ်လီၤမုၢ်ဂ့ၤဒ်သိးတၢ်ပူၤလီၤတလိၣ်န့ၣ်နီၤ. ဖဲတၢ်ပိၢ်ထီၣ်မုၢ်ဂ့ၤန့ၣ်မး သးပ့ၤနီၣ်တဲတကဲး ဘီသိၣ်ဖိတဒုန့ၣ် စံၣ်ဃ့လၢ အဝဲဒၣ်လ့ကူၣ်ပူၤအချၢတပၤလၢပှၢ်မုၢ်ဖးဒိၣ်ပူၤလံနီၤ. တၢ်မၢခီဒုဒီးအဝဲ မုၢ်ဂ့ၤသးပ့ၤနီၣ်တဲတကဲးအဃိသတးန့ၣ် တဲဖျါထီၣ်ဒၣ်ခဲခါအံၤ. အဃိသတးန့ၣ်ဒီး ဖဲန့ၣ်နီၤ ဆၣ်တူၢ်ဂီၤလဲၤဝဲလီၤလၢအဒ့ဖိအိၣ်တတီၤန့ၣ်လံ. လဲၤတုၤလၢအဒ့ဖိအိၣ်ဘျီဒီး ကွၢ်ထံဝဲဒၣ်မ့ၢ်အတၢ်သံဧါတသံဧါ လၢအစုလိၤအီၤဒုဒီး မၤထီၣ်ဝဲဒၣ်ဒီးမ့ၣ်အူ အဝဲဒၣ်အတကိလၢမ့ၣ်အူတၢ်အူတၢ်ဖီဟဲလီၤလၢမ့ၣ်အူတဘျီ. အဃိသတးန့ၣ်ဒီး ကွၢ်ဝဲဒၣ်အတၢ်မ့ၢ်ဃိးဒုး ကမၤထးဝဲတထံၣ်ဒီးမးနီၤ. အဃိသတးန့ၣ်ဒီး အဝဲလဲၤအီၤလၢအဒ့ဖိကပၤ ဘူးထီၣ် ဘူးထီၣ် ဘူးထီၣ်လီၤဒီး အဝဲခးပၢၤဝဲအဒ့ဖိကပၤန့ၣ် ပူၤ ပူၤ အဒ့ဖိတဟိးထီၣ်လၢၤဒီး အဒ့ဖိတဟိးထီၣ်လၢၤဘၣ်ဘျီဒီး အါ ဆိကမိၣ်ဝဲအတၢ်မွဲလံ တဘျီညါဒုး. ဖဲန့ၣ်ခါန့ၣ်ဒီး အကိးလီၤဝဲဒၣ်အပျဲၢ်သ့ၣ်တဖၣ်န့ၣ် ကဲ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  ဟဲလီၤဖီၣ်ထီၣ် ဆၣ်ကဆီအံၤ, ဆၣ်ကဆီဒုးသးတမူတအိၣ်လၢၤဘၣ် အသံလံ. ဖဲန့ၣ်ခါဒီး ပှၤဖီၣ်ထီၣ်ဆၣ်ကဆီ ဘျီဒီးပှၤဖီၣ်ထီၣ်ဒီးနီၢ်မုၢ်ဆံးခံဂၤန့ၣ်နီၤ ပှၤက့ၤမူၤဝဲဒၣ်လၢတဝီပူၤန့ၣ်လီၤ. ယၤန့ၣ် ပှၤက့ၤမူၤလၢတဝီဘျီဒီး ပှၤလဲၤပာ်ဒီးလၢ အဝဲဒၣ်တၢ်လုၢ်ထီၣ်အလီၢ်လၢ ပှၤကလုၢ်ထီၣ်က့ၤဝဲဒၣ်န့ၣ်လီၤနီၤ. တၢ်ဒ်သိးလၢအကူၣ်တၢနီၤ ပတဲညီနုၢ်န့ၣ်နီၤ တဝီသ့ၣ်တဖၣ်န့ၣ် အဝဲသ့ၣ်အါကိးဝဲဒၣ်နးအဃိသတးန့ၣ်ဒီး တုၤလၢပှၤမ့ၢ်မၤတၢ်ကမၣ်န့ၣ်နီၤ ကဘၣ်မၤသံဝဲဒၣ် ကဘၣ်ကျီတဲာ်ဝဲအခိၣ်သၣ်ခံလီၤဒီး ကဘၣ်လုၢ်ထီၣ်ဝဲဒၣ်လၢနးအဃိသတးန့ၣ်ဒီး လၢတၢ်လုၢ်ထီၣ်အလီၢ်န့ၣ်နီၤ ပှၤဖီၣ်စၢတံၢ်ဃာ်ဝဲဒၣ် နီၢ်မုၢ်ဆံးတဂၤဒီး အဝဲဒၣ် ဆၣ်ကဆီလၢအသံတဂၤန့ၣ်လီၤ. ပှၤစၢတံၢ်ဝဲဒၣ်ဒီး ဝၣ်သ့ၣ်ဖးထီ ဝၣ်ဖးထီဖဲန့ၣ်တဘိခံဘိန့ၣ် ပှၤစၢတံၢ်ဃာ်ဝဲတၢ်ပျီန့ၣ်နီၤ. ဖဲန့ၣ်ခါန့ၣ်နီၤ ပှၤသ့တမၤယံာ်မၤနီၢ်တၢ်ယံာ်ဘၣ် လၢကျိၤလၢကျါန့ၣ် ဆၣ်ကဆီန့ၣ်အီၤဒုးတၢ်အသးတမူတအိၣ်လၢၤ, မ့မ့ၢ်လၢနီၢ်မုၢ်ဆံးဒုးအသးတမူအိၣ်နီၤ အဝဲကွၢ်ဃီၤဒၣ်လၢအဝဲဒၣ်ဆၣ်ကဆီအိၣ် ဝံသးစူၤ ဆၣ်ကဆီဧၢ, ပျၢ်ယတၢ်ကမၣ်နီၤ, တမ့ၢ်လၢယဆၢမုၢ်လၢ်လၢ ယကကူၣ်သံနၤကဲကဲဘၣ်, တၢ်မၤဒီးအဝဲကူၣ်ဝဲဒၣ်တမျိုးယဲနီၤ, အတၢ်တကဲထီၣ်ဘၣ်အဃိသတးန့ၣ်ဒီး မၤတဘၣ်ဒီးအဝဲကွၢ်ဃီၤဒၣ်လၢ အဝဲဒၣ်ဆၣ်ကဆီအိၣ်ဒီးအမဲာ်ထံလီၤနီၤ. ဖဲန့ၣ်ခါန့ၣ်နီၤ အဝဲဒၣ်ဆၣ်တူၢ်ဂီၤန့ၣ် တဲဝဲဒၣ် ကဲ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 , မၤယၢၤမၤနီၢ်သးတဂ့ၤနီၤ, တခါခါအံၤပကဘၣ်မၤလၢအချ့လီၤ. အဃိသတးန့ၣ်ဒီး တၢ်ဖဲန့ၣ်အီၤဒုးမုၢ်ဟါလီၤဖးဒိၣ်လံဧါ. တၢ်တဲတၢ်ပိၢ်စၢ်န့ၣ် မုၢ်ဟါလီၤဖးဒိၣ်လံဒီး ဖဲန့ၣ်ခါန့ၣ်အီၤဒုး တၢ်မ့ၢ်မၤဝဲဒၣ်ချုးဒံးအဃိသတးန့ၣ်ဒီး စးထီၣ်ဖဲန့ၣ်နီၤ အဝဲမၢဝဲဒၣ်ဝဲဒၣ်ပှၤသဝီဖိသ့ၣ်တဖၣ်န့ၣ်နီၤ ဟဲဒီဒူၣ်န့ၣ်, ဟဲကွၢ်တၢ်ဖဲန့ၣ် ဟဲကွၢ်ဖှိၣ်ဝဲဒၣ်ဒီဒူၣ်န့ၣ် ဖိဒံဖိသၣ်ဒီးပၣ်က့ၤ မုၢ်လံၤမုၢ်ပှၢ်ဒီးပၣ်က့ၤ ဟဲတနီၤဒီးဟဲ အိၣ်တီၢ်လၢသဝီပူၤ တနီၤဒီးအိၣ်တီၢ်လၢသဝီပူၤန့ၣ် အဃိသတးန့ၣ်ဒီးပှၤတစ့ဝံၤဘျီန့ၣ်နီၤ အဝဲဒၣ်ဆၣ်ကဆီအကၠီဆၣ်တူၢ်ဂီၤန့ၣ် တဲဝဲဒၣ်ပှၤသဝီဖိသ့ၣ်တဖၣ်န့ၣ် ကဲကဲကဲ ဒိထီၣ်တဘုၣ် ဒိထီၣ်မူ ဒိထီၣ်ကျိး ဒိထီၣ်ဟီ, စကစးထီၣ်တၢ်ဖံးတၢ်မၤလီၤ. ဖဲန့ၣ်ခါန့ၣ်နီၤ ပှၤဝဲထုးထီၣ်ဝဲဒၣ်ဒီးဒီဖးထီတဘ့ၣ်နၤဧၢ, ဒီဖးထီတဘ့ၣ်ဒ်သိးပှၤတ့ဝဲဒၣ်လၢထူဒီဘ့ၣ်က့နၤ တဲတၢ်ပိၢ်စၢ်န့ၣ်, ဒ်သိးတၢ်သဝီသးပှၢ်ကၠီၤဝဲဒၣ်မး တၢ်သဝီသးပှၢ်ကဲဝဲဒၣ်အပၢ်မး, အပၢ်တအိၣ်လၢၤဘၣ်လီၤဒီး အဝဲထီၣ်အပၢ်လီၢ်, ထီၣ်အပၢ်လီၢ်ဒီးဘၣ်ဖီၣ်ဝဲဒၣ်အပၢ်ဒီန့ၣ်လီၤနီၤ. ဖဲန့ၣ်ခါန့ၣ် ဆၣ်တူၢ်ဂီၤန့ၣ်နီၤ အပှၤသဝီဖိသ့ၣ်တဖၣ်န့ၣ် ဒိထီၣ်န့ၢ်အီၤတဘုၣ် ဒိထီၣ်မူ ဒိထီၣ်ကျိးဘျီန့ၣ်နီၤ အဝဲတယၤထီၣ်ဒီလၢတၢ်ဖးဖီ အကမၤသံဆိဝဲဒၣ်လၢဆၣ်ကဆီမး. ဆၣ်ကဆီမ့ၢ်ဝံၤမးဒီး ကဘၣ်ဝဲဒၣ်နီၢ်မုၢ်ဆံးဧါနီၤ. တၢ်အဃိသတးန့ၣ်ဒီး အဝဲတယၤထီၣ်ဝဲဒၣ်ဒီဘျီန့ၣ်နီၤ ယၢၤထီၣ်ဝဲဒၣ် ကဲနီၤ အဝဲဒၣ်နာ်လၢဝဲဒၣ်ပဘူၣ်ထီၣ်ဘါထီၣ်နသုသ့ၣ်ဧၢ, ဒ်သိးလုၢ်လၢ်ထူသနူအိၣ်ဘၣ်ဝဲဒၣ်အသိးနီၤ ပသဝီတဖျၢၣ်အပူၤဒုး ပှၤမ့ၢ်မၤတၢ်ကမၣ်ဒုးနီၤ ဒ်သိးဝဲဒၣ်နာ်သ့ၣ်မနၤသးကမုာ်န့ၣ်နီၤ ပကလုၢ်ထီၣ်န့ၣ်လီၤနီၤ. ခါခါအံၤ ယဒ့ဖိဆၣ်ကဆီတဂၤအံၤ မၤတၢ်ကမၣ်အဃိသတးန့ၣ်နီၤ တၢ်ကူၣ်ပီညါလၢတကြၢးမၤလိဘၣ်န့ၣ် မၤခူသူၣ်ဝဲအဃိသတးန့ၣ်ဒီး အဝဲတၢ်ကမၣ်အိၣ်န့ၣ်လီၤနီၤ. ဖဲန့ၣ်ခါန့ၣ်နီၤ အဝဲတယၤထီၣ်ဃဲၤလၢကကျီလီၤအဒ့ဖိဒီး အဒ့ဖိန့ၣ် ခိၣ်သၣ်ခံဟဲဝံထီၣ်သးရူၤ, ဆၣ်ကဆီခိၣ်သၣ်ခံဟဲဝံထီၣ်သးရူၤဘျီန့ၣ်နီၤ အမဲာ်သၣ်ချံပူၤန့ၣ် ဟဲထီၣ်မးသၢသူယုၢ် ဒ်သိးလၢ အဝဲဒၣ်တၢတၢတဘျီ ပှၤကမၤသံဝဲဒၣ်နီၢ်မုၢ်ဆံးဘျီ အမဲာ်သၣ်ချံဟဲထီၣ်သူတခါန့ၣ်လီၤနီၤ. ဖဲန့ၣ်ခါန့ၣ် အဖဲတဘိန့ၣ်ဟီဒီး အဟဲကသွံအီၤဒီးအံၤလံ ယၤန့ၣ်ဒုးန့ၣ် ဝ့ၢ် ဖဲန့ၣ်ခါန့ၣ်ဒီး ဆၣ်ကဆီန့ၣ် ဃိးထီၣ်ဘျီဒုန့ၣ်ဒီး ပှၢ်ဆၣ်တူၢ်ဂီၤကွၢ်ဝဲဒၣ် ဒီးပှၤတဂၤအံၤဒီးသံလံဒီး မုၢ်ဂုၤ ခါခါအံၤတသံဒံးမး လၢတယၤထီၣ်ဒီဒီးကကျီလီၤဒီး အပိၢ်ထီၣ်တုၤဒီး အဝဲဒၣ်ဆၣ်ကဆီတဂၤန့ၣ်ဒီး ဟဲကသွံထီၣ် ဟဲကမူထီၣ်ကဒါလီၤဒီး ဟဲဒိၣ်ထီၣ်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 ဘျီ လီၤဃာ်ဝဲဒၣ်တၢ်သူဖးဒိၣ်တဒုန့ၣ် အခိၣ်သၣ်ခံအီၤဒုးအိၣ်ပၠးလၢအနၢၤခံကျီၢ် အစုမ့ၣ်ဒီးဟဲထီထီၣ် လၢအခီၣ်ဒုးအိၣ်ဒ်သိးကျီၢ်ခီၣ်လီၢ်ပနၢ်ခီၣ်လံလီၤနီၤ. ဖဲန့ၣ်ခါန့ၣ်ဒီး တၢ်ဒိၣ်ထီၣ်ဘျီဒုန့ၣ်နီၤ မၤထီၣ်ဝဲဒၣ်လၢအကိာ်ပူၤဒီး မ့ၣ်အူပလုၢ်လီၤဒီးအူလီၤဝဲဒၣ်ပျီ တတီၢ်ဒီးပှၤသဝီဖိသ့ၣ်တဖၣ်န့ၣ်အိၣ်ဘျီန့ၣ် မ့ၣ်အူအီၣ်တနီၤဒီးအီၣ် လၢစံၣ်တနီၤဒီးစံၣ်. ဖဲန့ၣ်ခါန့ၣ် အကၠီနာ်ဂ့ၤနီၤ ထံၣ်ဝဲဒၣ်လၢ အဝဲဒၣ်ဆၣ်ကဆီဒိၣ်ထီၣ်ကဲန့ၣ်ဘျီဒုန့ၣ်နီၤ အဒီလၢကၠီဝဲဒၣ်လၢအစုလိၤတဘ့ၣ်န့ၣ် လီၤတဲာ်ဝဲဒၣ်ဖဲန့ၣ်န့ၣ်နီၤ အတၢ်ကစံၣ်ဒီး လၢကစံၣ်ဘၣ်ဃီန့ၣ်နီၤ ဒ်သိးအဝဲဒၣ် တၢ်ဝံတၢ်နါလၢအဝၢ်လီၤဝဲဒၣ်ဖဲ ဆၣ်ကဆီအဒွဲပူၤအဒိၣ်ထီၣ်တဒုန့ၣ်နီၤ ဖီၣ်ဝဲဒၣ်အကိာ်ကျၢၢ်ခံန့ၣ် ဖီၣ်ဝဲဒၣ်အကိာ်ကျၢၢ်ခံဘျီဒီး ဘ့ၣ်တံၢ်ဝဲဒၣ်အဖုဖဲန့ၣ် ပြး ကျးဘျီဒီး တဝံၤဝဲဒၣ်ကၠိကမီၤလီၤဒီး ကွံာ်လီၤတဲာ်ဝဲဒၣ်ဆၣ်တူၢ်ဂီၤဖဲတၢ်ခီၣ်ထံးန့ၣ် ဘၣ်လီၤဒီး ဆၣ်တူၢ်ဂီၤန့ၣ်သံဝဲဒၣ်တဘျီဃီဃီဖဲန့ၣ်လီၤနီၤ. ဖဲန့ၣ်ခါန့ၣ်ဒီး ပှၤသဝီဖိလၢအူတၢ်လိၣ်တၢ်လၢသ့လၢဃၣ်ဃၢၤသ့ၣ်တဖၣ်န့ၣ်နီၤ ထံၣ်ဝဲဒၣ်လၢ ဆၣ်တူၢ်ဂီၤတဂၤန့ၣ်ရ့လီၤလံ တဘျီဃီဒီး နၤစံၣ်ယၤစံၣ်စံၣ် ကိးပသူပလုၢ်ပလၢ်တၢ်ပျီတဘ့ၣ်န့ၣ်ပူၤန့ၣ်လီၤနီၤ. ကိးပသူဝဲဒၣ်ပလုၢ်ပလၢ်တၢ်ပျီတဘ့ၣ်န့ၣ်ပူၤလီၤဒီး ဖဲန့ၣ်ခါန့ၣ်အီၤဒီး ဝဲဒၣ်ဖုသးပှၢ်လၢအကါတၢ်ဒွးတၢ်ဘၣ် ခိၣ်သၣ်ယ့ၣ်ဆူၣ်ဝါဟၢတဂၤန့ၣ် ဟဲတုၤက့ၢ်လီၤနၤ. ဟဲတုၤဘျီဒီး ပှၢ်ကွၢ်ဝဲဒၣ်ပှၤတဒုဒုမၤတနၢၤဘၣ်. တၢ်အဃိသတးန့ၣ်ဒီး အဝဲနာ်ဂ့ၤသးဝဲဒၣ်လၢတၢ်တချုးဘၣ်န့ၣ် အဝဲနာ်ဂ့ၤဘၣ်ပလဲၤသးက့ၢ်. တၢ်မၤခီဒုန့ၣ်နီၤ မ့မ့ၢ်လၢနီၢ်မုၢ်ဆံးအီၤဒုဒီး တၢ်အဝဲအိၣ်တီတီဖဲ တၢၢ်တဘိန့ၣ်လိၤအီၤဒီး တၢ်ဝံတၢ်နါလၢအဝဲကတၢၢ်ထီၣ်တဒုန့ၣ်မ့ၢ်နီၤ ဖဲအဝၢ်လီၤဝဲဒၣ်ဖဲဆၣ်ကဆီအဒွဲပူၤတဂၤန့ၣ် အဝဲတထံၣ်ဝဲဒၣ်နီၢ်မုၢ်ဆံးဘၣ်ဒီးလၢလူၤဃိဝဲဒၣ်လၢပှၤသဝီဖိစံၣ်သ့ၣ်တဖၣ်န့ၣ်မ့ၢ် ပှၤသဝီဖိသ့ၣ်တဖၣ်န့ၣ် စံၣ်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 လီၤဒီး တၢ်ဝံတၢ်နါတဒုဃီဖဲအလီၤဃာ်တၢ်သူအိၣ်လၢအနၢၤတဒုန့ၣ်နီၤ ထုးထီၣ်ဝဲဒၣ်ခီၣ်ဘျီဒီး ဆဲးလီၤဝဲဒၣ်လၢဟီၣ်ခိၣ်ဖျၢၣ်န့ၣ် အဒၣ်အုလီၤဒီး ဟီၣ်ခိၣ်ဟီဝဲဒၣ်ဘျီဒီး ပှၤလၢအစံၣ်သ့ၣ်တဖၣ်န့ၣ်ဒီး လီၤဃံၣ်လီၤဃိဝဲဒၣ်လၢာ်ကၠီပျီၢ်နၤ လီၤဃံၣ်လီၤဃိဘျီဒီး လၢစံၣ်န့ၣ်လၢသဝီဖိတနီၤလၢစံၣ်န့ၣ်နီၤ လၢစံၣ်ပူၤတနီၤလၢစံၣ်န့ၣ် မ့မ့ၢ်လၢအဝဲဒၣ်တၢ်ဝံတၢ်နါဖဲအဝၢ်လီၤဖဲဆၣ်ကဆီအဒွဲပူၤချုးတဂၤန့ၣ်မ့ၢ်နီၤ အဝဲမ့ၢ်ဖီၣ်ချုးဝဲဒၣ်ပှၤသဝီဖိတဂၤန့ၣ်နီၤ တဝံၤဝဲဘျီဒီးကွံာ်လီၤဝဲဒၣ် တဝံၤဝဲလီၤဒီးကွံာ်လီၤဝဲဒၣ် တဝံၤဝဲဒ်သိးအတၢ်မ့ၢ်ကဲထီၣ်အသွံၣ်အသွဲတအိၣ်လၢၤဘၣ် အိၣ်ဘၣ်ဝါဟဲကလးဘျီဒီးကွံာ်လီၤဝဲဒၣ် တဝံၤတဝံၤချုးညါဒိၣ်ဒိၣ်ညါနၤ ဖဲန့ၣ်ခါဒီးဘၣ်လၢဖုသးပှၢ်တဂၤန့ၣ်အီၤဒုဒီး စံၣ်ဝဲဒၣ်လၢတၢ်လီၢ်အဂၤတလိၣ်မးနီၤ, ဖုသးပှၢ်ဖဲအထိၣ်တၢ်ဒွးတၢ်ကါတၢ်ဘၣ်တဂၤန့ၣ် စံၣ်ဝဲဒၣ်လၢတၢ်လီၢ်အဂၤတပၣ်လီၤဒီး ပှၤစံၣ်ပၠးအခံဒီဒူၣ်က့. ဖဲန့ၣ်ခါန့ၣ်ဒီး တၢ်ဝံတၢ်နါဖဲ အဝၢ်လီၤဝဲဒၣ်လၢဆၣ်ကဆီအဒွဲပူၤတဂၤန့ၣ်နီၤ, လဲၤလီၤဝဲဒၣ်လၢတဝီပူၤန့ၣ်နီၤ, လဲၤလီၤလၢတဝီပူၤန့ၣ် ဟးလူၤပြိပၠးလဲၤမ့ၣ်အူ, ဝဲပှၤစံၣ်ပှၤဃီအူအီၣ်ထီၣ်နၤဧၢ, ကျီၢ်ပနၢ်လၢပှၤစၢဂၤလၢဟံၣ်ဖၢလာ်သ့ၣ်တဖၣ်န့ၣ်ဒီး မ့ၣ်အူအီၣ်သံကဲထီၣ်လၢသၢလးဖးဆါလၢာ်ကၠီပျီ. ဖဲန့ၣ်ခါန့ၣ်နီၤ ဖုသးပှၢ်လၢအဝဲဒၣ်အူတၢ်လိၣ်တၢ်ထိၣ်တၢ်ဒွးတၢ်ကါတပၣ်န့ၣ်ဟီန့ၣ် အဝဲစံၣ်န့ၣ်နီၤ ပၣ်ဃုာ်ဝဲဒၣ်ဒီးပှၤအူတၢ်လိၣ်တၢ်သ့အိၣ်ဒံးဒီဒူၣ်ဒံးက့. တၢ်ဃိသတးန့ၣ်ဒီး အဝဲတဲဝဲဒၣ် ကစၢ်ဧၢ ကစၢ်ဧၢ, ဒ်သိးယထိၣ်ကွၢ်ဒွးကွၢ်ဝဲဒၣ်ဆၣ်ကဆီလၢအအိၣ်ဖျဲၣ်လီၤဝဲဒၣ်သီသီအခါန့ၣ်နီၤ, ခဲခါအံၤကဲထီၣ်လံမုၢ် ကဲထီၣ်လံမုၢ်. တၢ်ဒ်သိးလၢညါခါအဝဲဖဲအကူၣ်တၢပတဲန့ၣ်မးနီၤ အဝဲဒၣ်ဒွးကွၢ်ဝဲဒၣ်ဆၣ်ကဆီန့ၣ်နီၤ တုၤလၢအဒိၣ်ထီၣ်မ့ၢ်မၤလိဝဲဒၣ်တၢ်ကူၣ်ပီညါဒ်သိးလၢတၢ်အူတၢ်သီန့ၣ်နီၤ, အတဝီတဖျၢၣ်အပူၤန့ၣ် ကဘၣ်မ့ၣ်အူအီၣ်ဒီး ဒ်သိးအဝဲဒွးဝဲဒၣ်အသိးန့ၣ် ခဲခါအံၤကဲထီၣ်တပှၢ်ကတၢၢ်လံနီၤ. ဖဲန့ၣ်ခါန့ၣ်ဒီး ဖုသးပှၢ်တဂၤန့ၣ်တဲဝဲဒၣ် ကဲ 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 ကဲ, စးထီၣ်တၢ်တနံၤညါအံၤ ပှၤလၢအပျံၤတၢ်သ့ၣ်တဖၣ်န့ၣ် အိၣ်တီၢ်ကိးဂၤဒဲး, ပှၤလၢမ့ၢ်တပျံၤတၢ်ဘၣ်သ့ၣ်တဖၣ်န့ၣ် ဟဲပိာ်ယခံနီၤ. တၢ်ဝံတၢ်နါတဒုဒု ပမ့ၢ်ဒုးယဲၢ်ယဲၢ်ဒုးတနၢၤဘၣ်. တၢ်ဃိသတးန့ၣ် ဒ်သိးဝဲဒၣ်ပကသ့ၣ်ညါဝဲဒၣ် အတၢ်ဂံၢ်စၢ်ဘါစၢ်န့ၣ် ပကဘၣ်ဃုသ့ၣ်ညါလီၤနၤ. ပှၤလၢမိၣ်သးဒုးတၢ်ဒုဒုနီၤ ပိာ်ထီၣ်ပခံ, ပှၤလၢမ့ၢ်တအဲၣ်ဒိးဒုးဘၣ် မ့ၢ်အဲၣ်ဒိးဆိးမ့ၣ်အူလၢတၢ်ဝံတၢ်နါတဒုအံၤ ပြိလီၤတဒုဒုအိၣ်တီၢ်ဝံၤလီၤ. ဖဲန့ၣ်ခါန့ၣ်ဒီး ပှၤဖဲအိၣ်တီၢ်အူတၢ်လိၣ်တၢ်သ့ၣ်တဖၣ်န့ၣ် ပိာ်ထီၣ်ဝဲဒၣ်ဖုသးပှၢ်တဂၤန့ၣ် အခံလၢာ်ကၠီပျီနၤ. လၢအကျါန့ၣ်နီၤ ကိးဝဲဒၣ်လၢဖုဒံၣ်တဂၤန့ၣ်, ဖုဒံၣ်တဂၤန့ၣ်ဒုးတပာ်ပၠးအခံဘၣ်နီၤ. ဖုဒံၣ်တဂၤန့ၣ်ကဲပှၤလၢအပျံၤတၢ်ဧါ. တၢ်ဃိသတးန့ၣ်ဒီး ဖုဒံၣ်တဂၤန့ၣ် အိၣ်တီၢ်ဝဲဒၣ်ဖဲတၢ်လီၢ်တတီၤန့ၣ်နီၤ, မ့မ့ၢ်လၢပှၤလၢအအဲၣ်ဒိးဒုးဝဲဒၣ်တၢ်ဝံတၢ်နါလၢအနုာ်လီၤဝဲဒၣ်ဖဲဆၣ်ကဆီအဒွဲပူၤတဂၤန့ၣ်ဒီး ပိာ်ထီၣ်ဝဲဒၣ်ဖုလၢ ဒွးတၢ်ကါတၢ်ဘၣ်တဂၤန့ၣ်ခံဘျီဒီး လဲၤတုၤဝဲဒၣ်လၢတဝီပူၤက့လီၤနၤဧၢ. လဲၤတုၤဘျီန့ၣ်နီၤ ဖုတဂၤန့ၣ် တဲလီၤဝဲဒၣ်ပှၤအူတၢ်လိၣ်တၢ်သ့ၣ်တဖၣ်န့ၣ်, နသုဝဲဒၣ်န့ၣ် ခိးမၤကမၣ်အမဲာ်, ယဲဒၣ်န့ၣ်နီၤ ယကဲပှၤလၢအဒွးတၢ်ကါတၢ်ဘၣ်တဂၤအဃိသတးန့ၣ်နီၤ ယကဂုာ်ကျဲးစၢးတုၤလၢယဖီၣ်ဘၣ်အဘ့ၣ်တစဲး, ယမ့ၢ်ဖီၣ်ဘၣ်အဘ့ၣ်တစဲးဘျီန့ၣ် ယသ့ၣ်ညါလီၤ ပှၤတဂၤအံၤ အတၢ်ဂံၢ်စၢ်န့ၣ် ဘါစၢ်န့ၣ် ယဒ်လဲၣ်နီၤ ပကဘၣ်ဒုးအီၤယဒ်လဲၣ်န့ၣ်. စးထီၣ်ဖဲန့ၣ်ဘျီန့ၣ်နီၤ ပှၤတဝီဖိသ့ၣ်တဖၣ်န့ၣ် လၢအူတၢ်လိၣ်တၢ်သ့န့ၣ်နီၤ မၤတၢ်တကိးဘျီဒီး လူၤကွံာ်ဝဲဒၣ်တၢ်ဖးဒိၣ်တဒုဖဲ နုာ်လီၤဝဲဒၣ်ဖဲဆၣ်ကဆီဒွဲပူၤန့ၣ်လီၤနီၤ. မ့မ့ၢ်လၢဝဲဒၣ်ဖုဖဲအထိၣ် ဖုဖဲအိၣ်ဒီးအဝဲထိၣ်တၢ်ဒွးတၢ်ကါတၢ်ဘၣ်တဂၤန့ၣ်နီၤ ထိၣ်လီၤကဲထီၣ်သးလၢထိၣ်တဘ့ၣ်ဘျီဒီး ယူၤထီၣ်ဝဲဒၣ်လၢတၢ်ဖးဖီန့ၣ်လီၤနီၤ. ဖဲန့ၣ်ခါဒီး ယူၤထီၣ်တၢ်ဖးဖီန့ၣ်နီၤ ထိၣ်လီၤကဲသးထိၣ်တဘ့ၣ်ဘျီဒီး မၤဝဲဒၣ်ဒ်သိး အဝဲမ့ၢ်ဖီၣ်ဘၣ်ဝဲဒၣ်တၢ်ဝံတၢ်နါတဒုအံၤအဘ့ၣ်တစဲးန့ၣ်နီၤ ကသ့ၣ်ညါဝဲဒၣ်တၢ်ဂံၢ်စၢ်ဘါစၢ် ကဒွးကွၢ်ဝဲဒၣ် ကကၢ်စါကွၢ်ဝဲဒၣ်မးနီၤ. အဃိသတးန့ၣ်ဒီး အဝဲထိၣ်လီၤကဲထီၣ်သးလၢထိၣ်တဘ့ၣ်ဘျီဒီး ယူၤထီၣ်ဝဲဒၣ်လၢတၢ်ဖးဖီန့ၣ်လီၤနီၤ. ကဲနီၤ အဝဲအံၤမ့ၢ်ဝဲဒၣ် မိၤဆိဆၣ်ကဆီဒီး တၢ်ဝံတၢ်နါလၢပျၢၤအကူာ်ခံန့ၣ်လီၤနီၤ. ကဲနၤ အကူာ်ခံဒီး ပကပာ်ကတၢၢ်ဆိဖဲဖဲအံၤလီၤနီၤ. အဃိသတးန့ၣ်ဒီး အိၣ်ခိးကနၣ်စးဒီးလၢအကူာ်သၢအလီၢ်ခံကတၢၢ်တကူာ်ယါနီၤ. အဆိကမိၣ်ဒီး ကမုာ်က့ၤဧါ တမုာ်က့ၤဧါ တဲတဘၣ်ဘၣ်နီၤ. ပှၤတဲက့ၤယၤယဲဒီး ဆိကမိၣ်လၢကမုာ်ဒီး တဲပၠးကဒါနသုက့လီၤနၤ. တမံၤဂ့ၤတမံၤဂ့ၤနီၤ ယတဲဝဲလၢအကူာ်တၢတကူာ်န့ၣ်ဒီး တဲဘၣ်ဝံၤလံနီၤ. ခဲခါအံၤအကူာ်ခံ သုမ့ၢ်မိၣ်သးကနၣ်ဘၣ်သးအကူာ်တၢဒီး သုလဲၤကနၣ်သ့လီၤ. အဃိသတးန့ၣ်ဒီး တမံၤဂ့ၤတမံၤဂ့ၤ ဝံသးစူၤ အိၣ်ခိးကနၣ်လၢအကူာ်ခံနီၤနီၤ. ခဲခါအံၤဒုးနီၤ ဖုဖဲအထိၣ်တၢ်ကၢ်တၢ်ဒွးတၢ်ဘၣ်တဂၤန့ၣ်နီၤ ထိၣ်လီၤကဲထီၣ်သးလၢထိၣ် လၢအဝဲကလဲၤဖီၣ်ကွၢ်ဝဲဒၣ် တၢ်ဝံတၢ်နါတဒုန့ၣ်အဘ့ၣ် မ့ၢ်ဖီၣ်ဘၣ်ဝဲအဘ့ၣ်လီၤန့ၣ် တယာ်ဝဲဘၣ်လီၤနီၤ. အတၢ်ဂံၢ်စၢ်ဘါစၢ်ယဒ်လဲၣ်. တၢ်ဃိသတးန့ၣ်ဒီး အတၢ်ဂံၢ်စၢ်ဘါစၢ်အိၣ်ယဒ်လဲၣ်ဒီး ဝံသးစူၤ အိၣ်ခိးကနၣ်ကဒါလၢအကူာ်သၢနီၤ. ဒ်သိးယဆၢဂ့ၤဆၢဝါတ့ၢ်သုလၢညါအသိးန့ၣ်နီၤ ကိးဂၤဒဲးအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ ပူၤဒုၣ်ပူၤဒါနီၤ. ယွၤဆိၣ်ဂ့ၤသီခါမၤစၢၤ တၢ်ဘျုးဖးဒိၣ်.